Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤဒုး ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီးတကတီၢ်အံၤန့ၣ် ယဟဲက့ၤဒီးယကတဲပျးန့ၢ်ကဒီးသု နီၤ စီၤဖျိးယီၤမုၢ်, စီၤဖျိးယီၤမုၢ် အကူာ်ဒုး 59 ကိာ်လံ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်အကူာ် 59 ကိာ်ဒုးနီၤ ကမၤဝဲသးဒ်လဲၣ် ဒီးပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်န့ၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤနီၤ, ဒီးပကလဲၤလၢစီၤဖျိးယီၤမုၢ်ဂ့ၢ်ကျိၤ 59 ကိာ်အံၤန့ၣ်လီၤ. အီ နတဘျီဒ်န့ၣ် တၢ်တဲဝဲစီၤဖျိးယီၤမုၢ်န့ၣ် ပှၤဒီးပျးထီၣ်ဝဲဒၣ်ဖါတံၣ်နီၤ, ပှၤဖါတံၣ်မိၤဆိဖါတံၣ်သးပှၢ်ဖဲန့ၣ်ခံဂၤန့ၣ်အခံန့ၣ် ဒိးထီၣ်ဝဲလၢလံာ်ပူၤန့ၣ် ပှၤလဲၤဝဲဒၣ် နီၤက့ၤဝဲန့ၣ်, ပှၤဖါတံၣ်ခံန့ၣ်ခံဂၤန့ၣ် က့ၤဒီးက့ၤ က့ၤ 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 ပှၤပမ့ၢ်တဲလၢအဖုၣ်န့ၣ် ပှၤထီၣ်ဘးဖဲန့ၣ်ခံသီခံသီဘျဲၣ်ဘျဲၣ်လံ. နတၢ်တဲဝဲပှၤတနံၤန့ၣ် ဘၣ်လၢတၢ်ကိၢ်ဆါနၤဧၢနီၤ, က့ၤဝဲဒၣ်ကျဲဖိတဘိန့ၣ် လၢကစၢၢ်လူၢ်ဖးပှၤတဖျၢၣ်န့ၣ်အခီၣ်ထံးန့ၣ်, အီ က့ၤဝဲတုၤဖဲန့ၣ်န့ၣ် ပှၤဘၣ်လၢမုၢ်ထူၣ်ပှၤန့ၣ် ပှၤတၢ်တဲဝဲကျီၢ်ဒုနီၤ, တၢ်လၢကျီၢ်နာ်က့ဒီးဒ်သိးဒီးပှၤကူပှၤကညီက့ၤလီၤ. ပှၤမၢအီၤတွံၢ်အီၤဒီးတဘျီတခီၣ်ဒုလီၤဘှံးလီၤတီၤအိၣ်က့ၤလီၤ. တဘျီန့ၣ် အီ ကျီၢ်တဒုန့ၣ် တၢ်တဲဝဲအဝဲတွံၢ်တၢ်န့ၣ် လဲၤကလီၤကိးဃဲ ကိးဃဲတွံၢ်ဝဲလံာ်န့ၣ် ပီန့ၢ်ပီန့ၢ်နၤဧၢ. စီၤဖျိးယီၤမုၢ်ကွၢ် တၢ်တဲအီၤပှၤဖါတံၣ်ဧၢ, နဒုးစ့တပံၤဘၣ် နကျီၢ်ဒုဒုနီၤ ကဲလၢကျီၢ်ဖးဖးဘီတဒုနာ်က့န့ၣ်, အကၢ်သိးပှၤကူပှၤကညီက့ၤလီၤနီၤ, လဲၤတွံၢ်တၢ်ဟဲက့ၤတွံၢ်တၢ်ဒုတဘျီတခီၣ်ဒီးဘၣ်ထီၣ်ကစၢၢ်တကဲးလီၤကစၢၢ်တကဲးယါန့ၣ်ဒု ပှၤ အစ့တပံၤဘၣ်. ကဲ အဃိန့ၣ်ဒီးသးကွၢ်ဒုကျီၢ်တဒုဒု တွံၢ်တၢ်ဒုလဲၤတယံၤလၢၤဘၣ် ဒ်ကလီၤဘှံးလီၤ. တမံၤဂ့ၤတမံၤဂ့ၤဒု ပှၤပကဟးလၢပခီၣ်ဒံးလီၤဒ် ဝဲတဘျီန့ၣ် ဝဲဖါတံၣ်ခံန့ၣ်ခံဂၤန့ၣ် တၢ်ကနၣ်ဝဲစီၤဖျိးယီၤမုၢ်ကလုၢ်က့ၤလီၤနၤဧၢ. တၢ်ကွၢ်ဝဲပှၤဖိသၣ်တဂၤညါဘီ ဘၣ်ဆၣ်သနာ်က့ဒီး တဲတၢ်ဒုလီၤယူးယီၣ်ပာ်ကဲလီၤ တၢ်သူၣ်ကညီၤသးကညီၤဆၣ်ဖိကီၢ်ဖိသ့ၣ်အိၣ်လီၤနထံၣ်ဧါ. ဝဲဖါတံၣ်ခံန့ၣ်ခံဂၤန့ၣ်က့ၤလီၤ. ဝဲမူဝဲဒီးကျီၢ်တဒုန့ၣ် ပှၤတဘျီညါဒုကျီၢ်ဒုနီၤ လီၤကလၢပှၤကညီကံၣ်လီၤလီၤဒု မၤသးတၢ်ဖှံလီၤကတစဲးကွဲဖိဒီး အဝဲတွံၢ်ယါန့ၣ်လၢ ကဲရဲကဲရဲန့ၣ် လံာ်တခိၣ်န့ၣ် က့ၤ က့ၤပှၤက့ၤဒီးဆူမဲာ်ညါတနၣ်ရံၣ်ခံနၣ်ရံၣ်ဘျဲၣ်ဘျဲၣ် လၢမုၢ်ဘၣ်လီၤန့ၣ် က့ၤတိၢ်ဖဲန့ၣ်ထံကျိဖိတဘိန့ၣ် သုသ့ၣ်န့ၣ်ပှၤ အိၣ်ဘှံးအိၣ်သါလံနၤဧၢ. အဝဲအိၣ်ဘှံးအိၣ်သါလီၤန့ၣ်န့ၣ် စီၤဖျိးယီၤမုၢ်ကွၢ်တၢ်ယၤခီယၤခီ ပှၤစီၤဖျိးယီၤမုၢ်တူၢ်ဘၣ်ဖဲန့ၣ် ပှၤတၢ်လီၢ်တၢ်ကျဲတရၢဒု တၢ်ကိၢ်တၢ်ဂီၤတၢ်အၢတၢ်သီဒုအိၣ်တစိၢ်နၤဧၢ. အတဘျီဒ်န့ၣ်ဒီး အမ့မ့ၢ်လၢဖါတံၣ်ခံန့ၣ်ခံဂၤန့ၣ် အဝဲတုၤလၢက့ၤတိၢ်ဝဲထံဖိကျိဖိဖဲန့ၣ်တဘိဒု ဒုးအီဝဲကျီၢ်န့ၣ် ဒုးအီဝဲထံဖိနိဖိ ပှၤကျီန့ၢ်ဝဲဒီးနီၢ်အိၣ်မံၤအိၣ်နၤဧၢ. ဆိကမိၣ်ဝဲဧၢ အဒု ပမ့ၢ်အိၣ်ဘှံးအိၣ်သါလီၤတတီၤဖိလီၤဒု ပက့ၤဒု ပှၤမုၢ်ဟါဒုက့ၤတုၤလီၤနၤ. သုသ့ၣ်ဆိကမိၣ်ဝဲယါန့ၣ်ဒ်တၢ် သုသ့ၣ်အဒူသဝီန့ၣ်တၢ် လဲၤလိၤလိၤက့ၤလိၤလိၤန့ၣ် သၢသီသၢသီဘျဲၣ်ယံၤလီၤဒီး တဘျီန့ၣ်ဒီး အဝဲတဲလီၤဝဲသးကဲဖိဒိၣ် အဒု ပမၤလၢရီၣ်လီၤထံဒဲး ပမၤလၢရီၣ်လီၤ ပဒုးအီၣ်ကျီၢ်ဆၣ်ဒုးအီၣ်ကျီၢ်ထံဝံၤဒီး ပဖျီတဘျီဃီလီၤ ပဖျီဒုန့ၣ် ခဲမနၤအဝဲမုၢ် နီၢ်တချုးဟါခံလီၤဒုဘၣ် ပက့ၤတုၤလၢပဒူပတဝီလီၤ အဒု ပဒူပတဝီဒုအိၣ်တ့ၢ်တယံၤလၢၤဘၣ်နီၤ. အဝဲစီၤဖျိးယီၤမုၢ်ကနၣ်တၢ် အါ တၢ်တဲအီၤဒ် တၢ်တမံၤဂ့ၤတမံၤဂ့ၤဒု ဘၣ်ဒီးတၢ်တဟါညါအံၤတနံၤညါအံၤဒု ပကဘၣ်မံတ့ၢ်ဖဲတၢ်လီၢ်တၢ်ကျဲတကွဲးလီၤနၤဧၢနၤ. ဒီးဖိဒိၣ် မံတ့ၢ်ယၤလဲၣ်ဒ်ဒဲး ဘၣ်မၤဆိလၢပတဝီသ့နၤ ပတဝီဒု ပှၤတၢ်ဂ့ၢ်တၢ်ကျိၤအရ့ဒိၣ်ကဲနၤ. စီၤဖျိးယီၤမုၢ်တဲအီၤ အါတံၢ် တလိၣ်ဘၣ်ကိၢ်ဘၣ်ဂီၤတဂ့ၤ တၢ်လၢပကဲထီၣ်ပှၤကညီန့ၣ် တၢ်လၢတၢ်ကကဲထီၣ်အသးမၤအသးန့ၣ် ပတသ့ၣ်ညါနီတဂၤဘၣ် တၢ်မ့ၢ်သးမ့မ့ၢ်လၢယၤအံၤန့ၣ်နီၤတံၢ် ဒုတၢ်လီၢ်တၢ်ကျဲတတီၤအံၤန့ၣ် ပှၤယတူၢ်ဘၣ်မၤသံဒ်သိးလၢတၢ်ကိၢ်တၢ်ဂီၤအကၠိဒု ပှၤအိၣ်တလိၣ်နၤဧၢနီၤ. အဃိန့ၣ်ဒီး ယအဲၣ်ဒိးသ့ၣ်ညါမ့ၢ်မိၢ်လံမိၢ်ပှၢ်မတၤလဲၣ်နီၤ မ့မ့ၢ်ဘၣ်ဖုးလၢတၢ်အၢတၢ်သီဒီး ယမ့ၢ်ဘၣ်စ့ဒီးယကစ့ ဒ်သိးလၢခံလၢလာ်န့ၣ် နသုဒူဖိသုသဝီဖိမ့ၢ်န့ၣ် နသုမ့ၢ်ဟးထီဟးလီၤန့ၣ် သုတဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီတဂ့ၤန့ၣ် တဘျီန့ၣ်ဖဲန့ၣ်တဲသကိးတၢ်ဒီး ပှၤဖါတံၢ်ခံန့ၣ်ခံဂၤန့ၣ်ကွၢ်လီၤမဲာ်ယၤကီယၤကီ တၢ်တဲအီၤဖိဒိၣ် မၤကြီတဂ့ၤ တၢ်လီၢ်ဝဲဒုး ပှၤမံတ့ၢ်မံဘူၣ်ဝဲလဲၣ်မုၢ်နၤခီ တၢ်တဲအီၤမံတဘူၣ်ယၤလဲၣ်ဖါတံၢ် ယအိၣ်ဒီးတဂၤညါဒီး တၢ်တဲအီၤပှၤဖိဒိၣ်ဧၢ မံဒုမံဘူၣ်မးနၤ တၢ်လီၢ်တၢ်ကျဲန့ၣ် ပဟဲတၢ်အံၤန့ၣ် ကဲဝဲကစၢၢ်ဖးသူကစၢၢ်ဖးဒိၣ်တဖျၢၣ်န့ၣ်အခီၣ်ထံးမး မ့ၢ်လၢကစၢၢ်ဖးဒိၣ်တဖျၢၣ်န့ၣ် ပှၤတၢ်တဲဝဲဒၣ်လၢအိၣ်ဒီးတၢ်အၢတၢ်သီက့ၤ အကူအကစၢ်ခူအပှၢ်ဝံၤအနါက့ၤလီၤ. အဃိန့ၣ်ဒီး ပဟဲဘၣ်လၢတၢ်လီၢ်တၢ်ကျဲဒ် မ့မ့ၢ်လၢမုၢ်ဆါခီဒုတဘၣ်တမံၤဘၣ်, ဒ်သိးလၢပှၤဒူဖိပှၤသဝီဖိလၢညါဟးထီဟးလီၤန့ၣ် ပှၤတိဝဲဒၣ်ယ့ၣ် တၢ်ဝံတၢ်ကလၤတၢ်ဆီတၢ်မၤပျံၤအသုသ့ၣ်န့ၣ် တၢ်မ့ၢ်သးကဲဝဲလၢကစၢၢ်ခီၣ်ထံးတထဲန့ၣ်ညါဘၣ်. လၢကစၢၢ်လူၤပျိခိၣ်န့ၣ် ပှၤမ့ၢ်လဲၤဃုအီၣ်ဃုအီတၢ်န့ၣ် ပှၤလၢပှၤဟဲက့ၤ ပှၤဘၣ်ဟဲက့ၤကွဲဝံကွဲကလၤလီၤနၤဧၢ. စီၤပိာ်ယီၤမုၣ်ကနၣ်ဝဲတၢ်တဲအီၤလီၤညါဘၣ်ဒံး, ဘၣ်မံတ့ၢ်ဝဲလီၤ. မၤတဘၣ်ဒၣ်ပှၤ ဒွးဧၢ လဲၤကိးပှၤကညီဒီကးညါဒီး ပှၤကဟဲမၤစၢၤဒံးဒီး ဘၣ်ကနၣ်ပှၤကလုာ်သု, ကွၢ်ကွၢ်တထံၣ်ယဲနၤဖိဒိၣ်ဂၤအံၤ တဘျီန့ၣ် ပှၤသုသ့ၣ်န့ၣ် နကတဲာ်ကတီၤထီၣ်ဝဲလီၢ်ဖိကျဲဖိလံ, မ့မ့ၢ်လၢစီၤပိာ်ယီၤမုၣ်န့ၣ် တၢ်တဲဝဲပှၤဝဲကွၢ်တၢ်ယၤခီ, ယၤခီကွၢ်ဝဲတၢ်ခိၣ်တၢ်ဃၢၤဒ်သိးလၢ ဆၣ်ဖိကီၢ်ဖိလၢအဒူအကိးခီၣ်လီၤဒုး အဝဲတထံၣ်ဝဲဘၣ်. ဘျီန့ၣ် စီၤပိာ်ယီၤမုၣ်န့ၣ် တၢ်တဲအီၤပှၤဖါတံၢ်ဧၢ, အအံၤဒုးတမံၤဂ့ၤတမံၤဂ့ၤဒုး ပှၤတနၤညါဒုး ပကဘၣ်မံဖဲန့ၣ်ထံကျိဖိထံကၢၢ်နံၤဖိတတီၤအံၤလီၤ. တၢ်လီၢ်ဒုးမၤသးကွဲးပဲာ်က့ၤ အိၣ်ဒီးသ့ၣ်ဖိဖဲတခိၣ်န့ၣ် ပကမံလၢသ့ၣ်တခိၣ်အံၤခီၣ်ထံးလီၤ. ဒီးဖါတံၢ်ခံန့ၣ်ခံဂၤန့ၣ် ကွၢ်လီၤမဲာ်အါ တၢ်တဲအီၤဖိဒိၣ်, မၤကန့ၣ်ဒုးအီၣ်ဘၣ်မ့ၢ်ဝဲလဲၣ် နတၢ်န့ၣ်ဒ်ဒဲး, ပဘၣ်ထီၣ်တ့ဒဲဖိကၠီလၢသ့ၣ်ခံဂၤသု, မိၤဆိတၢ်ဒုးတၢ်ထုးန့ၣ် မ့ၢ်ဟးလၢခူပူၤပှၢ်ပူၤန့ၣ်, လၢဘၣ်ထီၣ်တ့ဒဲလၢသ့ၣ်ခံ ဘၣ်မံလၢသ့ၣ်ခံလီၤ မုၢ်နၤခီန့ၣ်. တၢ်တဲအီၤဒီးဖါတံၢ်, သုမ့ၢ်တနာ်အီၤသးဘၣ်ဒုးန့ၣ်, မ့ၢ်တနာ်အီၤယၤဘၣ်ဒုး တၢ်ဂ့ၢ်ကီတအိၣ်ဘၣ်တံၢ်, ဒီးနထီၣ်တ့ဒဲဖိကၠီလၢသ့ၣ်ခံသု, နသုခံန့ၣ်, မံလၢသ့ၣ်ခံန့ၣ်, ယဒီးယကမံလၢသ့ၣ်ခီၣ်ထံးလီၤ. အဖါတံၢ်ခံန့ၣ်ခံဂၤန့ၣ် အ့ဟ့ၣ် ပှၤတဃဲနၤဖိဒိၣ်တဂၤ မ့ၢ်ကဆံရၤလဲၣ်နၤ ကွၢ်ကွၢ်ထံၣ်ယဲနၤ တတဲအါယံာ်ဘၣ်တဘျီန့ၣ် ဒွးအါပိာ်ခွါဒံးချံပှဲၤခံပူၤဝဲ, ဖိဒိၣ်မံမ့ၢ်ဘူးဒုးမံဘူးဝဲ နတၢ်ခံသၢမ့ၢ်ဘၣ်တခွ့ဒုး ကကထီၣ်လၢသ့ၣ်ခံလီၤ အဝဲဆိကမိၣ်ဝဲ. တဘျီန့ၣ် ပှၤသုသ့ၣ်သၢဂၤန့ၣ် ဃုပာ်ဝဲသ့ၣ်မုၢ်ဒ့ဃိာ်မုၢ်ဒ့လံ, ဃုပာ်ဒီးဃုပာ်ဃုပာ်ဝဲလၢတနၤဂီၢ်န့ၣ်လၢန့ၣ် တဘျီန့ၣ် ပှၤမုၢ်ဘၣ်လီၤဖဲန့ၣ် 3 နၣ်ရံၣ်န့ၣ် သုသ့ၣ်ပှၤဖီအီၣ်တ့ၤအီၣ်အီၣ်ဝဲမ့ၤလံ, ပှၤဖီအီၣ်တ့ၤအီၣ်ဃုကျီဘၣ်ဒီးဝးပာ်အီၤဖဲန့ၣ် ပှၤခဲလၢာ်ခဲဆ့န့ၣ် ဃုပီၤနၤဧၢ ဃုပီၤနာ်က့ဒၣ် ဘၣ်မနုၤအဃိလဲၣ် တၢ်တဲဝဲ အသုသ့ၣ်မၤဝဲဃုပီၤန့ၣ် တမ့ၢ်ဒ်သိးလၢဝးကလုာ်ဖးဒိၣ်လၢကမၤအတၢ်အဝဲအဖှံအဃၢဘၣ်နီၤ, အဝဲမၤထံနၤဧၢ, ပှၤထံနၤရ့ဖးဒိၣ်ညါက့, အိၣ်ဝဲဖဲန့ၣ်ထံကျိကပၤနာ်က့န့ၣ် တၢ်ကၠီၤစုတစဲးဖိညါက့, မ့ၢ်လဲၤဒုးကဘၣ်လဲၤတပနံၣ်ညါန့ၣ်, ပှၤတုၤလၢမၤပာ်ဝဲဝးပီၤ ပှၤဒၢပာ်ဝဲထံဖိနိဖိဝံၤန့ၣ် ပှၤဆ့ၣ်နီၤတဲသကိးတၢ်တဂၤ တဂၤတဂၤနီၤ, ပှၤဆ့ၣ်နီၤတဲသကိးတၢ်ယၤခီ, ယၤခီန့ၣ် ပှၤထိၣ်ပှ့ၤလံာ်ပှ့ၤထိၣ်ကီးလံာ်ကီးန့ၣ် ပှၤမုာ်သယုၢ်ယံၤလီၤ တၢ်ဒဲးဝဲပှၢ်ဖိနီၤ တၢ်လီၢ်တကွဲးအံၤန့ၣ်, ပှၤတဘျီန့ၣ်အိၣ်ခီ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 တၢ်တုၤလၢမုၢ်ဘူးကဟါန့ၣ်, တုၤလၢမုၢ်ဘူးကဟါန့ၣ် စီၤပိာ်ယီၤမုၣ်န့ၣ် တဲဖါတံၢ်ခံန့ၣ်ခံဂၤန့ၣ် တၢ်တဲအီၤဝဲဖါတံၢ် သံမိၤဆိ, အအံၤန့ၣ်သုလဲၤတွံၢ်ကျီၢ်တဒုန့ၣ် ဟဲက့ၤတွံၢ်အီၤမၤသးကဲအီၤဖဲသ့ၣ်တခိၣ်ယၤခီၣ်ထံးန့ၣ် ဒီးဖါတံၢ်ခံန့ၣ်ခံဂၤဒီးတဲအီၤအဖိဒိၣ်, မၤကန့ၣ်ဒုးပ့ၢ်ဝဲလဲၣ် နမၤကျီၢ်အ့ၣ်နၢဝဲကျီၢ်အ့ၣ်ကျီၢ်အ့ၣ်ဆါ ကွၢ်မၤပှဲၤဘၣ်နၤ တၢ်တဲအီၤတံၢ်တဲ မၤလၢန့ၣ်ဘၣ်လံယၤ, တၢ်တဲအီၤတံၢ်, နမ့ၢ်မိၣ်သးထံၣ်နကျီၢ်ခဲမုၢ်ဆ့ၣ်တန့ၣ် ဟဲက့ၤကဲအီၤ နမ့ၢ်မိၣ်သးလၢနကျီၢ်လီၤမၢ်ဒုး ကဲဖဲန့ၣ်ဝံၤလီၤ, တၢ်တမ့ၢ်ယကျီၢ်ဘၣ် ယကးဘၣ် ယတဲနၤလီၤ, ဟ့ၣ်ဟ့ၣ်နၤ ကန့ၣ်ဟီနၤ, လဲၤတွံၢ်ဂီၤယၤကျီၢ်ဃဲ တဘျီန့ၣ်ပှၤ စီၤပိာ်ယီၤမုၣ်န့ၣ် ကဝီၤလီၤဝဲစံးသးပှၢ်ဖဲန့ၣ်တကဝီၤနၤ ပှၤဖးပျဲၢ်ကဝီၤဘၢဃုာ်ဝဲဒီးလံာ်လဲၤကၠီ, ပှၤကဝီၤလီၤဝဲစံးသးပှၢ်ဖဲန့ၣ်တကဝီၤန့ၣ် နတၢ်တဲဝဲတုၤလၢကဝီၤလီၤဝံၤန့ၣ် ပှၤဖးပျဲၢ်ရူဒီးဝဲတၢ်အူတၢ်ပီန့ၣ် နံၤနူ နံၤနူနံၤနူ ထုကဖၣ်သးကမဲထီၣ်ဝဲတၢ်တဂၤန့ၣ်, ပှၤတုၤလၢထုကဖၣ်သးကမဲထီၣ်ဝဲတၢ်ဝံၤန့ၣ် နတၢ်တဲဝဲပှၤပှၤပူၣ်လီၤမ့ၣ်အူလံနၤဧၢ ဖါတံၢ်ခံန့ၣ်ခံဂၤန့ၣ်, အဝဲပိာ်လီၤဝဲမ့ၣ်အူန့ၣ် နစီၤပိာ်ယီၤမုၣ်န့ၣ် ထုးထီၣ်ဝဲဒၣ် ဃိာ်မုၣ်ခံဖဲန့ၣ်လွံၢ်က့ လွံၢ်ကု ဝံၤန့ၣ် အဝဲလဲၤပျၢ်ဝဲကျးကျးကျး လဲၤပျၢ်ဝဲလၢ စုစ့ၣ်ထံး စုထွဲထံး စုစ့ၣ်ထံး လၢ ခီၣ်စ့ၣ်ထံးခီၣ်ဆွဲထံးနၤဧၢ အဝဲပျၢ်ဝဲလွံၢ်နၢၤန့ၣ်မးနီၤ, အဝဲဆးလီၤရူဒီးကဒီးတၢ်အူတၢ်ပီလံ ဝဲဖးပျဲၢ်မၤဝဲခံကထၢနၤဧၢ, အဝဲမၤဝဲလၢတၢ်ကိၢ်တၢ်ဂီၤအကၠိက့လီၤ ဒ်သိးဒီးတၢ်ကိၢ်တၢ်ဂီၤအဆူၣ်အစၢ်အဘီၣ်အဖှံအဃၢန့ၣ် ဟဲကးဘူးဟဲလီၤလၢစံကွီၢ်ပူၤသုတနံၤန့ၣ် ပှၤဖးပျဲၢ်မၤဝဲလၢလၢကဒၢက့လီၤနၤ, တၢ်အဝဲမၤဝဲလၢမ့ၣ်အူခံန့ၣ် တဲဝဲဒၣ်လၢ အတၢ်ဆိၣ်တကဲးန့ၣ်ထံၣ်ဧါ တဲဝဲလၢတၢ်တဟီၣ်ဆူၣ်ယၤန့ၣ် မ့မ့ၢ်တမ့ၢ်ဒုးသ့ၣ်ညါဘၣ်နီၤ, ဘၣ်ဃးလၢတၢ်အူတၢ်ပီယါကျၢၤဘၣ်, အဝဲတဘျီန့ၣ်ဝံၤတဘျီန့ၣ်န့ၣ် ပှၤတုၤလၢဆးလီၤဝဲစံကွီၢ်ဝံၤန့ၣ် ဖါတံၢ်ခံန့ၣ်ခံဂၤန့ၣ်ကွၢ် သရၣ်ဖိတဂၤအံၤမၤဝဲယံာ်မုၢ် အိၣ် ခီတနၤ, ခီဒီးခီ, ခီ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  မ့ၢ်တဲလၢဖုၣ်န့ၣ် ပှၤခီတုၤလၢမုၢ်ဟါခံတုၤန့ၣ်, ပှၤတုၤလၢမုၢ်ဟါခံတုၤတဘျီန့ၣ် ဒ်သိးလၢထိၣ်ဖိလံာ်ဖိတကံဖိဒွဲၣ်ဖိ ဝ့ၢ်တၢ်တဲဝဲယုၢ်ဖိဃဲဖိ မ့ၢ်ဆၣ်ဖိကီၢ်ဖိလၢအဆံးအလၢအဒိၣ်အသ့ၣ်ညါဘၣ် အိၣ်ညါမးဘှ့ၣ်ပြံ နတၢ်တသီၣ်နီတမံၤဘၣ်နီၤ, အသုသ့ၣ်န့ၣ်ဆ့ၣ်နီၤကနၣ်တၢ်န့ၣ်, ဒ်သိးလၢနၢ်ဟူမးက့ၤလၢအသးန့ၣ်သးညါမး ထံထံ ထံထံ ထံထံနၤဧၢ, စီၤပိာ်ယီၤမုၣ်တဲဝဲ ဟဲဒ် အန့ၣ်တၢ်လီၤတိၢ်လီၤဆီလံနီၤ, အအံၤတမံၤဂ့ၤတမံၤဂ့ၤဒုး ယဆိကမိၣ်ဒုး ပှၤန့ၣ်သုခံဂၤဒုးတၢ်လဲၤခီဖျိအိၣ်လီၤဖါတံၢ်, အအံၤဒီး မ့မ့ၢ်လၢတၢ်သူဂ့ၤတၢ်ဝါဂ့ၤ တၢ်ဟဲကိးပလၢၢ်သဲကၢ်သုဂ့ၤန့ၣ် ထွဲတၢ်ချၢခံနီတစဲးတဂ့ၤနဟူဧါ, သုထွဲတၢ်ဒုးသုကစၢ်သးသမူလီၤ ကမၤစၢၤနသုဘၣ်ယဲ, စီၤပိာ်ယွၤမုၣ်တဲသုသ့ၣ်တဲတဲယဲလီၤ. တၢ်မ့ၢ်သးသုသ့ၣ်ခံဂၤန့ၣ်ဒီး ကဲဝဲပှၤကညီခံဂၤလၢတၢ်လဲၤခီဖျိအါ တဘျီန့ၣ်ခီတနၤ, စီၤပိာ်ယွၤမုၣ်ဒုးပှၤဝဲမံကနံၤလီၤဝဲဒၣ်ဒီးသ့ၣ်ဖိဖဲန့ၣ်တခိၣ်န့ၣ်, ဆူးပၠးဒီးမ့ၣ်အူဃဲဃဲနၤ ပှၤဖးပျဲၢ်အီၣ်ပၠး အဝဲအီၣ်ပၠးသဲသးသဘျုးလၢတၢ်ခါညါပှဲၤပှဲၤနၤဧၢ, မ့မ့ၢ်လၢဖါတံၢ်ခံန့ၣ်ခံဂၤတၢ်မုၢ်ဟါလီၤဒုးမံတန့ၢ်ဒံးဘၣ်. တဘျီန့ၣ်အဝဲဆ့ၣ်နီၤအီၣ်ဝဲမိၢ်ကျိမိၢ်ခွါန့ၣ်, ဝဲဆ့ၣ်နီၤဆ့ၣ်နီၤတဘျီဝဲန့ၣ်လၢ အယံၤန့ၣ် ပှၤတၢ်ဟဲစံၣ်တခါနၤဧၢ, ဟဲထိထီၣ်ဝဲ, ဟဲထိအီၣ်ဝဲအခိၣ်န့ၣ် လိၤလၢအကက့ၤကျဲတပၤန့ၣ် တၢ်စံၣ်ညါဖြါဖြါ ဖြါဖြါ ဖြါဖြါနၤ, တဘျီန့ၣ် မိၤဆိခံန့ၣ်ခံဂၤန့ၣ် ဟုတၢ်တဲအီၤဝ့ၢ်ဖိဒိၣ်မး တၢ်ဒုးဟဲစံၣ်သီတခါလဲၣ်နၤ, ထီၣ်ဒီးကျိထုးဒီးဝးလံနၤဧၢ, စီၤပိာ်ယွၤမုၣ်ပကၠီၤကျိလၢစုဒုးလိၤဃဲ, တၢ်တဲဝဲစီၤပိာ်ယွၤမုၣ်ဟဲန့ၣ် လၢအဒီတဘ့ၣ်န့ၣ်တပာ်ဘၣ်နၤဧၢ အဒီလၢတၢ်သူတၢ်ဖိတဘ့ၣ်န့ၣ် အဝဲဟဲကၠီၤလီၤထၢၣ်ဖိတဖျၢၣ်လီၤ. ထၢၣ်န့ၣ် အဝဲမၤဝဲခံဖျၢၣ်မး, မ့မ့ၢ်လၢအဝဲတဖျၢၣ်ဃီဒီး ပကတဲလဲၣ်မၤသး အဝဲဝံဝဲဒ်သိးဒီး ဆ့ကလံၤယၣ်ကလံၤတစိၢ်ဖိက့ၤ, တၢ်ဒ်သိးလၢကူလံၤကါလဲ တစိၢ်လီၤ တမၤဝဲအါဘၣ်. တဘျီန့ၣ်ဒီးဒ်သိးလၢတၢ်အီၣ်တၢ်အီသ့ၣ်တစဲးဖိ, တစဲးဖိတမှဲးဖိလီၤမး, မ့မ့ၢ်လၢထၢၣ်လၢအဝဲဖျၢၣ်န့ၣ် မၤလၢကျိချံပှၤသးနၤဧၢ. တဘျီန့ၣ်န့ၣ် စီၤပိာ်ယွၤမုၣ်ဖီၣ်ဟုဒီးကျိဃဲကွၢ်ဝဲတယဲၢ်နၤ, အဝဲတၢ်ဟဲစံၣ်တခါန့ၣ် ဘူးထီၣ် ဘူးထီၣ်ဘူးထီၣ် ပှၤတဘျီဖိတၢ်သုသ့ၣ်န့ၣ် ပအိၣ်လီၤဝဲမ့ၣ်အူဖးဒိၣ်ဖဲန့ၣ်တပူၤန့ၣ် ပှၤကဲတပျီၤဖးဒိၣ်ညါက့ၤ, အဝဲတုၤလၢတၢ်ဟဲစံၣ်တုၤန့ၣ်ဟု, သုသ့ၣ်ခံန့ၣ်ခံဂၤန့ၣ် ဖုးမၤဆၢဖုးနီၤ, အဝဲထံၣ်ဝဲလၢ ဖိဒိၣ်မိၤဆိတဂၤနၤဧၢ, အဝဲထံၣ်ဝဲလၢဖိဒိၣ်မိၤဆိတဂၤန့ၣ် တမ့ၢ်ဒ်သိးဖိဒိၣ်မိၤဆိလၢယံၤယီၤဘၣ်, ဖါတံၢ်ခံန့ၣ်ခံဂၤန့ၣ် ကွၢ်ဃီၤဝဲဟု, ဖိဒိၣ်မိၤဆိတဂၤဃီလၢအိၣ်ဒီးအတၢ်ဂ့ၤတၢ်ဝါလီၤမုၢ်, တဘျီန့ၣ် ဝဲဖါတံၢ်မိၤဆိခံန့ၣ်ခံဂၤန့ၣ် ကွၢ်ဒံးဟု, ဝဲကတဲထီၣ်တၢ်ဒီး စီၤပိာ်ယွၤမုၣ်ခွဲးဃီၤတဲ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  စီၤပိာ်ယွၤမုၣ်ဂ့ၤဂ့ၤဃီၤသးခံနၤဧၢ, ဝဲမ့မ့ၢ်လၢဖိဒိၣ်မိၤဆိတဂၤန့ၣ် ဟဲစံၣ်တုၤဖဲန့ၣ်ပှၤ အဝဲ အိၣ်တၢ်ဖါတံၢ်ဖဲန့ၣ် ဖးပျဲၢ်ကသါညါ ဝဲကသါဘျဲကသါနၤဧၢ, တဘျီန့ၣ်အဝဲကွၢ်ဃီၤဟု, ဝဲဖါတံၢ်, ဝဲတံၢ်, ဒ်မိၤဆိ, နသုဟဲက့ၤလံမ့ၢ်နီၤ, ကစၢ်ကျီဘီ, ဝဲနသုလီၤမၢ်တၢ်ထီၣ်ဘးလၢဒီဒီနွံဒံးအပှၤတၢ်တဲအီၤပှၤတံၢ်ဧၢ, ဂ့ၤကလးလၢနဟဲက့ၤတုၤဆိတၢ်ဒုးကဲတမံၤဂ့ၤတမံၤဂ့ၤဖါတံၢ်ဧၢ မၤယံာ်မၤနီၢ်သးလၢတဂ့ၤ, လၢဒူပူၤတဝီပူၤန့ၣ် နတၢ်အၢတၢ်သီကဲထီၣ်ဒိၣ်ဒိၣ်မုၢ်မုၢ်လံနၤဧၢ, ဒီးပှၤကူပှၤကညီန့ၣ်ဒီးပှၤသံပှၤပှၢ် တကးဒံးဘၣ်မဲာ်ညါန့ၣ် နအံၤဒုး လၢနဖိနမါနာ်က့ ပှၤလီၤဘၣ်တၢ်ကီတၢ်ခဲတၢ်သံတၢ်ပှၢ်က့ၤလီၤနၤဧၢ, ဖါတံၢ်ခံန့ၣ်ခံဂၤန့ၣ် တၢ်တဲအီၤ ဟ့ၣ် ဖိဒိၣ် မ့ၢ်ဝဲလဲၣ်နၤ, စီၤပိာ်ယွၤမုၣ်ကတဲဒီး တဲတချုးဒီး ဖါတံၢ်ခံန့ၣ်ခံဂၤထးခိၣ်ဘြ့ဒိၣ်ယံၤဘၣ်နၤဧၢ, တလီၤဆီဒီးအဝဲ စဲးဘ့ဘြ့ဒိၣ်ယံၤဘၣ် တဘျီန့ၣ် တၢ်တဲအီၤပှၤဖါတံၢ်ဧၢ, မ့ၢ်ဝဲသု, တမ့ၢ်ဒ်လဲၣ်, နတၢ်မ့ၢ်အဃိမးန့ၣ်ဒီး ယဟဲကိးနသုယံာ်လီၤ. ဝဲ စီၤပိာ်ယွၤမုၣ်ကွၢ်ဃီၤဝဲပှၤတဂၤန့ၣ် တဘျီန့ၣ် စီၤပိာ်ယွၤမုၣ်အီၣ်ဝဲဘၣ်တဘျီဃီလီၤ. ဘၣ်မနုၤအဃိလဲၣ် ပှၤ အဝဲပအိၣ်ထီၣ်ဝဲမ့ၣ်အူတပူၤန့ၣ် ပှၤတၢ်ကဲတပျီၢ်ဖးဒိၣ်န့ၣ် ဆဲးဘၣ်ဝဲပှၤတဂၤန့ၣ် အဒုလါကၤန့ၣ်, ပှၤတဂၤန့ၣ် အဒုလါကၤန့ၣ် တၢ်တဲဝဲတဖျါဒ်သိးဒီးပှၤကူပှၤကညီဘၣ်နၤဧၢ, ဖျါဝဲလၢတၢ်တမံၤနၤ ဒ်သိးဒီးဆၣ်ဖိကီၢ်ဖိအပိာ်န့ၣ် တၢ်အိၣ်ခီၣ်လွံၢ်ဃီနၤ, စီၤပိာ်ယွၤမုၣ်နံၤဒီး အလၤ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 တၢ်အံၤ, တမ့ၢ်လၢဖိဒံဖိသၣ် နကဟဲဆီကလဲၤဆီဘှါဆီတိတဲာ်အီၤလၢ ကၢ်လိဒုး, တသ့ဘၣ်တသ့ဘၣ်, စီၤပိာ်ယွၤမုၣ်န့ၣ် တမၤယံာ်မၤနီၢ်သးဘၣ်, ဖးပျဲၢ်တကျးလီၤယၤကျိကျဲးကျဲးကျဲး, အဝဲကမၤလီၤဝဲလၢတၢ်အူတၢ်ပီလၢ လိာ်ချံလၢတၢ်အူတၢ်ပီလၢဆူၣ်တကလုာ်နၤဧၢ ဒွးဝဲလၢကစ့ဝဲတဘျီဃီလၢဝံၤလီၤနထံၣ်ဧါ, ဝဲတဘျီဒ်န့ၣ် နတၢ်တဲဝဲ ပှၤ မ့မ့ၢ်လၢဖါတံၢ်ခံဂၤန့ၣ် ပှၤကွၢ်လီၤမ့ၢ်ဟ့ၣ်တၢ်တဲဒိၣ်ဖုဧၢ, မ့ၢ်ဘၣ်လဲၣ်နၤ, ပဒံၣ်ပဖိပဖိပမါဒီး ပတဲပာ်မုၢ်နီၢ်က့ဒီး တချုးပဟးဒီးဘၣ်န့ၣ်, တၢ်တဲဒိၣ်ဖုသ့ၣ်ညါက့ဘၣ် တၢ်ပဟဲတၢ်ပလီၤမၢ်တၢ်တဘျုးလၢသီညါထံန့ၣ် ပဟဲတၢ်ထီၣ်ဘးလွံၢ်သီယဲၢ်သီညါဒီး, ဒီးပဟဲက့ၤကဒီးတမီၢ်သးနၤကရၤဘၣ်ထီၣ်ဘးဒီဒီနွံဒုးဧၢ ဘၣ်တသ့ကမ့ၢ်သ့နၤ, ဝဲတဘျီန့ၣ် လၢတၢ်ချၢဃံတၢ်န့ၣ် ပှၤကိးဒီးကိးကွဲဒီးကွဲ ကိးဒီးကိးကွဲဒီးကွဲနၤဧၢ, ဝဲတဘျီဃီန့ၣ် စီၤပိာ်ယွၤမုၣ်န့ၣ် တၢ်တဲဝဲ အဝဲကွၢ်ဃီၤဝဲဖါတံၢ်ခံန့ၣ်ခံဂၤန့ၣ် မဲာ်သးမဲာ်ယုၢ်ကျါနၤ, စီၤပိာ်ယွၤမုၣ်တဲဖါတံၢ် သုမ့ၢ်မိၣ်သးသ့ၣ်ညါ တၢ်ဆံးတၢ်ဆၢဒီး ထွဲဒီးပှၤသု, ဝဲစီၤပိာ်ယွၤမုၣ်တဲဝဲတဘျီလီၤနၤ, ဖါတံၢ်ခံန့ၣ်ခံဂၤန့ၣ် ကနၣ်တၢ်ယၤခီယၤခီ ဖိဒိၣ်စီၤပိာ်ယွၤမုၣ်ဂၤ အဲၣ်ဒိးခီပညီယီၢ်တၢ်လဲၣ်နၤ, မ့ၢ်မိၣ်သးသ့ၣ်ညါတၢ်ဆံးတၢ်ဆၢထွဲဒီးဃါဒုးအါ, ဒိၣ်ဖု, မ့ၢ်ပှၤဟဲကိးပှၤဂၤအံၤ တမ့ၢ်ဖိဒိၣ်မိၤဆိဘၣ်ဟီနၤ, ကွၢ်ထံကွၢ်ထံနၤ, အသုသ့ၣ်ကွၢ်ထံကွၢ်ထံဝဲ ပှၤဒုလါကၤန့ၣ် တၢ်ဖျါစဲစဲတစဲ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 တစဲစဲန့ၣ် ဖျါလၢပှၤကူပှၤကညီန့ၣ်တဖျါဘၣ်နၤ, တဘျီန့ၣ် ပှၤဖါတံၢ်ဖဲန့ၣ်ခံဂၤန့ၣ် အပျံၤထီၣ်တၢ်ယံၤနၤဧၢ ယူၢ်လီၤမ့ၢ်အထူပျဲၢ်ထံကြီ, မၤဘၣ်မၤဘၣ်နၤ, တၢ်တဲဝဲဖိဒိၣ်, အံၤ တမံၤဂ့ၤတမံၤဂ့ၤဒုး ပှၢ်နကိးဝဲဒုး ဘၣ်က့ၤလၢခဲဂီၤလီၤအသုနၤထံဒဲး, ပှၢ်မုၢ်ခံမုၢ်နၤကၢအံၤဒီး မ့ၣ်အူဖးဆါတအိၣ်ဘၣ်ကၢအံၤ, ပှၢ်ထွဲဒီးဘၣ်သံဧါနၤ. တၢ်တဲအီၤ ပှၢ်ဖါတံၢ်, မၤယံာ်မၤနီၢ်သးတဂ့ၤ, ကဟဲကိးတၢ်တပှၢ်တၢၢ်လၢတၢ်ကိၢ်ကိၢ်ဂီၤဂီၤက့ၤလီၤနၤဧၢ. တဘျီန့ၣ်ဒီး မ့မ့ၢ်လၢစီၤပိာ်ယီၤမုၣ်န့ၣ် ဝဲတၢ်အံၤလီၤဝဲကျိချံပှၤသးဝံၤလံနီၤ, တၢ်ပှၤပှၤတဂၤန့ၣ် တပလၢၢ်ဘၣ်ကၠိကံဘၣ်. ဘၣ်မနုၤအဃိလဲၣ် စီၤပိာ်ယီၤမုၣ်န့ၣ် အဝဲဒီတဒၢအတၢ်အူတၢ်ပီၣ်လၢဖးကမၤသူဖိတဘ့ၣ်န့ၣ်ဒံးဧါ. တၢ်ဖးကမၤတဘ့ၣ်န့ၣ် အတၢ်ကးဝဲအတၢ်အူတၢ်ပီၣ်ဝါလၢာ်ဒီး အဘျီန့ၣ် စီၤပိာ်ယီၤမုၣ်တဲထီၣ်လံနၤဧၢ, တၢ်တဲအီၤကဲခွါ, တမံၤဂ့ၤတမံၤဂ့ၤန့ၣ် ပှၢ်အိၣ်ပလၢၢ်သဲကၢ်ပလီၢ်ပလ့နသးပှဲၤန့ၣ်ဘၣ်လံ. ကဲ နကဲမတၤဒုအမျိုးလဲၣ်, လိၣ်ထီၣ်နသးတထံၣ်, နဘၣ်မနုၤဃိလၢပဟဲက့ၤဒီးနဘၣ်သ့ၣ်ညါမးလဲၣ်. ဒီးခွါန့ၣ်ကွၢ်ဂီၤဟု, ဟုခွါ, နကဲမတၤလီၤနဲ, ပသ့ၣ်ညါဝဲသ့, သးဒိၣ်ဖုသးဖါတံၢ်ဟံးန့ၢ်ခံဂၤဟဲက့ၤဒုးသ့ၣ်ညါဝဲသ့ တၢ်တဲအီၤ. နခွါ ပအိၣ်လီၤမ့ၣ်အူဖးဒိၣ်ကံ တပရဲမ့ၣ်အူဒီး ပထံၣ်ဝဲသ့ မုၢ်နၤခီပဟးဃုအီၣ်ဃာ်အီၤတၢ်. ဒီးစီၤပိာ်ယီၤမုၣ်တဲအီၤဒီးဒိၣ်ဖု ဒီးခွါ, နမ့ၢ်ဟးဃုအီၣ်ဃာ်အီၤတၢ် နကျိတဝးမး, ယကျိယဝးန့ၣ် ယတၢ်ယကၠီတချုးကၠီတဒါလၢၤဘၣ် လီၤတဲာ်ဖျိးလၢယခုလၢန့ၣ် ကလီၤမၢ်လၢာ်လံနၤဧၢ. စီၤပိာ်ယီၤမုၣ်ကွၢ် ခွါ ခွါ, မုၢ်နၤတၢ်ခံးလံစ့ၢ်တပျ့ၤဖီတပျ့ၤဘၣ်ကဲ, တမံၤဂ့ၤတမံၤဂ့ၤဒီး နမ့ၢ်မိၣ်သးကိးမၤသးတၢ်တဘၢဘၢန့ၣ်နၤ, ဟဲဃီၤလၢပအိၣ်လံသ့, ဟဲတဲသကိးတၢ်ဒီးပှၤ မၤလၢတၢ်ချၢဃံယါန့ၣ် ပှၤ ယံာ်တလၢကနၣ်တလိၤညါဘၣ်နၤ. ဝဲတဘျီန့ၣ်တဘ့ၣ်အမီန့ၣ် ဝဲဖါပျဲၢ်န့ၣ် ဟဲဃီၤလံနၤဧၢ. အသ့ၣ်ညါဝဲက့ၤတၢ်ကိၢ်န့ၣ်, အဝဲဟဲဃီၤဖျိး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 လၢကယီၢ်လီၤစံကွီၤပူၤဒီး, လၢသုးလီၤခီန့ၣ် တဝးဒၣ်ဖါပျဲၢ်ထၢဒီးမၤခီန့ၣ်, ငါကအူကအူကအူနၤ, ဖါတံၢ်ဟံးန့ၢ်ခံဂၤန့ၣ် သ့ၣ်ညါဝဲနၤဧၢ, ဘၣ်ဒီးဖိဒိၣ်ဒုးမ့ၢ်ပှၤကူပှၤကညီဘၣ်, တဘျီဖိန့ၣ် တၢ်တဲအီၤ ဖါတံၢ်ခွါ, သုမၤသုအိၣ်တၢ်လီၢ်တၢ်ကျဲရီဝ့ၢ် သုမၤမတၤဒုလဲၣ် မ့ၢ်သုကူၣ်လီၤမ့ၣ်အူမ့ၢ်ဒိၣ်လၢဟီ ဝ့ၢ်ယီၢ်လီၤထံအါ, ခိးဒ့ကိးအူကိးသွါလၢဒီးသုအိၣ်သုမၤဖးပှဲၤညါ လ့လ့လ့ဖါတံၢ်, ထွဲတၢ်တခီ ယတဲနၤ မၤမ့ၢ်ချ့နၤ, ယတဲလံတၢ်ဘၣ် ယတဲတၢ်တပှၢ်တၢၢ်နၤ ပှၤတၢ်ဟဲကိးတၢ်န့ၣ်, နသူၣ်ဟ့သးဝါသူၣ်စူၤသးစူၤယံာ်လီၤ ဝဲတဂၤန့ၣ် ဖါပျဲၢ်ဖါန့ၣ်နၤ တဘျီန့ၣ် စီၤပိာ်ယီၤမုၣ်န့ၣ် ကွၢ်တၢ်ယၤခီယၤခီဧါ တၢ်ဆၢကတီၢ်ဒုးလၢာ်လီၤ, တၢ်မၤဝဲထီၣ်ဘးလၢ 7 နၣ်ရံၣ်ဘျဲၣ်ဘျဲၣ်လံဒီး, တဘျီန့ၣ် စီၤပိာ်ယီၤမုၣ်န့ၣ် နဂၢၢ်တၢ်လီၤဒုး စီၤပိာ်ယီၤမုၣ်ကၠီၣ်ဃီၤကျိလၢစုဒ့လိၤန့ၣ်, ဒ်သိးလၢတၢ်ခံသၢမ့ၢ်ဘၣ်ခးခးလီၤဒံးဧါ, အဝဲဆဲးလီၤဝဲဝံၤလံ, စီၤပိာ်ယီၤမုၣ်တဲအီၤ ကဲခွါ, တမံၤဂ့ၤတမံၤဂ့ၤနၤ, တလိၣ်နဘၣ်ဟဲလံာ်ဟဲလီဘၣ်တဂ့ၤ, နတကဲပှၤကူပှၤကညီဘၣ်န့ၣ် ယသ့ၣ်ညါလီၤ. နမ့ၢ်မ့ၢ်လံာ်လၢပှၤကူပှၤကညီဒုး နလံာ်ကဘၢသ့, နလံာ်ဘၣ်လၢစီၤဖျိယီၤမုၣ်ဒုး နအီၣ်ကမၣ်ဆါလီၤဝဲဒုး, နလံာ်ဘၣ်လၢစီၤဖျိယီၤမုၣ်ဒုး နမုၢ်လီၤနုာ်လီၤ. ဝဲလၢန့ၣ်ဂၤဒုး တၢ်တဲအီၤတမ့ၢ်ဘၣ်, တလံာ်ဘၣ်နၤဧၢ, ဝဲဖါပျဲၢ်လံာ်ဘှ့ၣ်မဲာ်နၤဘၣ်ဖါန့ၣ်, ဆိကမိၣ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒုး ထးမဒါအံၣ်စံးပြဲး ညီမ့ၢ်အီၤကွံသးဘ့ၣ်ဒံး လံာ်ပြဲးလီၤ, အလံာ်တန့ၢ်ဘၣ်နၤ ကွဲးတကွဲးတန့ၢ်ဘၣ်နၤ ပှၤကဟဲလီၤဟဲလီၤတန့ၢ်ယံၤဘၣ်. တဘျီဖိန့ၣ် တၢ်တဲဝဲပှၤဖါပျဲၢ်ကလုၢ်ပှဲၤဒီးလံနၤဧၢ, ဝဲဖါတံၢ်, လၢန့ၣ်နဖိနမါကတၢၢ်လံဒီး ဒီးနဟံၣ်ဖိဃီဖိန့ၣ် နတသူၣ်ကညီၤသးကညီၤန့ၣ်ဒ်နဖိနဖိနမါအီၤဟု, ပှၤဒူဖိတဝီဖိပှၤအိၣ်ခိးကွၢ်လၢနသုခိၣ်ဒီး နသုဟဲက့ၤမံဃီ, ဖျီၣ်တခီသၢနၤ, မၤချ့သၢဖါတံၢ်. အဝဲတဲတၢ်ကလုၢ်ပှဲၤဒီးလံ, ဖါတံၢ်ခံန့ၣ်ခံဂၤန့ၣ် သံးန့ၢ်ကးချံအီၤသးလၢမ့ၣ်အူထံကပၤန့ၣ်, မၤဘူးဘူးဘၣ်နၤလီၤကူၣ်သံဧၢ, ယဲယမၤဘူးဘၣ်ယဲ, အိၣ်ပြံသးလၢတၢ်ကပၤဃဲ နစီၤပိာ်ယီၤမုၣ်န့ၣ် ကွၢ်ဝဲပှၤတဂၤန့ၣ် အတၢ်ဟူးတၢ်ဂဲၤန့ၣ်, ဝဲကိးဒီးကိးကိးဆဲးဒူကလုၢ်ဒီးဆဲးဒူဆဲးဒူတဘျီဖိန့ၣ် တၢ်တဲဝဲပှၤဝဲသ့ၣ်ညါဝဲလၢ လံာ်ဝဲလီဝဲပှၤညီတန့ၢ်ဘၣ်န့ၣ်, တဘျီန့ၣ် အဝဲကလံၣ်န့ၣ် ပှၤတဘျီညါန့ၣ် သီၣ်မၤခံကထၢသၢကထၢနၤဧၢ, အဝဲန့ၣ်တပျၢ် နဝဲ, နသုသၢဒုး နသုဟဲက့ၤဘၣ်လၢတၢ်လီၢ်တၢ်ကျဲ ဖဲန့ၣ်တၢ်လီၢ်တၢ်ကျဲလၢမုၢ်နၤယီၢ်တၢ်တနၤညါဒုး, ယတပျဲမံပျဲဂဲၤပျဲအိၣ်ဘှံးအိၣ်သါနသုနီတစဲးဘၣ်, ယကအီၣ်တ့ၢ်အီၣ်ကလီကၠူတံပျဲလီၤဝဲသံသးဒီးနသုဒံး, စီၤပိာ်ယီၤမုၣ်ကွၢ်ဃီအ့ၣ်နၤ, မတၤဒုးအမျိုးလဲၣ်နၤနၤအံၤ, ကိးနၤဖျါတစဲးနၤ, တၢ်တဲအီၤအခွါ, ဒီးနမ့ၢ်တဲမၤတၢ်တဘၢဘၢန့ၣ်ညါဒီး တချုးလၢနကအီၣ်ဆိလဲၤဆိဘၣ်ဘၣ်ဒုးကဲ, မ့ၢ်နဖၢညီလၢယမိၢ်တဖၢနၤ မ့ၢ်ဆံဃဲလဲၣ် မ့ၢ်နဖၢဘှါနၤ, အဝဲကွၢ်ဃီဟု, ဟ့, ဖိဒံဖိသၣ်ဒီး, ဘၣ်လဲၣ်ဟု, နမိၢ်န့ၣ်ယဖၢတဘူး, ဘၣ်လီၤ ဖၢဘူးဝဲသ့, ကဆံဃဲလဲၣ် ကဲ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 , နပျၢ်လီၤကွၢ်တထံၣ်နၤ, ယမိၢ်သးဖၢကွၢ်မး တဖၢဘၣ်မိၢ်ဖးယံာ်လံနၤ, ယကွၢ်ဒီးနကဲပှၤကညီကလီကလး ထးမဒါအံၣ်စံးပြဲးဒီးကူဖျီၣ်ခံကဲတဃ့ဒီး, နကဃ့ဖၢမၤယၤလၢမိၢ်ဒံးအါ, ဘူးဝဲ, တဘျီန့ၣ် စီၤပိာ်ယွၤမ့ၢ်တဲအီၤကဲ, မ့ၢ်ကဲန့ၣ် နမ့ၢ်မိၣ်သးဖၢမးလၢကမီၤန့ၣ် နအါနီၢ်နကိာ်ပူၤဒံး ကကဒုးဖၢနၤ, တၢ်တဲဝဲစီၤပိာ်ယွၤမုၣ်န့ၣ် ပညိၣ်ကျိန့ၣ် ပှၤဝဲမၤဝဲကျိချံပှၤသးတၢ်အူတၢ်ပီတရၢဒုး တမ့ၢ်ဒ်သိးလၢမုၢ်ဆ့ၣ်မုၢ်ဂီၤဘၣ်နၤဧၢ, လၢဆူၣ်တဲကျံလီၤ. တဘျီန့ၣ် တၢ်ပိာ်ခွါန့ၣ် ဝံၣ်တၢ်တဲဝဲအဝဲအါထီၣ်ဖုဝဲအကိာ်ပူၤဒ်န့ၣ် ပှၤမိၤဆိတဂၤန့ၣ်သု အဝဲအါထီၣ်ဖုဝဲအကိာ်ပူၤဒ်န့ၣ် တၢ်တဲဝဲဝ့ၢ်ဖးဒ့ၣ်ခံန့ၣ်ခံဂၤန့ၣ် ကွၢ်ဝဲကလၤမံသံထီမံဧၢ, အံၤပှၤကူပှၤကညီမ့ၢ်နီတဘျီဝဲလီၤ ပှၤတဂၤအါထီၣ်ဖုဝဲအကိာ်ပူၤန့ၣ် မ့ၢ်ပၢလီၤတၢ်တဲဝဲကျီၢ်ဖးဒီဒီဒုန့ၣ် ပၢလီၤဝဲလဲၤကျီလီၤဝဲန့ၣ် ဝဲကစၢ်ကျီမံဧၢ, ဝဲဝဲတၢ်တဲဝဲအမဲန့ၣ်အိၣ် 180 ဘ့ၣ်န့ၣ်, ဝဲကိာ်ပူၤဒ်န့ၣ် ကဲမးဒီးမ့ၣ်အူဖးဆါန့ၣ် ဝဲ တဘျီန့ၣ် စီၤပိာ်ယွၤမုၣ်ရူဒီးပာ်တၢ်အူတၢ်ပီဝံၤလံ, ဝဲကွၢ်ဝဲလၢပှၤတဂၤန့ၣ် အါထီၣ်ဝဲကိာ်ပူၤန့ၣ် ဝဲဖးပျဲၢ်ဆ့ၣ်ဝဲလိၤလိၤကန့ၣ် ပျ့ၤဖိခီၣ်ထံးဒီးပျ့ၤဖိခီၣ်ထံးန့ၣ်, တဘျီန့ၣ် စီၤပိာ်ယွၤမုၣ်န့ၣ် အကျိန့ၣ် ပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢစီၤပိာ်ယွၤမုၣ်ကျိပအိၣ်ဒီးန့ၣ်ဟု ဖးပျဲၢ်ငွဲလိာ်ဝဲကိးပသးအိၣ်ဒ်န့ၣ် ကလုၢ်သီၣ်လၢပှၤကူပှၤကညီကလုၢ်နီတဘျီဘၣ်လီၤ. သီၣ်ဝဲလၢဘီၣ်သိၣ်ကလုၢ်န့ၣ် တၢ်တဲဝဲ တၢ်ဘံယၤဖိန့ၣ် တၢ်တဲဝဲဖးပျဲၢ်ငွဲလူၤငွဲလူၤလီၤဆီဒီးညၣ်ကိၢ်လီၤလၢဖးဆါကျါက့ဘၣ်. တၢ်ဘံယၤဖိန့ၣ် အလိၤအယီၤဒ်သိးလၢပှၤကူပှၤကညီန့ၣ် တၢ်လဲၤလံနၤဧၢ, ကဲထီၣ်ဝဲလၢဘီၣ်သိၣ်ဖးဂီၤဖဲန့ၣ်ဒုန့ၣ် တဘံယၤဖိဒ်န့ၣ် ဖးပျဲၢ်ရံးလီၤမးလၢချၢဃံန့ၣ် ဘီ ပှၤမိၤဆိဖဲန့ၣ်ခံဂၤန့ၣ် ကွၢ်ဒံး ကစၢ်ဧၢ, အိၣ်တၢ်တဲဝဲဘီၣ်သိၣ်ဖးပှၢ်ဖးဂီၤတဒုန့ၣ် နကဘၣ်လၢ 12 ပျၢ်ညါနၤဧၢ, ပှၤဘီၣ်သိၣ်ဖးဒိၣ်ညါနၤ, နီၢ်သုသ့ၣ်န့ၣ် တၢ်တဲဝဲဘီၣ်သိၣ်န့ၣ်ထံၣ်ဘၣ်အါကတၢၢ်န့ၣ် အပျၢ် 10 လီၤ, တုၤမးလၢ 12 ပျၢ်ဒီးပှၤဖးန့ၢ်နၤ, မိၤဆိခံန့ၣ်ခံဂၤန့ၣ်ကွၢ် ဟ့ ပှၤကၠီၤထံမးစီၤပိာ်ယွၤမုၣ်က့နၤဧၢ, တၢ်တဲဟ့ၣ်ဒိၣ် ဝံဖိဒိၣ်စီၤပိာ်ယွၤမုၣ်တဂၤလၢ်လံ, တၢ်ဆံးဘၣ်ဒီးပှၤတဂၤဒုး ဆိကမိၣ်ဆံးသ့ဘၣ်နၤ, စီၤပိာ်ယွၤမုၣ်ခးဝဲဝံၤန့ၣ် အဟ့ၣ်မ့ၢ်ကဂၢၢ်ထၢၣ်ဒံးဧါနၤ ပတၢ်အံၤလီၤကဒီးကျိချံပှၤသးလၢအသီန့ၣ်, ဝဲဝဲခးဝဲတထံၣ်လီၤနၤ, ဘီၣ်သိၣ်ဝံဘီၣ်သိၣ်နါ ဘီၣ်သိၣ်ဖးပှၢ်ဖးဂီၤတဒုန့ၣ် ဝဲငွဲလူၤဒီးငွဲလူၤ ငွဲလူၤငွဲလူၤတဘံယၤဖိန့ၣ် တၢ်တဲဝဲပှၤဝဲသံနၤ ခီၣ်ဒ့န့ၣ်အိၣ်ဝဲဆိၣ်ထီကျီန့ၣ်, တုၤလၢသံတဘျီဒ်န့ၣ် ဝဲ ဆၣ်ဖိကီၢ်ဖိမ့ၢ်တၢ်လၢအဂုၤအဂၤသ့ၣ်ညါဘၣ်နၤ ပှ့ၤပှ့ၤတၢ်ဂ့ၤရ့ရ့ ရ့ပှ့ၤတၢ်ဂ့ၤကဒၢကဒၢနၤ, စီၤပိာ်ယွၤမုၣ်န့ၣ်နၤ တၢ်ကိးလဲၣ်ဝဲနၤ ကပလၢၢ်ဘၣ်တၢ်အၢတၢ်သီကၠိအံၤ တၢ်မိၢ်ပှၢ်လၢအံၤနၤ ကဲဖးတံၢ်, တမံၤဂ့ၤတမံၤဂ့ၤန့ၣ်န့ၣ် ဒုးယစ့က့ၤတၢ်အၢတၢ်သီဖဲတၢ်လီၢ်တၢ်ကျဲဝဲဒုးဝံၤလံ, ဒီးဖးတံၢ်ခံန့ၣ်ခံဂၤတဲအီၤ ပှ့ၤအံၤ ဒီးဖိဒိၣ်ဧၢ ဒီးတၢ်ဂ့ၢ်တၢ်ကျိၤပှၤတဂၤလဲၤသ့ၣ်ညါဒီးဒ်လဲၣ်, ဒီးစီၤပိာ်ယွၤမုၣ်တဲအီၤ ပှၤဖးတံၢ်ဧၢ နတၢ်လၢပကဲထီၣ်ပှၤကူပှၤကညီန့ၣ် ပမ့ၢ်အိၣ်ဒီးတၢ်ပလီၢ်ပဒီသးအဃိန့ၣ် ပှၤသူၣ်ပှၤသးပှၢ်တဲဝဲဒၣ်, ပှၤဖးတံၢ်ဧၢ ပှၤသးပှၢ်လၢပျၢၤလၢညါန့ၣ် တဲဝဲဒၣ်တၢ်ပလီၢ်န့ၣ်ဂ့ၤန့ၢ်တၢ်အူ, အဃိန့ၣ် နကနၣ်မ့ၢ်ထံတၢ်ကတိၤတဖျၢၣ်န့ၣ် တၢ်ပလီၢ်န့ၣ်ဂ့ၤန့ၢ်တၢ်အူ ပမ့ၢ်ကျၢၤထဲလဲၣ်ထဲလဲၣ်, ပမ့ၢ်တၢ်ကူၣ်ဘၣ်ကူၣ်သ့မ့ၢ်အိၣ်ထဲလဲၣ်ထဲလဲၣ် ပမ့ၢ်တပလီၢ်ပဒီဘၣ်သးဘၣ်န့ၣ် လၢသတူၢ်ကလာ်အပူၤန့ၣ် ပခီၣ်ဘၣ်တိၢ်ပလီၢ်ဃံၤဒီးပဘျးလီၤ. ပတကျၢၤနီတမံၤဘၣ် ပမ့ၢ်ဒၣ်ပှၤကညီပှၤမုၢ်ဆ့ၣ်မုၢ်ဂီၤလီၤ. ပတၢ်လဲၤခီဖျိအိၣ်လံ ပမ့ၢ်ပလီၢ်ပသးန့ၣ် အဃိန့ၣ်ဒီး ပတလီၤဃံၤညီညီဘၣ်. စီၤပိာ်ယွၤမုၣ်န့ၣ်တဲဝဲပှၤဖဲဒံးခံန့ၣ်ခံဂၤန့ၣ် ပှၤကကျါလၢခိၣ်မဲ မ့မ့ၢ်ဒၣ် တဲတဲသကိးလီၤဒုး ပှၤစးတဲဝဲစီၤပိာ်ယွၤမုၣ်န့ၣ် ဖးတံၢ်ခံန့ၣ်ခံဂၤန့ၣ် သံကွၢ်ဘၣ်ဃးလၢဘီၣ်သိၣ်တဒုအဂ့ၢ်အကျိၤန့ၣ် စီၤပိာ်ယွၤမုၣ်ကွၢ်ဝဲယၤခီ ယၤခီ ဆိကမိၣ်ဒၣ်ယၤခီ ယၤခီလီၤန့ၣ် ပှၤတၢ်ကဘၣ်တၢ် 7 နၣ်ရံၣ်ဘျဲၣ် 8 နၣ်ရံၣ်ဒုးမံန့ၢ်ဒံးယံၤဘၣ်. စီၤပိာ်ယွၤမုၣ်စဲပၠးဘၣ်ဃးလၢဘီၣ်သိၣ်တဒုအဂ့ၢ်အကျိၤသ့ ဒ်သိးဒီးစီၤပိာ်ယွၤမုၣ်န့ၣ် အဝဲသ့ၣ်ညါဝဲက့ၤလီၤ. တၢ်ဝဲခးသံလီၤဒုး ကဘၣ်သ့ၣ်ညါဝဲဂ့ၢ်ကျိၤက့ၤယုၢ် သရၣ်ဖးဒိၣ်ဖးန့ၢ်ဒီးဂၤညါဒီး စီၤပိာ်ယွၤမုၣ်တဲကဲဖးတံၢ်ဧၢ ပှၤဘီၣ်သိၣ်တဒုအံၤဒ်န့ၣ် နတမ့ၢ်ဒ်သိးဘီၣ်သိၣ်မုၢ်ဆ့ၣ်မုၢ်ဂီၤလၢ အကဲဝဲဒၣ်ဘီၣ်သိၣ်မံၤဘီၣ်သိၣ်ပှၢ်ပှၢ်တရၢန့ၣ်ဘၣ်. ဘီၣ်သိၣ်တဒုအံၤကဲဝဲဘီၣ်သိၣ်ဝံဘီၣ်သိၣ်နါ အခီၣ်ထံးခီၣ်ဘိန့ၣ် အိၣ်ဝဲလၢခူယိာ်ပှၤယီၤအပူၤလီၤ. အိၣ်ဝဲလၢပှၢ်မုၢ်သီထိအပူၤလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢနတဲပၠးယၤလၢ ဒ်သိး မုၢ်ကၢအု နတဲပၠးယၤလၢဘၣ်ဃးလၢနတဲပှၢ်လၢပှၤလဲၤဝဲပှၤဟဲက့ၤပှၤပျုၢ်ဒီး ပှၤဘၣ်ဟဲက့ၤအီတၢ်တလးန့ၣ်ဒုး တမ့ၢ်ဒ်သိးလၢဘီၣ်သိၣ်တဒုအတၢ်ဟူးတၢ်ဂဲၤဘၣ်. အဃိန့ၣ်ဒီးဖးတံၢ်ဧၢ တၢ်လၢခူလၢပှၢ်န့ၣ် အကစူၢ်အကစၢ်အိၣ်က့ၤလီၤ. အမ့ၢ်သးဒ်သိးလၢနတဲပၠးယၤအသိးဒ်န့ၣ် ဖးတံၢ်ဧၢ ယဆိကမိၣ်ဒုးပှၢ်ဖဲနတဲကစၢၢ်တဖျၢၣ်ဒုးတနီၤ အကစူၢ်ကစၢ်ဒုးတမ့ၢ်လၢအသီသီဘၣ်. နသုမ့ၢ်လဲၤဘူၣ်လဲၤဘါပာ်လုၢ်ပာ်ပှ့ၤပာ်လုၢ်ပာ်ကဲလူၤသ့ၣ်ခါကပၤန့ၣ် ဂ့ၤနဒါခီ, တမၤနသုတၢ်နီတမံၤဘၣ်. မ့မ့ၢ်ဒ်သိးလၢခိကစၢ်ပှၤကစၢ်လၢအၢသီသီဒ်န့ၣ်, နမ့ၢ်လဲၤလီၤဘၣ်လၢတၢ်လီၢ်တၢ်ကျဲ, နလဲၤဃုအီၣ်ဃးအီၣ်တၢ်မ့ၢ်ဂ့ၤ, နလဲၤယိယိမ့ၢ်ဂ့ၤန့ၣ် နဟဲက့ၤန့ၣ် သၢသီတအိၣ်ဘၣ်န့ၣ် နက့ၤလၢကဝီၤဃီၤလီၤ. ပှၤစီၤပိာ်ယီၤမုၣ်န့ၣ် စံးပၠးယၤခီ, ယၤခီနၤ တၢ်တဲအီၤဒီးဖိဒိၣ် မ့ၢ်ကဲန့ၣ် ဘီၣ်သိၣ်ဝံဘီၣ်သိၣ်နါလၢနတဲဒုးဒုး, ဝဲလိာ်ကဲထီၣ်သးလၢပှၤခိပှၤကညီသံမ့ၢ်နီၤ. စီၤပိာ်ယီၤမုၣ်တဲအီၤပှၤဖါတံၢ်ဧၢ, တၢ်လၢဘီၣ်သိၣ်ဝံဘီၣ်သိၣ်နါန့ၣ် တဒ်သိးဘီၣ်သိၣ်ယိယိဘၣ် သုသ့ၣ်န့ၣ် တၢ်စိတၢ်ကမီၤဆူၣ်ရၤမး, ဒ်သိးလၢပှၤကူပှၤကညီလၢမ့ၢ်အီၣ်ဘၣ်ဝဲ, မ့ၢ်မၤသံဘၣ်ဝဲန့ၣ်, အဃိန့ၣ်န့ၣ် အဝဲန့ၣ် ဟဲလိာ်ထီၣ်သးလၢပှၤကညီတဂၤန့ၣ်လီၤ. တဘျီန့ၣ်စီၤပိာ်ယီၤမုၣ်တဲအီၤဒီး ဖိဒိၣ်, နတၢ်န့ၣ် မ့ၢ်ကဲန့ၣ် ဖိဒိၣ်တဂၤဃီလၢဖိဒိၣ်မိၤဆိလၢဟဲမုၢ်ကဂၤန့ၣ်ဒုး တဲတဂ့ၤအီၤ ဘီၣ်သိၣ်ဝံဘီၣ်သိၣ်နါအီၤန့ၣ် စီၤပိာ်ယီၤမုၣ်တဲအီၤပှၤဖါတံၢ်ဧၢ, တၢ်တခါန့ၣ်ဒုး ယတဲလီၤတံၢ်နသုတသ့ဘၣ်နီၤ, နသုက့ၤမ့ၢ်တုၤလၢနသုဒူသဝီဒုး နသုကသ့ၣ်ညါဘၣ်လီၤလၢ မိၤဆိက့န့ၣ်ဟံးန့ၣ် သးလီၤဘျါရီဒီးအါ, မၤကဒီးကလဲၣ်နၤတၢ်အံၤ, တၢ်မံဝဲတန့ၢ်လၢၤဘၣ်ဒီနၤန့ၣ်, တဲသကိးဒီးစီၤပိာ်ယီၤမုၣ်တုၤလၢ 9 နၣ်ရံၣ် နၣ်ရံၣ် 10 လၢဒုး စီၤပိာ်ယီၤမုၣ်န့ၣ် ပှၤတၢ်မိၣ်မံသးလၢတီၢ်လီၤမံဝဲနၤ, ပှၤတနၤဒုးတၢ်ကီတၢ်ခဲတအိၣ်လၢၤဘၣ်နီၤ. တဘျီန့ၣ် ပှၤပမ့ၢ်တဲလၢဖုန့ၣ်တုၤလၢမုၢ်ဝါထီၣ်န့ၣ်, ပှၤဖါတံၢ်ခံန့ၣ်ခံဂၤန့ၣ် တၢ်တဲဝဲပှၤမဲာ်သးကဲထီၣ်ဖဲဒၣ်လဲာ်ကၠီနၤ, တမံဘၣ်, ဆိကမိၣ်ပၠးလၢဒူပူၤတဝီပူၤန့ၣ် ပှၤတုၤမးလၢပှၤသံပှၤပှၢ်အါထီၣ်ဂီၤဒီး ပှၤဝဲတယာ်ဝဲတဘၣ်လၢၤဘၣ်နၤဧၢ, တက့ၤဘၣ်ဝဲဒ်ဒီး တုၤလၢဂီၤခီန့ၣ်, ဖါတံၢ်ခံန့ၣ်ခံဂၤန့ၣ် ပှၤတမၤယံာ်မၤနီၢ်သးကံဘၣ်. တုၤလၢပှၤမုၢ်ဝါထီၣ်တုၤန့ၣ် ဖါပျဲၢ်လဲၤကိးဝဲဘီၣ်သိၣ်ဖးဒိၣ်တဒုန့ၣ် လဲၤဒီးတိၢ်ဝဲခိၣ်သးဃံဝံၤန့ၣ် ပှၤဖါပျဲၢ်ကိးန့ၢ်ဝဲအဘ့ၣ်ဒ်နၤဧၢ, အခိၣ်သးဃံဒီးအဘ့ၣ်န့ၣ် ကိးဒီးကိး ကိးဒီးကိး ပှၤမၤန့ၢ်ဝဲအဘ့ၣ်ဝံၤန့ၣ် တီၢ်ထီၣ်ဝဲလၢကျီၢ်ဒုနၤလီၢ်ခံန့ၣ်, လၢလံာ်ပူၤန့ၣ် ဆွံလီၤလၢလံာ်ပူၤဝံၤန့ၣ်, ကျီၢ်ဒုန့ၣ်ခီဒုဒုးအီၣ်ဝဲတၢ်အီၣ်တၢ်အီမၤနီၣ်ဖိမံၤဖိ ဒုးအီၣ်ဝဲထံဖိနိဖိဝံၤန့ၣ်, ဝဲကဲဖးဘီ ထီထီၣ်လံာ်တခီနၤ အိးထီၣ်ဝဲလံာ်န့ၣ်, တီၢ်မ့ၢ်အီၤထံဘၣ်, ဒွးဝဲမ့ၢ်က့ၤဒီးဆူမဲာ်ညါစှၤနၣ်ရံၣ်တုၤလၢတဝီလီၤထံအမုၢ်ချုး အဝဲမုၢ်တချုးထူဝဲန့ၣ်, စီၤပိာ်ယီၤမုၣ်ခီဂၢၢ်ဂၢၢ်ဒီးလီၤဒ်န့ၣ်, ချံးထီၣ်က့ၤလီၢ်မံဖိ ယၤထါဃ့ဖိတဘ့ၣ်က့ၤ တၢ်တဲဝဲ, လၢကဟးလၢခူပူၤပှၢ်ပူၤကမံဝဲအဂီၢ်န့ၣ်, ချံးထီၣ်ဝဲဝံၤန့ၣ်, စီၤပိာ်ယီၤမုၣ်န့ၣ်တချုးလၢထွဲဒီးဘၣ်န့ၣ်, ထုကဖၣ်သးကမဲာ်တၢ်တဘ့ၣ်အဖိ ကတ့တၢ်မၤပနံာ် 10 ညါက့ၤ ဝံၤတဘျီန့ၣ် ပှၤက့ၤဝဲလၢအခီနၤ မ့မ့ၢ်လၢကျီၢ်ဒုန့ၣ် တဒိးဝဲလၢၤဘၣ်, တၢ်တဲဝဲဒိးဝဲသးတလီၤလၢၤဘၣ်, ဝဲတၢ်ကျီၢ်တၢ် တၢ်တဲဝဲပှၤဝဲမၢအီၣ်ဝဲဒီကါလီၤဒု အကျီၢ်န့ၣ်လီၤဘှံးလီၤနၤဧၢ, သုသ့ၣ်န့ၣ် သးကညီၤဘၣ်ကျီၢ်ဒုန့ၣ်က့ၤ တၢ်ကျီၢ်ဖးပှၢ်နာ်က့ မ့ၢ်အိၣ်ဘှံးအသီမ့ၢ်အါဒ်သိးကီးလၢခံသီသၢသီဒ်မၤသးဂံၢ်ကထီနၤ ပှၤတစဲးဖိတမှဲးဖိဒ်န့ၣ်, ကျီၢ်နာ်က့တၢ်ဘှံးသးတလီၤမၢ်က့ၤဘၣ်. ဝဲတဘျီန့ၣ်သုသ့ၣ်န့ၣ် က့ၤဒီးက့ၤ က့ၤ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  မ့ၢ်တဲလၢဖုန့ၣ် ပှၤက့ၤဝဲလၢကျီၢ်ဒုန့ၣ်မဲာ်ညါန့ၣ် က့ၤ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 တုၤလၢတဝီပူၤနၤ, ဝဲက့ၤလီၤတုၤလၢတဝီပူၤန့ၣ်ဒ်န့ၣ် တၢ်တဲဝဲတဲတသ့လၢၤဘၣ်. တၢ်ဘှံးတၢ်ဘှီး ဘှံးဘှီးတပှၢ်ဒီးန့ၣ် အ နမုၢ်ထူၣ်ဒီး မုၢ်ဘူးကထူၣ်ဒီးနၤ မၤလၢနၣ်ရံၣ် 10 10 ဘျဲၣ်န့ၣ် တၢ်တဲဝဲထိၣ်တကီလံၣ်တကီဘၣ်နၤဧၢ သုသ့ၣ်အိၣ်ဝဲတၢ်လီၢ်တကွဲးန့ၣ်န့ၣ် စီၤပိာ်ယီၤမုၣ်လဲၤလီၤတုၤန့ၣ် ဝဲပလၢၢ်ဘၣ်တၢ်ဒူတၢ်ခိၣ်တၢ်အၢတၢ်သီအကၠိဖဲက့ၤနၤဧၢနၤ, ပလၢၢ်ဘၣ်ဝဲ တၢ်အၢတၢ်သီတၢ်ဒူတၢ်ခိၣ်အကၠိဖဲတခါဒီး တမ့ၢ်လၢတခါခံခါဘၣ် ကထၢလီၤသးသၢခါလွံၢ်ခါတဘျုးလၢအမံၤနၤ မ့ၢ်မတၤဒုးလဲၣ်နၤ စီၤပိာ်ယီၤမုၣ်န့ၣ်, တဘျီန့ၣ် ဖါပျဲၢ်လဲၤလီၤဝဲတုၤလၢတဝီပူၤန့ၣ်, ဖါတံၢ်ခံန့ၣ်ခံဂၤန့ၣ် အဝဲက့ၤလီၤတုၤန့ၣ် ဝဲတဲတၢ်သီၣ်ဝ့လ့ဝါလီၤနၤဧၢ, ပှၤဒူဖိတဝီဖိဝဲကွၢ်စူၤလၢဒၢးပူၤတဂၤတဂၤဧၢ ဖါတံၢ်ဖဲန့ၣ်ခံဂၤန့ၣ် ဟဲက့ၤလံမ့ၢ်ဧၢနၤ, မ့ၢ်တၢ်ဖှံတၢ်နါမ့ၢ်ပှၤကူပှၤကညီလဲၣ်အံၤန့ၣ်, ပှၤတဲတၢ်ကသုသုကဖးဖးန့ၣ် ပှၤလဲၤလူၤကွၢ်စူၤကွၢ်စူၤလီၤက့ၤတုၤလၢတဝီသးပှၢ်ဒီးကိးဝဲဒိၣ်ဖု, ဝဲဒိၣ်ဖုတဝီသးပှၢ်, တဝီသးပှၢ်ဒ်လၢဒၢးပူၤန့ၣ် ဟဲ, မတၤဂၤဟဲကီးလီၤ, ယတဲနသုမုၢ်ဆ့ၣ်မုၢ်ဆါန့ၣ် စံၣ်လီၤဟးကြီတဂ့ၤဒီး မတၤဂၤဟဲကီးလဲၣ်အံၤ နၢ်ပူၤနၢ်တ့ဒိၣ်ဝဲန့ၣ် လၢဒၢးခီၣ်ထံးန့ၣ် တၢ်တဲအီၤဟး ပှၤလီၤပှၤလီၤဒိၣ်ဖု, နမ့ၢ်ပလဲၤဃုသရူးသရၣ် သရၣ်တၢ်အူတၢ်ပီဒီး ပဟဲက့ၤတုၤလံဒီး, ဟါ, ဖါပျဲၢ်အိးထီၣ်ကွဲးကွဲး ဟဲလီၤသညါထုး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  ဟၢ ဟၢ, ဒိၣ်ဖု, နသုခံဂၤန့ၣ်လၢ ဒိၣ်ဖုမိၤဆိ, ပှၤလီၤဒိၣ်ဖု, ဝဲတဘျီဖိန့ၣ် ကဲထီၣ်လၢဒၢးပူၤ, ပှၤဒူဖိတဝီဖိလဲၤကွၢ်တဲတၢ်သီၣ်နံၣ်နံၣ်နံၣ် ပှၤလဲၤကွၢ်သရၣ်တၢ်အူတၢ်ပီနၤ လဲၤကွၢ်ဝဲထံၣ်နၤ, ဝဲလဲၤကွၢ်ဝဲကွၢ်ဒီး ပှၤထံၣ်လၢဖိဒိၣ်ဂၤအီၣ် မ့ၢ်ဘၣ်လီၤဖိဒိၣ်ဂၤ တလီၤဂာ်သရၣ်တၢ်အူတၢ်ပီလီၤဂာ်လၢပှၤကွၢ်ကျီၢ်ပှၤတွံၢ်ကျီၢ်ဖိလဲၣ်နၤ, ပှၤလဲၤ မ့ၢ်ဘၣ်လဲၣ် ဖါတံၢ်ခံန့ၣ်ခံဂၤ ဟးမၤကြီတၢ်ဟးဃုထၢကွၢ်ကွၢ်ကျီၢ်ဖိဒုးမ့ၢ်ဘၣ်လဲၣ်နၤ, ဒီးပှၤတတဲအါတၢ်က့ၤဘၣ်, တဘျီန့ၣ်န့ၣ်, ဝဲစီၤပိာ်ယီၤမုၣ်လဲၤထီၣ်တုၤလၢဒၢးပူၤန့ၣ် ပှၤမံဆဲးလီၤသးတဲလီၤသးမံတဲလီၤသးသးကးလီၤသးဆ့ၣ်နီၤ အီထံချီတဲသကိးတၢ်, တဘျီန့ၣ်ဒီး ဖါတံၢ်မိၤဆိခံန့ၣ်ခံဂၤတဲအီၤ ဟးဒိၣ်ဖုဧၢ, နသုနးနးတနးနး အ့ သးပ့ၤနီၣ် သးပ့ၤနီၣ် ကဲဒိၣ်ဖု နလဲၤဖီၣ်န့ၢ်ဘီၣ်သိၣ်ဖးတၢ်အံၤတဒုနၤဘ့ၣ်ထံးနၤ, ပှၤဟဲလီၤလၢလံာ်လီၢ်ခံန့ၣ် ဖိဒံဖိသၣ်ပျဲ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 , ပှၤဝဲထီၣ်အုးထီၣ်ဖုဘီၣ်သိၣ်ဘ့ၣ်န့ၣ် ဟ့ ပှၤဒူဖိတဝီဖိပှၤမဲာ်သးချံကျိမးနၤဧၢနၤ, ဝဲဒၣ်တဲအီၤဒိၣ်ဖု, နလဲၤမၤန့ၢ်ဘီသိးဘ့ၣ်ဖျီၣ်ဟု, ကကွၢ်လီၤကသီသီဖိဒီး တၢ်တဲအီၤသရၣ်စီၤဖျိယွၤမုၢ်ခးဝဲန့ၣ် မနၤဂ့ၤန့ၣ်, ခးဝဲခးန့ၢ်ဝဲတနၤဃီဒီး ပဘျၣ်တဂီၤဂီၤအံၤလီၤနၤဧၢ. မ့ၢ်ဘၣ်လဲၣ်နၤ, မ့ၢ်ဝဲသုတမ့ၢ်ဒ်လဲၣ်နၤ, ဘီသိးဘ့ၣ်တၢ်အံၤ နလဲၤထံၣ်ဝဲဆးဝဲဖဲလဲၣ်နၤ. ဝါကွၢ်ဝဲအါ, ဘီသိးဘ့ၣ်လံတက့ၢ်ဒီးဝဲန့ၣ်, ကွၢ်ဝဲဘီသိးဘ့ၣ်ဒီးတပရဲဘၣ်, ဘီသိးတဒုဒု, ဝါတဘျီန့ၣ် တဝီသးပှၢ်မံၤပှၤဒူဖိတဝီဖိအပှၢ်ပှၤကးဝဲစီၤပိာ်ယွၤမုၢ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, စီၤပိာ်ယွၤမုၢ်တဲ, တၢ်တဲအီၤဖါတံၢ်ဧၢ, သးဒုးသးဟဲလၢကျဲ, ယဟဲလၢကျဲမနုၤဒီး ပဘၣ်သဂၢၢ်ဒီးနီၤ, ဘီသိးဝံဘီသိးနါတဒုဒီး ကစ့က့ၤအီၤဝံၤလံနီၤ. တဝီသးပှၢ်ကဟ့ၣ်, ဘီသိးတဒုန့ၣ်ကန့ၣ်ကန့ၣ်, တၢ်တဲဝ့ၢ် န့ၣ်လံ တၢ်တဲဖိဒိၣ်, မ့ၢ်ကန့ၣ် ယဆိကမိၣ်ဒ်နဘီသိးတဒုန့ၣ် တဒုဃီလၢဟဲမၤတၢ်တၢ်လၢတဝီပူၤလၢ်သ့နၤ, ဟဲစ့ပှၤကညီန့ၣ် ချုးခံဂၤသၢဂၤညါနၤ, ဘီသိးတဒုန့ၣ် ဝါခးလၢကျိဝါခးတပိာ်ဘၣ်နၤ. စီၤပိာ်ယွၤမုၢ်တဲအီၤဒီးဖါတံၢ်, ဟဲစ့တုၤလၢသဝီပူၤညီ ဟဲမၤကတၢၢ်ဒၣ်အါ, တၢ်တဲအီၤပှၢ်ဖိဒိၣ်ဧၢ, နတၢ်မၤဟးခံသီသၢသီတီၢ်ပူၤဒုး အတၢ်ကီတက့ၢ်နၤဧၢ, ဘၣ်ကွၢ်ဆၢၣ်မဲာ်တၢ်န့ၣ်, ဝါတဲဒၣ်ယၤခီယၤခီဒ်န့ၣ် ဖါတံၢ်မိၤဆိခံန့ၣ်ခံဂၤန့ၣ် ပှၢ်တဲအီၤဒီး မ့ၢ်ကဲန့ၣ်ဒိၣ်ဖုတဝီသးပှၢ်, ဒီးကဖိဒိၣ်လၢအအိၣ်ဒီးတၢ်ဂ့ၤတဂၤကံမ့ၢ် တၢ်တဂၤန့ၣ် ပှၢ်တၢ်ဝံတၢ်နါကးအီၤတဘူၣ်အါမးန့ၣ်, အတမၤစၢၤနသုတဒၢနသုအီၤ. အဝဲတဲဝဲန့ၣ် ပှၤဒူဖိတဝီဖိတဝီသးပှၢ်မ့ၢ်လီၤမ့ၢ်လၢကၠီ တဘျီန့ၣ်ပှၢ် တဝီသးပှၢ်တဲအီၤ တၢ်တဲအီၤဒိၣ်ဖုဧၢ, မ့ၢ်ဘၣ်ဃးလၢပှၢ်သးဖိဒိၣ်ခွါတၢ်ဒီးပှၢ်ဝဲဒီးခိၣ်လီၤဘၢလံ. ဟါ, ခိၣ်လီၤဘၢဘၣ်မနုၤလီၤ. ခိၣ်လီၤဘၢဒီးဘီသိးဝံဘီသိးနါဘီသိးတဒုန့ၣ်တၢ်အီၣ်မး အတၢ်ဟဲက့ၤစံၣ်တူၢ်ယၤလၢပှၢ်ပူၤန့ၣ်တၢ်အီၣ်လီၤ. အဃိန့ၣ်ဒီးပလဲၤလူၤပျၢ်ခံ မၤတဘူၣ်လၢၤဘၣ်ဘီသိးတဒုန့ၣ် အသီသီလီၤ. ဒီးခီဖျိလၢဟဲမၤကတၢၢ်တၢ်လၢတဝီပူၤဒီး ဖိဒိၣ်တၢ်ဒီး သူၣ်အိၣ်သးအိၣ်ဒီးမၤစၢၤပှၤ, ခီကးလီၤဝဲဘီသိးခိၣ်, မၤဝဲတဂၤဒီးမၤဝဲတနၢၤဘၣ်, ပမၤစၢၤဒီးပမၤတသ့က့ၤဘၣ်, တၢ်ဘီသိးပခးလၢကျိတပိာ်, အဝဲန့ၣ်ဒီး မၤပူၤဖျဲးဘၣ်ဟ့ၣ်လီၤဝဲအသးသမူကန့ၣ်, နသံဒ်တယံာ်ဒံးဘၣ်, တၢ်ဖဲတဟါလီၤ. ခံသီပူၤကွံာ်လီၤ. စီၤပိာ်ယွၤမုၢ်ကနၣ်တၢ်အါ, တၢ်တဲအီၤပှၢ်ဖါတံၢ်ဧၢ, နသုဒူသဝီဒ်ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤဒ်ပှၢ်ဃးဃ့, ကဲတလိၣ်ဘၣ်, မုၢ်ဂၤသ့ၣ်ဖါတံၢ်သ့ၣ်, ယအၢၣ်လီၤနသု, မ့ၢ်ဘၣ်ဃးလၢနသုဒူနသုသဝီန့ၣ်, ယကမၤစၢၤနသုတုၤလၢအဝံၤအစ့လီၤ. နသုတၢ်ကိၢ်တၢ်ဂီၤန့ၣ် ပအဲၣ်ဒိးလၢယခိၣ်, ယကဝံန့ၢ်နသုခဲလၢာ်. စီၤပိာ်ယွၤမုၢ်နာ်လီၤသးဘူၣ်ယံၤနၤဧၢ, ပိာ်ခွါဒံးချံပှဲၤခံပူၤဝဲမ့ၢ်ယါ နာ်လီၤသးဘူၣ်ဝဲသု, တၢ်အူတၢ်ပီဖးန့ၣ်ဒီး, ပှၤဒူဖိတဝီဖိကွၢ်ဝဲအၢ, ဖိဒိၣ်ဂၤတုၤလၢခးဘီသိးဒ်သံဒုး, ပာ်သူၣ်ခုသးခုသူၣ်ဆူၣ်သးဆူၣ်ဒီးက့ၤနၤဧၢ, ပှၤတဲအီၤကဲ မ့ၢ်ကဲဒ်သရၣ်ဖးဒိၣ်စီၤဖိယွၤမုၢ်ဧၢ, ဟဲ, နမ့ၢ်ဘၣ်မၤစၢၤနၤစုထံခီၣ်ထံးန့ၣ် တဲပျးပှၤ, ပကမၤစၢၤနၤဖဲန့ၣ်သ့သ့တသ့သ့တၢ်သ့တၢ်ဘၣ်လၢအိၣ်ဒီးပှၤန့ၣ် ပကမၤစၢၤနၤ တဘျီန့ၣ် စီၤပိာ်ယွၤမုၢ်တဲအီၤကဲမုၢ်ဂၤသ့ၣ်ဖါတံၢ်သ့ၣ်ဧၢ, ဖုဒဲသ့ၣ်ကၢ်လံသ့ၣ်, တၢ်လိၣ်ဘၣ်လီၤဒီးလၢဂုၤဂၤဒ်တလိၣ်ဒံးဘၣ်, မ့ၢ်ဒီး, မ့ၢ်ဘၣ်ဃးလၢ ဟးထီဟးလီၤဟးတၢ်ကပိာ်ကပၤဒီးဟးကြီတဂ့ၤ, အိၣ်လၢဟံၣ်လၢဃီ, ဝဲတဘျီန့ၣ်တဲသကိးန့ၣ် ပှၤဘုၣ်အီၤဘုၣ်အီၤစီၤပိာ်ယွၤမုၢ်မ့ၢ်န့ၣ်, ပှၤပပာ်လံာ်ပာ်ကဲအီၤမုၢ်နီၢ်နီၢ်နၤဧၢ တကးဒံးဘၣ်န့ၣ် တၢ်တနံၤန့ၣ် မ့ၢ်ဘၣ်ဃးလၢပှၤဒူဖိပှၤတဝီပှၤဆိက့မံနီၤသ့ၣ်ညါဘၣ်. ဝဲစီၤပိာ်ယွၤမုၢ်ဟဲန့ၣ် ကသံၣ်ကသီကသံၣ်ကပၤသ့ၣ်န့ၣ် ပာ်ဆ့ၣ်နၤဧၢ ဒ်သိးလၢသ့ၣ်ဂ့ၤဝးကဲန့ၣ်, ဝဲစီၤပိာ်ယွၤမုၢ်ကူဆါယါဘျါမ့ၢ်ရဲၣ်န့ၢ်ပှၤထံအပှၤဖိဒံဖိသၣ်သ့ၣ်ညါဘၣ်. စီၤပိာ်ယွၤမုၢ်ကူဆါယါဘျါဒ်ကျဲ တၢ်တဲဝဲပံယါတဝီဖိဖဲန့ၣ်တဖျၢၣ်န့ၣ် စီၤပိာ်ယွၤမုၢ်ကူဆါယါဘျါလၢကၠီ အဝဲတဘျီဒ်န့ၣ် စီၤပိာ်ယွၤမုၢ်န့ၣ် တဲဝဲဒၣ် ကဲထံသဝီသးပှၢ်ဧၢ, အံၤဒ်မုၢ်ဘၣ်လီၤလံ, မုၢ်ဃ့လီၤလံ, တၢ်လိၣ်ဘၣ်နသုတၢ်မၤစၢၤတမံၤ, တၢ်ကပြဲးနၢ်န့ၢ်က့ၤနသုဒူသဝီ, ခီဖျိလၢနသုဒူသဝီန့ၣ် တၢ်အၢတၢ်သီဒီးကးအါတလၢလံ, ယကမၤဂ့ၤမၤဝါန့ၢ်နသုထံ တၢ်တဲအီၤဒီးဖိဒိၣ်ဧၢ, လိၣ်ဘၣ်တၢ်မၤစၢၤမနုၤဒ်လဲၣ်, ပမၤစၢၤတၢ်မ့ၢ်သ့ဒီးပကမၤစၢၤ စီၤပိာ်ယွၤမုၢ်တဲအီၤကဲဖါတံၢ်, မၤန့ၢ်နီၢ်န့ၢ်ယၤထံလၢကတံၤဖးဒိၣ်တဖျၢၣ်အပူၤဒံး, မၤထံတရၢန့ၣ် ကဘၣ်မ့ၢ်လၢထံသီသီဖိလီၤ, တဘၣ်မ့ၢ်လၢပှၤဒၢးပာ်ဝဲဘၣ်. ဒီးကတံၤတဖျၢၣ်န့ၣ် တဘၣ်မ့ၢ်ဒ်သိးလၢကတံၤလၢအိၣ်လၢဟံၣ်ဖီလာ်ဘၣ်, ကဘၣ်မ့ၢ်ကတံၤလၢပှၤတ့ဝဲလၢပှၤပာ်ဝဲလၢတၢ်ဃၢၤ လၢပှၤတခါထီခါလီၤဝဲဘၣ်န့ၣ် မ့ၢ်အိၣ်နတၢ်မ့ၢ်ဂ့ၤ, ပှၤဒူဖိတဝီဖိမ့ၢ်ဂ့ၤန့ၣ်, တဝီသးပှၢ်တဲအီၤဖိဒိၣ် ကတံၤဒုးအိၣ်ရၣ်နကမၤမနုၤလဲၣ် လၢဖါတံၢ်ဒၢးကပၤလၢန့ၣ် တၢ်လဲၤကွၢ်ကတံၤဖးဒိၣ်ဝဲန့ၣ်တဖျၢၣ်န့ၣ်, ပှၤစီၤပိာ်ယွၤမုၢ်မၢပှၤပိာ်တ့ၢ်ပိာ်ခွါလဲၤဒၢးထံနၤ, ပှၤလဲၤဒၢးထံန့ၣ် ထံတရၢန့ၣ်ဒုး ပှၤတၢ်တဲဝဲပှၤလဲၤဒၢးဝဲသီသီဖိလီၤ. ပှၤဟဲက့ၤလူလီၤန့ၣ် ပှဲၤလၢကတံၤပူၤန့ၣ် စီၤပိာ်ယွၤမုၢ်န့ၣ် ပှၤတၢ်တဲဝဲအဝဲမၤန့ၢ်ဝဲဒၣ်ဖီဂီၤဖီဘီဖဲန့ၣ်န့ၣ်, ထုကဖၣ်သးကမဲလီၤဝဲလၢထံတခါနၤပူၤန့ၣ် ထုကဖၣ်သးကမဲရူဒီးဝဲတၢ်အူတၢ်ပီန့ၣ် နံၤနူၤ နံၤနၤကတ့ၢ်တၢ်ဝဲမနုၤ 20 လီၤန့ၣ် ကဲတၢ်တဲအီၤဖါတံၢ်သ့ၣ်, တဝီသးပှၢ်သ့ၣ်ဧၢ, အအံၤန့ၣ် ကတံၤတဖျၢၣ်ဒုး ကယဲၢ်မ့ၢ်ထံခဲအံၤအိၣ်လၢအပူၤန့ၣ် ပကဘၣ်ဟံးန့ၢ်ခဲလၢာ်လီၤ. ပမၤန့ၢ်တလူဂၤဖျၢၣ်ဂၤဖျၢၣ်ဂၤဖျၢၣ်ဒီး ပကဘၣ်ကွၢ်တၢ်လၢလၢာ်လီၤ. ကိးန့ၢ်ပှၤပိာ်တ့ၢ်ပိာ်ခွါဖဲန့ၣ် ကွၢ်ဒီးဝဲထံတရီန့ၣ် ပှၤဝံဒီးဝဲပှၤပိာ်ခွါဖဲန့ၣ် အိၣ်မးအဂၤ 10, 10 ဘျဲၣ်န့ၣ်, နတုၤလၢဝံဒီးဝဲထံတခါန့ၣ်ဝံၤန့ၣ်, အဝဲပျၢ်ဒီးဝဲစီၤပိာ်ယီၤမုၣ်အခံန့ၣ်, စီၤပိာ်ယီၤမုၣ်န့ၣ် လဲၤဝဲလၢပှၤဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် လဲၤပြ့နၤက့ၤဝဲသ့နီၤ, လဲၤထုကဖၣ်သးကမဲဒၣ်ဘၣ်န့ၣ် ပှၤလဲၤဖှံဝဲဒီးဖီထံတခါန့ၣ် ဒီးထံဆီထံဆှံထံအူထံပီတခါန့ၣ်သ့ အဝဲလဲၤဝဲတၢ်တတဲဝဲတဝီဒီဒီတဖျၢၣ်န့ၣ် ပှၤ စီၤပိာ်ယီၤမုၣ်လဲၤဝဲန့ၣ် တဘျုးလၢနၣ်ရံၣ်ညါက့နီၤ, ဝဲတုၤလၢဟးဝဲဆှၢဝဲဝါခဲလၢာ်ခဲဆ့တဘျီန့ၣ်ဒီး ပှၤမုၢ်ဃ့မုၢ်လီၤနံၤလၢလၢကစၢၢ်လူၤပျိၤခီလၢန့ၣ် ကဘၣ်လၢ 5 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်, အဝဲတၢ်တဲဝဲတုၤလၢစီၤပိာ်ယီၤမုၣ်ပြ့နၤဝဲဝံၤတဘျီဃီန့ၣ်, ပှၤဒူဖိပှၤတဝီဖိတရၢန့ၣ် ပှၤတူၢ်ဘၣ်တၢ်လီၤတိၢ်လီၤဆီတစိၤယံၤနၤဧၢ, ဒ်သိးလၢဒူဖိတဝီဖိမ့ၢ်ဂ့ၤ ဒူဃီတဝီဃီမ့ၢ်ဂ့ၤန့ၣ် ပှၤတၢ်တဲဝဲဒၣ်ဒ်သိးဒီးလၢ ထိၣ်ဖိလံၣ်ဖိန့ၣ်ပှ့ၤထီၣ်မးရ့ရ့ ရ့နၤလၢမဟါလၢတဟါလၢ ပူၤကွံာ်တလါန့ၣ်ဒုးအါ, ထိၣ်ဖိလံၣ်ဖိတၢ်ပှ့ၤနီတဘျီဝဲလဲၣ် တုၤလၢစီၤပိာ်ယီၤမုၣ်ဟဲမၤဝဲယါန့ၣ်ဝံၤန့ၣ် ဝဲဒူဖိတဝီဖိတူၢ်ဘၣ်တၢ်မုာ်ဒီးဖးဒိၣ်ညါ, ဝဲတဘျီန့ၣ်ဒီး စီၤပိာ်ယီၤမုၣ်န့ၣ် ကခိးကွၢ်ဒဲး မ့ၢ်တၢ်တနၤအံၤ တၢ်ကမၤသးကါလဲၣ်နၤ, အီၣ်မ့ၤအီထံဝံၤ စီၤပိာ်ယီၤမုၣ်န့ၣ် တဲလီၤဝဲဒၣ်သဝီသးပှၢ်န့ၣ် ကဲဖါတံၢ် အအံၤန့ၣ် အဝဲတဲဃုာ်ဝဲဒီးမိၤဆိဖဲန့ၣ်ခံဂၤက့ ဖါတံၢ်မိၤဆိက့န့ၣ်ခံဂၤန့ၣ် တၢ်တဲအီၤကဲဖါတံၢ် အအံၤန့ၣ် တမံၤဂ့ၤတမံၤဂ့ၤ, တနၤအံၤန့ၣ် ယကခိးကွၢ်တထံၣ် မ့ၢ်တၢ်လီၤတိၢ်လီၤဆီလၢအဒိၣ်အမုၢ်ကကဲထီၣ်ယၤ မ့မ့ၢ်လၢနသုန့ၣ် ဘၣ်ကိၢ်ဘၣ်ဂီၤတဂ့ၤ မံမုၢ်မုၢ်ဃီတဝီပူၤန့ၣ် ယကဟးဆှၢတၢ်တဂၤလီၤ. စီၤပိာ်ယီၤမုၣ်ဟးဆှၢတၢ်တဂၤဒီးဟးဆှၢတၢ်တဂၤလီၤ ဖါန့ၣ် ပှၤလံၤတကံလီၤနၤဧၢ တဝီသးပှၢ်န့ၣ် တဲလီၤဝဲဒံးအဖိန့ၣ်, ပှၤနာ်စီၤပိာ်ယီၤမုၣ်ဘူးယံၤလီၤနၤဧၢ, မ့မ့ၢ်လၢဖါတံၢ်မိၤဆိက့န့ၣ် ဟံးတၢ်အဖိဒိၣ်, နမ့ၢ်ဟးဆှၢတၢ်ဒုး ပှၤဖါတံၢ်ဘၣ်ပျၢ်နခံယၤသ့နၤ, ပှၤမၤသးပျၢ်နခံယၤအံၤ အတၢ်လဲၤခီဖျိအါထီၣ်က့ၤနၤ, ဒီးစီၤပိာ်ယီၤမုၣ်တဲအီၤဒီးဖါတံၢ်, နသးမ့ၢ်ဒူလၢနကပျၢ်ယဟံးဒီးပျၢ်ဒီး တၢ်ဂ့ၢ်ကီအိၣ်ဝဲလဲၣ် နကိးမံမ့ၢ်ကဲဘၣ်လီၤ, အကိးမံကဲဝဲ, အဝဲတနၤန့ၣ် မ့ၢ်သးကဲဒီးဖဲဒၣ်နၤ တၢ်ဂ့ၢ်ကီအိၣ်ဘၣ်အဖိဒိၣ်, ပျၢ်နခံဘူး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  သရၣ်ဧၢဘူး, မ့ၢ်ဘူးနၤ တဘျီလၢသဝီသးပှၢ်လၢယၤယၤယၤဖိဒိၣ်, ယဘၣ်သးပျၢ်နခံက့ၤနၤ, တၢ်တဲအီၤသဝီသးပှၢ်မ့ၢ်မိၣ်သးပျၢ်ပျၢ်ဃီ, အဝဲတဘျီန့ၣ်န့ၣ် တၢ်တဲဝဲမ့မ့ၢ်လၢသုသ့ၣ်လွံၢ်ဂၤန့ၣ်န့ၣ် ဝဲတုၤလၢအီၣ်မ့ၤအီထံဝံၤမုၢ်ဘၣ်လီၤဖဲန့ၣ်ဝံၤန့ၣ် သုသ့ၣ်လွံၢ်ဂၤန့ၣ် ကွဲးလီၤဝဲသးန့ၣ် လဲၤဝဲလၢ မိၤဆိတဂၤန့ၣ်အဒၢးန့ၣ် မိၤဆိတဂၤန့ၣ်က့န့ၣ် အိၣ်ဒၣ်ဖိအမါက့ဒီး, မ်အဝဲလဲၤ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 ဝဲတုၤ, နလဲၤဝဲတုၤန့ၣ် ပှၤစီၤပိာ်ယီၤမုၣ်လဲၤထီၣ်လၢပှၤဒၢးပူၤန့ၣ် ဒ်သိးလၢပှၤဖိပှၤမါသ့ၣ်န့ၣ် ပှၤဟီၣ်မးဟု တၢ်ဝါတၢ်သံတၢ်တသီခံသီဒ်နီၢ် သးသယုၢ်ဘၣ်ဟီယံၤလီၤ. နတုၤလၢပှၤလဲၤထီၣ်တုၤန့ၣ် ပှၤထံၣ်တဝီသးပှၢ်ဟဲကွဲဒီးပှၤသရၣ်မုၣ်, ပှၤစီၤပိာ်ယီၤမုၣ်လဲၤထီၣ်န့ၣ် ဒ်သိးလၢဒံၣ်ဖိဖိလံၤရၢန့ၣ် ပှၤစီၤပိာ်ယီၤမုၣ်လဲၤထုကဖၣ်သးကမဲတၢ်ဟ့ၣ်ဂံၢ်ဘါန့ၣ် တၢ်တဲအီၤပှၤ တၢ်တဲအီၤနီၢ်ဧၢ မၤတသ့မၤတဘၣ်ဘၣ် ပှၤတၢ်ပိာ်မုၣ်တဂၤန့ၣ် အတၢ်ညါကပှၢ်န့ၣ် စီၤပိာ်ယီၤမုၣ်တစဲးဝဲဖိလီၤ, တအါက့ဘၣ် စီၤပိာ်ယီၤမုၣ်ဘၣ်ကိးလၢနီၢ်လီၤ. စီၤပိာ်ယီၤမုၣ်တဲအီၤနီၢ်ဧၢ, မ့ၢ်ဘၣ်ဃးလၢသးကၠီ, စီၤမိၤဆိတဂၤန့ၣ်န့ၣ် ကဲဝဲပှၤကညီလၢပှၤသူၣ်ဒူသးဒူ, ပှၤအဲၣ်ပှၤခိၣ်ပှၤဃၢၤလီၤ, မၤလၢပှဲၤမူမၤလၢပှဲၤဒၣ်, အဃိန့ၣ်ဒီး တလိၣ်နဘၣ်ဟီၣ်ဒုးလီၤနမဲာ်ထံလၢအဃိလၢတဂ့ၤ, အဝဲန့ၣ်န့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ န့ၢ်ဘၣ်လီၤမုၢ်လီၤခုၣ်လံ, နက့ၤအိၣ်ဝဲလၢနပၢ်န့ၣ် က့ၤအိၣ်ဝဲမုာ်မုာ်ခုၣ်ခုၣ်လံ, နဘၣ်ဟီၣ်ဘၣ်ယၢၤဘၣ်လၢအဃိလၢတဂ့ၤ, တၢ်လၢကျဲတဘိန့ၣ်ဒုး ပှၤစံၣ်တပူၤနီတဂၤဘၣ်, ပှၤကဘၣ်က့ၤလီၤ ပှၤက့ၤကဘီအိၣ် ပှၤက့ၤဆိအိၣ် အဃိန့ၣ်ဒီး နဲဒၣ်ဒီးနကဘၣ်ပာ်ဆူၣ်ဂ့ၤနသး အိၣ်တ့ၢ်လၢခံန့ၣ် ဘၣ်ကွၢ်လၢနဒံၣ်နဖိနဖိန့ၣ်လံ တဝီသးပှၢ်ဒုး ကဟံးဝဲမူဒါလၢပှဲၤလီၤ လၢကကွၢ်ထွဲက့ၤနဒံၣ်နဖိနဖိန့ၣ်လံန့ၣ် တၢ်ကိၢ်တၢ်ဂီၤမ့ၢ်အိၣ်ဒီး သးဆိကမိၣ်ဒီးသဝီသးပှၢ်ဒုးကမၤကဒါလၢအဂ့ၤကတၢၢ်အံၤလီၤ. ဝဲတၢ်တဲဝဲစီၤပိာ်ယီၤမုၣ်န့ၣ် ဟဲန့ၣ် ပှၤဒ်သိးလၢပစီၤလၢအသဟီၣ်ဆူၣ်န့ၣ် ပှၤအဝဲတၢ်အိၣ်က့ၤနၤဧၢ, ပှိၤပာ်ဝဲန့ၣ်အတၢ်အိၣ်တဘျုးဘီညါက့ၤ, တဘျီန့ၣ် စီၤပိာ်ယီၤမုၣ်န့ၣ် ထီၣ်ဝံၤဒီးဝဲဒၣ်ပစီၤဖးဂီၤဖဲန့ၣ်တဘိနၤ, ထီၣ်ဝံၤဒီးဝဲပစီၤဖးဂီၤဝံၤန့ၣ် အဝဲဟ့ၣ်လီၤဝဲဒၣ်သဝီသးပှၢ်န့ၣ် တဲဝဲကဲဖါတံၢ် နလဲၤဒုးလံာ်ဒီးဝဲဒၣ်သးနီတဂၤန့ၣ်ထံၣ်, အဝဲတၢ်စီၤပိာ်ယီၤမုၣ်ဃီဒုး ပကတဲယၤလၢအဝဲအစုဒ့န့ၣ် တပီပာ်ဝဲလၢ ပှၤပိာ်မုၣ်လိၤအါအါဘၣ်, မ့မ့ၢ်ဒ်သိးလၢတၢ်ဝံတၢ်နါမ့ၢ်ဘၣ်ပျၢ်လၢစုဒ့ခီၣ်ဒ့ဒုး ပှၤစီၤပိာ်ယီၤမုၣ်မး ဒ်သိးလၢပှၤတဝီဖိသ့ၣ် ဒ်စီၤပိာ်ယီၤမုၣ်တပီမၤဝဲအါဘၣ်, တၢ်မ့ၢ်သးမ့ၢ်မၤဝဲသ့မး တၢ်မ့ၢ်သးဝဲဒုးဝဲတစိၤက့ ဘၣ်ယိၣ်ဝဲလၢအတၢ်အိၣ်ဂ့ၤတၢ်ဝါန့ၣ် ကၠိကလီၤစၢ်မး အနီၢ်ကီၢ်ဒုးမ့ၢ်မၤဝဲသ့လီၤ. ဝဲဒီးဖါတံၢ်န့ၣ် လဲၤဒုးလံာ်ဒီးဝဲဝံၤန့ၣ် စီၤပိာ်ယီၤမုၣ်ထုကဖၣ်သးကမဲန့ၢ်အတၢ်နံၤနူ နူန့ၣ် စီၤပိာ်ယီၤမုၣ်ဟ့ၣ်ဂံၢ်ဟ့ၣ်ဘါတဘျီဖိဝံၤန့ၣ် စီၤပိာ်ယီၤမုၣ်ထုးဒီးဝဲဒၣ် အဝဲ တၢ်ကံးညာ်ဖိတက့နၤဧၢ, တၢ်ကံးညာ်ဖိတက့န့ၣ် တၢ်တဲဝဲပှၤကဘၣ်ခံထါခံထါဘျဲၣ်ဘျဲၣ်န့ၣ် ဂီၤဆှဲကျါနၤ, စီၤပိာ်ယီၤမုၣ်ထုးဒီးဝဲဝံၤန့ၣ် စီၤပိာ်ယီၤမုၣ်လဲၤဝဲလၢ အဝဲအဃီတံၢ်ခိၣ်နၤ, စီၤပိာ်ယီၤမုၣ်လဲၤလၢ အဝဲပှၤဖးမိၤဆိတဂၤန့ၣ် အဃီတံၢ်ခိၣ်ဝံၤန့ၣ် အဝဲကဲထီၣ်ဝဲဒၣ်တီတီခဲန့ၣ် ဟံၣ်မဲာ်ညါ နီၢ်ဃီတံၢ်ခိၣ်ဟံၣ်ထူၣ်ကပၤဖဲန့ၣ်, စီၤပိာ်ယီၤမုၣ်ကဲထီၣ်ဝဲဝံၤန့ၣ် ပှၤကဲဝဲပစီၤဖးထီညါက့ ကဲဝဲလၢဃံးဃံးလီၤ, စီၤပိာ်ယွၤမုၣ်မၤလီၤဝဲ ဖး ဖး ဖး, ဒီးပိာ်ယွၤမုၣ်အူလီၤသၢထံၣ်န့ၣ်, ဝံၤန့ၣ်ဟဲဂီၤတဲကဲနီၤ, ကကဲထီၣ်တၢ်ဂီၤတက့ၢ်န့ၣ်, နတဘၣ်မၤလီၤတဲာ်အီၤဘၣ်, နတဘၣ်မၤဟးဂီၤဘၣ်, တၢ်ဂီၤတက့ၢ်န့ၣ် မ့မ့ၢ်လၢအကစၢ်လီၤတဲာ်ဒ်နခီလၢပျုၤဟဲက့ၤတလီၤတဲာ်ဘၣ်, အိၣ်ဒၣ်ဖဲန့ၣ် တဘၣ်မၢဖိဒံဖိသၣ်ထီၣ်ပူၤမၤဘူၣ်တဂ့ၤ, အန့ၣ်တၢ်ဂ့ၤယ့ၤတၢ်န့ၣ် ဒ်သိးလၢတၢ်အၢတၢ်သီတၢ်ဝံတၢ်နါသ့ၣ် ကဟဲကးဘူးနဟံၣ်နဃီ, ပှၤတဂ့ၤပှၤတဝါကဟဲထီၣ်လၢနဟံၣ်နဃီ, ဟဲထီၣ်ဝဲတန့ၢ်ဘၣ် ကးဘူးနဒၢးတန့ၢ်နီတစဲးဘၣ်. စီၤပိာ်ယွၤမုၣ်တဲဝဲဒၣ်န့ၣ်ဝံၤန့ၣ် မုၢ်ဟါတၢၢ်လီၤန့ၢ်အီၤတဘျီဃီနၤ တၢ်တဲအီၤနီၢ်ဧၢ ပကဘၣ်လဲၤတၢ်ဆူညါလီၤ, ဒီးမံမုၢ်ဃီ ဘၣ်ကိၢ်တဂ့ၤဘၣ်ဂီၤတဂ့ၤ နးလၢယၤအံၤန့ၣ်, တဘျီန့ၣ် ပှၤနာ်စီၤပိာ်ယွၤမုၣ်ယ့ၤလီၤ, တၢ်ပှၤဟဲဒၣ်မၤကူဆါယါဘျါပှၤဖိဒံဖိသၣ်အဝၤဘျါလၢာ်ကၠီဒီး, အဃိန့ၣ်ဖးန့ၢ်လီၤနဒံး ပှၤနာ်ဘူးဝဲသ့, တဘျီန့ၣ်သုသ့ၣ်လွံၢ်ဂၤန့ၣ်က့ၤလီၤတၢ် ဟးဆှၣ်ဝဲတဝီပူၤန့ၣ် ပှၤဆှၣ်ဝဲ ပှၤဆှၣ်ဒီးဆှၣ် ဆှၣ် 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 ထီၣ်လၢတဝီခိၣ် လီၤလၢတဝီခံ ထီၣ်လၢတဝီခိၣ် လဲၤလၢစုစ့ၣ်စုထွဲ ပှၤတၢ်ဒီဒီတနၤကျၢၤန့ၣ် တၢ်တဲဝဲ တၢ်အၢတၢ်သီဟဲဘၣ်နၤဧၢ, အီၤတုၤလၢမုၢ်ဝါထီၣ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်န့ၣ် ပှၤထိၣ်အိၣ်အိၣ်ဆီအိၣ်အိၣ်လီၤကတြၢ်ဝဲလၢတဝီပူၤန့ၣ်, စီၤပိာ်ယွၤမုၣ်ဒုးတဲအါ ဖါတံၢ်ဧၢ နဒုး မ့ၢ်ဘၣ်ဃးလၢတၢ်အၢတၢ်သီဒုးသးဆိကမိၣ်ဒုး ခီဖျိလၢယဟဲအဃိန့ၣ်ဒုးတအိၣ်ဘၣ်ဖါတံၢ်, ဟဲဟဲဝဲတဘူၣ်လၢၤဘၣ် ကဲခိးခွါလၢခဲဂီၤမး လၢခဲမုၢ်ဆ့ၣ်တနံၤကဒီးမး, ဒီးခဲဒီးပကဘၣ်က့ၤမံက့ၤဂ့ၤလီၤ တၢ်ပခိးနာ်က့တမံၤလၢဟဲလၢဒီး အတီၢ်ပြါသးဒီး အဝဲမ့မ့ၢ်လၢ အဝဲစီၤပိာ်ယွၤမုၣ်န့ၣ် ဟဲက့ၤပျးဝဲလၢတဝီသးပှၢ်ဒၢးန့ၣ် ဟဲက့ၤမံဝဲနီၤ, ဝဲက့ၤမံန့ၣ်တုၤလၢမုၢ်ဝါထီၣ်တဘျီန့ၣ် တၢ်တဲဝဲပှၤတဝီသးပှၢ်ဒံၣ်ဖိဖိမးန့ၣ် ကွၢ်တၢ်သ့ၣ်ညါဝဲလီၤ. အဝၤဒီးပှၤသရၣ်ဖးအီဖိဖဲန့ၣ်တဂၤန့ၣ် အတၢ်ဖံးတၢ်မၤအိၣ်မ့ၢ်နၤမၤဝဲန့ၣ် လီၤဘှံးလီၤတီၤန့ၣ် ပှၤဖီအီၣ်တၢ်တ့အီၣ်တၢ်န့ၣ် ပှၤတၢ်တဲဝဲလူထံလူနိမးတသီၣ်ဘၣ်. ပှၤလၢညါလၢပျၢၤကါ ပှၤပှၤဃးဃ့နၤ တၢ်တဲဝဲ ဖီအီၣ်တၢ်တုၤလၢယီၢ်ဖံးတၢ်တသီၣ်ဘၣ်ဒီး အပှၤဖးန့ၢ်လီၤ တမ့ၢ်သးမံအီၤသူသဒံဘၣ်နီၤ. တဘျီန့ၣ် တုၤလၢမၤအီၣ်မၤအီတၢ်ဝံၤန့ၣ် ပှၤသုသ့ၣ်န့ၣ် ကၠီထီၣ်ဝဲထၢၣ်ဖိမီၢ်ဖိ ကွဲထီၣ်ဝဲဒံၣ်ဖိဒီး လဲၤဝဲလၢအကျီ လဲၤဖံးဝဲတၢ်မၤဝဲတၢ်လၢအကျီန့ၣ် အကျီတၢ်တမ့ၢ်လၢအိၣ်ဘူးအိၣ်ယံၤဘၣ် အိၣ်ဖဲဒၢလီၢ်ခံဒၢကပိာ်ကပၤယ့ၣ်လီၤ. ဘုထိၣ်ဖီၣ်ဆီအိၣ်မးတရၢန့ၣ် တမၤဝဲသီၣ်ဖးဒိၣ်ဖးတုၤယ့ၣ်ဘၣ်. ပှၤသုသ့ၣ်န့ၣ်မံ မံ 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 မံဝဲန့ၣ် ပှၤတုၤလၢမုၢ်ထူၣ် မုၢ်ဘၣ်လီၤလၢန့ၣ်ပာ်လီၤဒီး ပှၤမံဝဲဘျဲၣ်ဂံၢ်ထီၣ်ပှဲၤထးဒီးဂၢၢ်ထၢၣ်နၤ, တုၤလၢဂၢၢ်ထၢၣ်လီၤဒ်န့ၣ် တဝီသးပှၢ်မါန့ၣ်ဒီး လဲၤဖံးတၢ်မၤတၢ်ဟဲက့ၤလံ ဘုထိၣ်ဖီၣ်ဆီဝံၤန့ၣ် ဟဲက့ၤန့ၣ် ပှၤတၢ်ထံၣ်ဝဲလၢဝၤဂၢၢ်ထၢၣ်ဒီး ပှၤသရၣ်ဂၢၢ်ထၢၣ်န့ၣ် အဝဲတၢ်လဲၤပျၢ်မဲာ်ပျၢ်နါဝံၤန့ၣ် ခွဲးလီၤန့ၢ်ဝဲမ့ၤ ခွဲးလီၤန့ၢ်ဝဲထံန့ၣ်နၤ ခွဲးလီၤမ့ၤ ပှၤတၢ်တဲဝဲပှၤသဝီသးပှၢ်မါဒီးအဖိတရၢန့ၣ် ပှၤတၢ်ပာ်လုၢ်ပာ်ကဲစ့ဒ်နၤ အဝၤမ့ၢ်တအီၣ်မ့ၤဒံးဘၣ်န့ၣ် သုသ့ၣ်တကၠီလီၤဘၣ်. ဝဲတၢ်ကိးဝဲဒီဂီၤအံၤလီၤ. ကိးဝဲဒီဂီၤဒုးကဟးအီၣ်ဒီးဒ်သိးလၢသ့ၣ်သူဝၣ်သးလၢတၢ်ဂုၤတၢ်ဂၤန့ၣ် တၢ်မ့ၢ်သးလၢမံခိၣ်ထံခိၣ်န့ၣ် သုသ့ၣ်ပာ်ဒိၣ်ဝဲမ့ၢ်တအီၣ်ဝဲဘၣ်. နတုၤလၢ အဝဲသဝီသးပှၢ်ဒီး စီၤပိာ်ယွၤမုၣ်န့ၣ်အီၣ်မ့ၤဝံၤန့ၣ် အဖိအလံၤတရၢန့ၣ် ကၠီလီၤက့ၤမ့ၤလၢခံနၤ, မ့မ့ၢ်လၢ အမါန့ၣ်တချုးလၢကၠီလီၤအီၣ်မ့ၤဒံးဘၣ်န့ၣ် ဟဲက့ၤပာ်လီၤန့ၢ်အဝၤသဲးသးသဘျုးလၢအဲၣ်မုၢ်အဲၣ်ခိၣ်ဝံၤန့ၣ် အဝဲလဲၤအီၣ်က့ၤမ့ၤဒီးအကျိာ်န့ၣ် ဒီးဒံၣ်အဖိတရၢန့ၣ် အသုသ့ၣ်န့ၣ် ဆ့ၣ်နီၤတဲသကိးတၢ်ခံဂၤနၤ တဲတဲတၢ်တဘ့ၣ်အဖိဒီး ဖါတံၢ်ခံန့ၣ်ခံဂၤန့ၣ် ဟဲလံ မိၤဆိခံန့ၣ်ခံဂၤန့ၣ် အၢ ဒိၣ်ဖု လၢထီၣ်ကိးနၤန့ၣ် ပၢၢ်ထီၣ်လံဧါ, ပၢၢ်ထီၣ်ဝဲသုဒိၣ်ဖု, မ့ၢ်တပၢၢ်ထီၣ်ဘၣ် ပကိးဆၢနၤဝဲလဲၣ်, ဟဲထီၣ်ဟဲထီၣ်. တဘျီန့ၣ်ဒီး ပှၤမိၤဆိခံန့ၣ်ခံဂၤန့ၣ် လဲၤထီၣ်နၤ လဲၤထီၣ်လီၤဒုး အသုသ့ၣ်လွံၢ်ဂၤန့ၣ် ထီၣ်ဖိလီၤခိၣ်တဲသကိးဝဲဘၣ်ဃးလၢတၢ်ဂ့ၢ်တၢ်ကျိၤလၢတဝီပူၤန့ၣ်, တဘျီန့ၣ်ဒီး ပှၤသုသ့ၣ်န့ၣ် တဲသကိးန့ၣ် တၢ်တဲဝဲပှၤတ့ၢ်တၢ်တမီၢ်ညါဆံးဘၣ်, တ့ၢ်တၢ်ဖးယံာ်ညါဆံး, ပှၤတဘျီန့ၣ်တဲဒၣ် တၢ်တဲအီၤပှၤဒိၣ်ဖုဧၢ နၤအံၤဒုးတမံၤဂ့ၤတမံၤဂ့ၤဒုး ပှၤလီၤမၢ်လၢဖံသးပှၢ်နၤ တထံၣ်ပၢၢ်ထီၣ်ဘၣ်ဒုးန့ၢ်ဒၣ်တသီခံသီလံနၤဧၢ. ဒီးစီၤပိာ်ယွၤမုၣ်တဲအီၤ နၤမ့ၢ်နၤ တၢ်တဲပှၤဖါတံၢ်သဝီသးပှၢ်, သးဖါတံၢ်ခံန့ၣ်ခံဂၤလဲၤတဲပၠးသးဒုးဘၣ်ဃးလၢတၢ်ဂ့ၢ်တၢ်ကျိၤဒုးလၢဖံသးပှၢ်လီၤ. တၢ်မ့ၢ်သးလၢတၢ်အၢတၢ်သီအဂုၤအဂၤဒုးသးတယၤတဘၣ်က့ၤဘၣ်. အဃိန့ၣ်ဒီးကဲ တၢ်နံၤညါအံၤန့ၣ် တၢ်တဲအီၤပှၤတံၢ်ဧၢ ခဲခဲအံၤလီၤ. ပတဲသကိးတၢ်ဝံၤန့ၣ် သးယအဲၣ်ဒိးမၤသးလၢနကိးဖှိၣ်နဒံၣ်နဖိနဖိနလံၤန့ၣ် ကိးဒံကိးဂၤဒဲး ကအဲၣ်ဒိးတဲအသုသ့ၣ်တၢ်ဂ့ၢ်တၢ်ကျိၤတမံၤ ဒီး တဝီသးပှၢ်ကအံးဃီၤဖဲသးလၢပူၤန့ၣ် ဒိးထီၣ်ဝဲနီၣ်တကျိၤန့ၣ် ကျိ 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 ကျိန့ၣ် ဝါ သီၣ်လီၤကလၢာ်ဝဲလၢတဝီပူၤန့ၣ် ဝါ တၢ်ပှၤတဲပှၤလၢညါပှၤမၤဝဲကျုာ်န့ၣ် ပှၤတၢ်သီၣ်ဆါဝဲကျုာ် မၤဟိဝဲအပူၤတကဲးဖိနၤ ဝါ တီၢ်န့ၣ်န့ၣ် သီၣ်လီၤကလၢာ်တဝီပူၤက့ၤလီၤ. တဒၢးတဂၤ တဒၢးတဂၤ တဒၢးခံဂၤသၢဂၤန့ၣ် ပှၤဟဲ ပှၤဟဲဆ့ၣ်နီၤမးလၢသဝီသးပှၢ်ဒၢးမဲာ်ညါန့ၣ် ပှၤတၢ်ပျီဖးလဲၢ်ဖဲန့ၣ်တဘ့ၣ်က့ၤနၤဧၢ. တၢ်ပျီတဘ့ၣ်န့ၣ် ပှၤတဝီသးပှၢ်န့ၣ် အဝဲတ့ဒီးလီၤဆ့ၣ်နီၤကၠၢ်ကၠၢ်နးနးက့ၤလီၤ. လၢတဝီသးပှၢ်န့ၣ် တၢ်လီၤဖးလဲၢ်ညါက့ၤ ဒီးဒုးပၢၢ်ငွဲကျးအိၣ်ဒီးတကွံထူၣ်က့ၤ နဲထူၣ်သ့ၣ်နဲသၣ်သ့ၣ်အိၣ်ခဲလၢာ်လီၤ. ပှၤဒူဖိတဝီဖိပှၤဟဲဖိလၢာ်လံဧါ လၢာ်လံထံၣ်န့ၣ် တဝီသးပှၢ်တဲလီၤဝဲ ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ဒိၣ်မုၢ်ပှၢ်ဒိၣ်မုၢ်ပှၢ်သ့ၣ်ဧၢ, အအံၤဒ်န့ၣ် ယဆိကမိၣ်ဒ်မ့ၢ်နၤတခီဒ် ပှၤသုမံဘၣ်ဒ်ဘျဲကိးဒံကိးဂၤလီၤ. ဘၣ်မနုၤဃိလဲၣ် ပှၤပဟးဆှၣ်ကွၢ်နၤမဲာ်သးကဲထီၣ်ဒိကအိၣ်လၢာ်ဒီးလီၤဖဲဒၣ်လၢာ်လံ. အဃိန့ၣ် အအံၤဒ်ပသရၣ်စီၤဖျိယမံၤဒ်ကတဲနသုတၢ်ဂ့ၢ်တၢ်ကျိၤတစဲးဖိ, အိၣ်ဘှံးကိးဂၤဒဲး ကနၣ်သုနၢ်ဟူဧါ. ပှၤတဝီဖိတၢ် yes sir, okay teacher တဲဝဲ. ပှၤန့ၣ်ပတဲလိာ်ကွဲလီၤနီၤ. တဘျီန့ၣ်စီၤပိာ်ယမံၤန့ၣ်ဂၢၢ်န့ၣ် တဲလီၤဝဲကဲ မုၢ်ဂၤသ့ၣ်ဖါတံၢ်သ့ၣ်ဧၢ, နၢ်ပုၢ်ဒ့သ့ၣ် ကၢ်လံၤသ့ၣ် ဒီပုၢ်ဒီဝဲၢ်သ့ၣ်ဧၢ, မ့ၢ်ဘၣ်ဃးလၢတၢ်အၢတၢ်သီဒ်သိးလၢ သုတဲလၢမ့ၢ်ဖံသးပှၢ်ဟီ မတၤလဲၣ်သ့ၣ်ညါဘၣ်, ယဲဒၣ်အံၤန့ၣ် ယမ့ၢ်ဒၣ်ပှၤသီလီၤ. အဃိန့ၣ် ယဆိကမိၣ်ဒ်ပှၤခီဖျိလၢယၤဒ် ယဟဲအိၣ်ဖဲတဝီပူၤဖဲန့ၣ် ဒ်သိးလၢယတၢ်ဟူးတၢ်ဂဲၤ ယတၢ်ဖံးတၢ်မၤ ယဟးရဲၣ်ပှၤဟံၣ်ပှၤဃီ ယဟးဒ်သိးတၢ်တရၢန့ၣ်န့ၣ် ဘၣ်ဒီးပှၤတၢ်အၢတၢ်သီန့ၣ် ကပလၢၢ်ဘၣ်ဝဲက့ၤ. အဃိန့ၣ်ကဲ တမံၤဂ့ၤတမံၤဂ့ၤ ကလိၣ်ဘၣ်သုတၢ်မၤစၢၤတမံၤ, အအံၤန့ၣ် တနံၤန့ၣ်တၢ်ဆၢကတီၢ်အိၣ်ဒံးဖးဖီညါ, အဃိန့ၣ်ကဲ မ့ၢ်နသုထိၣ်ဧါ နသုဆီဧါ နသုကျီၢ် သုပနၢ်ဆၣ်ဖိကီၢ်ဖိတၢ်လၢအိၣ်ဒီးသုန့ၣ် မ့မ့ၢ်ဒ်သိးလၢဘုဘ့ၣ်ခးသးသ့ၣ် ဟုသူၣ်ဟုသးတၢ်ကူတၢ်ကၤသ့ၣ်ဒ်တလိၣ်ဘၣ်. အရ့ဒိၣ်လၢဆၣ်ဖိကီၢ်ဖိလီၤ. ဒီးနသုဒံၣ်သုဖိသုဖိသုလံၤ ပှၤ ဘၣ်ဃးလၢတၢ်သးသမူန့ၣ် ဟဲ တနံၤန့ၣ် ဟဲလၢတဝီသးပှၢ်ဒီး ဟဲကိးဒံကိးဂၤဒဲး, တနံၤန့ၣ် တမ့ၢ်လၢအါသီဘၣ် တသီလီၤ ကဲဒီးကွၢ်ထံ အဝဲပှၤတဝီဖိန့ၣ် တၢ်တီအၢ မ့ၢ်ကဲန့ၣ်ဒုး no profit လီၤ. နန့ၣ်တဘျီန့ၣ် သုသ့ၣ်န့ၣ် တီၢ်ပြါဝဲသးကိးဂၤဒဲးန့ၣ် မ့မ့ၢ်လၢ တဝီသးပှၢ်ဒုး ကွၢ်တဘျါက့ၤလီၤ. နာ်ဝဲလၢဖိဒိၣ်တဂၤဒုး မၤစၢၤအီၤကန့ၢ်နီၤနထံၣ်ဧါ. တဘျီန့ၣ် စီၤပိာ်ယမံၤန့ၣ် တၢ်ကဲတံၢ် တဝီသးပှၢ်တံၢ်မိၤဆိ အအံၤန့ၣ် တုၤလၢပှၤဒူဖိတဝီဖိပိာ်ထံးပိာ်ခွါ မ့ၢ်ဟဲ တနီၤန့ၣ်န့ၣ် ကအဲၣ်ဒိးမၤသးလၢနသုန့ၣ် ကိးန့ၢ်ယၤပပိာ်ခွါလၢဂံၢ်အိၣ်ဘါအိၣ်နီၤ ယဲၢ်ဂၤဃုဂၤဂၤ 10 ဂၤဖဲန့ၣ်သု လဲၤကျီန့ၢ်ယၤသ့ၣ်နီၤတကျၢၤနီၤ သ့ၣ်န့ၣ်ကဘၣ်မ့ၢ်လၢဘျၢဘျၢဘၣ်တချံန့ၣ်န့ၣ် မ့ၢ်အလဲၤဝဲမၤဝဲကသ့ယၤနီၤ တၢ်တဲအီၤသ့ဝဲသု တဘျီန့ၣ် ပှၤတဝီသးပှၢ်န့ၣ် တုၤလၢပှၤဟဲတုၤနီၤတဘျီဖိဒီးပှၤဟဲယံၤလီၤ တဲဝဲပိာ်ထံးပိာ်ခွါတရၢန့ၣ် မ့ၢ်ဟဲကၠီၣ်ပၠးဒ်သိးလၢ မ့ၢ်ဖိထံဖိနီၤ တၢ်နကဟဲမံတၢ်ဒီတနၤနာ်က့ဒုး နကဘၣ်ကၠီၣ်ဘၣ်ယဲ နမ့ၢ်ဖိထံဖိဘုဘ့ၣ်ခးသး တပှၢ်တနီၤနီၤန့ၣ် မၤလၢမ့ၢ်တိၢ်ပံၤနၤဧၢ အဝဲဟဲကၠီၣ်ဘၣ်ဒ်သိးလၢ ကုန့ၣ်တဂၤတဒုတဂၤတဒု ဟဲပာ်လၢတဝီသးပှၢ်ဒၢးဖးဒၣ်န့ၣ် တမၤဝဲလၢတၢ်အါဘၣ် မၤကုဂၤဒုဂၤဒုန့ၣ် ကုပူၤဒီးအိၣ်တၢ်အီၣ်ဖိတစဲးဖိနမှဲဖိဒီး ဆံးဒီးယၣ်ဖိအိၣ်တၢ်တရၢန့ၣ်လီၤ. ဝံၤတဘျီန့ၣ်န့ၣ် ဟဲကၠီၣ်ဒီးမ့ၢ်ချီၣ်ထူန့ၣ် တၢ်တဲဝဲပှၢ်ဒါလီၤဝဲလၢတဝီသးပှၢ်ဒၢးဖးလၢ်တနီၤဒီးမဲာ်ညါတနီၤန့ၣ် တဘျီန့ၣ်န့ၣ် တဝီသးပှၢ်တဲ ဟ့ၣ် ဖိဒိၣ်ဖိဒိၣ် နသုတရၢန့ၣ် ပိာ်တ့ၢ်ပိာ်ခွါန့ၣ် ကဲ ကိးနီၤနီၤ နသုတမူတကိးနၤအဂၤ 10 ဒံးနၤ မၤစၢၤပသရၣ်စီၤပိာ်ယီၤမုၢ်တၢ်တထံၣ် မ့ၢ်ဒီး ကွဲလီၤသးဖဲန့ၣ်အဂၤ 10 န့ၣ် စီၤပိာ်ယီၤမုၢ်တဲအီၤကဲ ခွါသ့ၣ်ပုၢ်ဒ့သ့ၣ် လဲၤကျီန့ၢ်ယၤနီၤ ဝး လဲၤကျီန့ၢ်ယၤဝး လဲၤကျီန့ၢ်ယၤသ့ၣ် သ့ၣ်န့ၣ်ကဘၣ်မ့ၢ်လၢဘၣ်တချံ တချံန့ၣ်ကဘၣ်မ့ၢ်လၢဘျၢလီၤ. တလိၣ်ဘၣ်လၢ အမ့ၢ်က့ၤမ့ၢ်တစဲးဖိတမှဲဖိန့ၣ် ဘၣ်ဆၢနီတမံၤဘၣ် နာ်က့ဒီးမ့ၢ်ဘျၢဒီး ဒ့ဘျၢဒ့ဂ့ၤလီၤ. တၢ်တဲအီၤစီၤပိာ်ယီၤမုၢ်န့ၣ် မၢလီၤသုသ့ၣ်လၢ မ့ၢ်လဲၤကျီသ့ၣ်န့ၣ် တလိၣ်လၢလဲၤယံၤဘၣ်မး သ့ၣ်န့ၣ်ကွၢ်ဖဲမ့ၢ်ဘၣ်တကဲတကဲတကဲန့ၣ် တကဲမ့ၢ်တမ့ၢ်ဘၣ် နဲကုဒုးန့ၣ်ဘၣ်လီၤ. တဘျီန့ၣ် ပှၤသုသ့ၣ်အဂၤ 10 န့ၣ် လဲၤကျီဝဲန့ၣ်ဟု ဟဲက့ၤဝံဝဲဖဲန့ၣ်တဂၤတကဒိၣ်န့ၣ် လီၤမၢ်တဘျီဖိတနၣ်ရံၣ်အတီၢ်ပူၤလီၤ. ဟဲက့ၤဝံဝဲတဝးတဂၤတကဒိၣ်န့ၣ် ဟဲက့ၤကၠီအုးလီၤတဝီသးပှၢ်ဒၢးမဲာ်ညါန့ၣ် စီၤပိာ်ယီၤမုၢ်တဲအီၤကဲ အဒ်ပကဒူးဂၢၢ် ကဒူးဂၢၢ်ဒီးဒူးဒီး စီၤပိာ်ယီၤမုၢ်န့ၣ်တဲအီၤကဲ ပျၢ်လီၤတၢၢ်တတၢၢ်န့ၣ် အဆၢန့ၣ်ကဘၣ်ဟိဝဲတချံ တတၢၢ်န့ၣ်တချံ အၢဒီး အဝဲသုသ့ၣ်န့ၣ် ပျၢ်လီၤဝဲတၢၢ်န့ၣ် ပျၢ်လီၤဒီးပျၢ်လီၤ ပျၢ်လီၤဒီးပျၢ်လီၤ ပျၢ်လီၤ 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 ဝဲဝးတရံးဝဲတဝီသးပှၢ်ဒၢးန့ၣ် ပှၤတၢ်တဲဝဲပှၤတၢ်လီၢ်ဒုးဖးလဲၢ်ညါနၤဧၢ တဝီသးပှၢ်ဒၢးမဲာ်ညါန့ၣ် ပှၤပှၤပျၢ်လီၤဝဲဒၣ် မ့ၢ်တဝီသးပှၢ်ဒၢးတၢ်လီၢ်တကွဲးန့ၣ် ပှၤဝးဆှါ ပာ်ဟိဝဲတတီၤ တဝီသးပှၢ်ဒၢးမဲာ်ညါန့ၣ်တကွဲး ပှၤပာ်ဟိဝဲတကွဲးဒီးတၢ်တဲဝဲနီၤ ဒ်သိးလၢပှၤမ့ၢ်မူလီၤဆၣ်ဖိကီၢ်ဖိသ့ၣ်ဒုး အတၢ်ကတြီမး တဘျီတဒုယါန့ၣ်န့ၣ် တၢ်တမ့ၢ်လၢဒူၣ်ဝဲလၢကရၢၢ် အိၣ်လီၤမၤဟိဝဲယါန့ၣ်ဒီး ဆၣ်ဖိကီၢ်ဖိဟဲဝးလီၤဝဲသ့လီၤ. တဘျီန့ၣ် စီၤပိာ်ယီၤမုၢ်န့ၣ် ပှၤတၢ်တဲဝဲဒၣ်န့ၣ် မၢဝဲဒၣ်ဒ်သိးလၢပှၤမုၢ်လံၤမုၢ်ပှၢ်တရၢန့ၣ် ဒ်သိးလၢအလုၢ် လုၢ်န့ၣ်ကဘၣ်မ့ၢ်လၢလုၢ်ဝါ မ့တမ့ၢ်ဘၣ်လုၢ်သူန့ၣ် ပှၤတဲအီၤ မ့ၢ်ဘၣ်ဃးလၢလုၢ်သူဒီဒူၣ် လုၢ်ဝါဒီဒူၣ် နကမၤဖဲလဲၣ်မညီလီၤ. စီၤပိာ်ယီၤမုၢ်တဲအီၤ မ့ၢ်အိၣ်လၢလုၢ်သူန့ၣ်ဂ့ၤတစဲးဖိ, ပှၤမုၢ်လံၤမုၢ်ပှၢ်တရၢန့ၣ် တၢ်ပှၤဘုလုၢ်ယၤထးသ့ ပှၤက့ၤမၤထုးန့ၢ်ပသံအီၤလုၢ်သူန့ၣ် တၢ်တဲဝဲပှၤပှဲၤကုတဒုန့ၣ် စီၤပိာ်ယွၤမုၢ်နံၤဒီးကမူၤကမူၤဒီး တၢ်တဲအီၤမုၢ်ဂၤဧၢ တၢ်ဘျုးလီၤ နသုတရီအံၤဒုးမၤစၢၤဖးဃးဃ့လံနၤ, ဒ့အါဒ့ဂ့ၤလီၤ. အိၣ်တဘျီဒ်န့ၣ် နစီၤပိာ်ယွၤမုၢ်န့ၣ် တၢ်တဲဝဲဖီၣ်ဒီးဝဲလုာ်သူတခါန့ၣ်သု, အဝဲတဲဝဲကဲထံသဝီသးပှၢ် ယကက့ၤထီၣ်လၢနဒၢးပူၤတစဲးဖိနီၤ, မၢနဖိနမါဟဲလီၤအိၣ်လၢဘၣ်စၢၤလၢခိၣ်လာ်တ့တစဲးဖိ ဝံသးစူၤ သဝီသးပှၢ်ဒံးဖိဖိလံန့ၣ် ဟဲလီၤလၢဒၢးပူၤဝံၤန့ၣ် စီၤပိာ်ယွၤမုၢ်က့ၤထီၣ်ဝဲလၢဒၢးပူၤန့ၣ် ပှၤတၢ်ဘှ့ၣ်တၢ်ဘှီယံၤလီၤ တၢ်တဲဝဲ, လၢပှၤဒူဖိသဝီဖိဒီး က့ၤတွံၢ်ပာ်ဝဲဒၣ်မဲာ်တဲးလဲးတနီၤ ကျီၢ်တနီၤ ပနၢ်တနီၤ ပှၤဒ်သိးလၢကျီၢ်လၢပနၢ်ဒုးအတၢ်တအိၣ်ဘၣ်နီၤ, သဝီဒီတဖျၢၣ်ညါတီၢ်ပူၤန့ၣ် အိၣ်ဒၣ်ဖဲန့ၣ်စှၤဒုယံၤလီၤ တၢ်တဲဝဲ ဒ်သိးလၢကျီၢ်လၢပနၢ်တအိၣ်အါဘၣ် တၢ်မ့ၢ်သးမ့မ့ၢ်ဒ်သိးလၢထိၣ်ဖိဆီဖိဒုးအိၣ်နၤဧၢ, ပှၤဆီန့ၣ် အဝဲမၤဝဲလၢဆီသုးပူၤန့ၣ် ဟဲကၠီၣ်ဝဲန့ၣ် ဒၢးတဖျၢၣ်န့ၣ် ဆီန့ၣ် တၢ်တဲဝဲပှၤဟဲကၠီၣ်ဝဲတသုးခံသုး တသုးခံသုးန့ၣ် တမၤသီၣ်မၤသဲတၢ်တဒိၣ်က့ၤဘၣ်. စီၤပိာ်ယွၤမုၢ်န့ၣ် က့ၤထီၣ်လၢဒၢးပူၤန့ၣ် ပှၤဘှ့ၣ်ဝဲကလီၤမၢ်မနုၤ 30 30 ဘျဲၣ်ဘျဲၣ်နၤ ဖးပျဲၢ်ဟဲလီၤလံ. ဟဲလီၤတုၤတဘျီန့ၣ် နံၤဒီးကမူၤကမူၤ ကဲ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  ကဲလီၤလံ ကဲလီၤလံ. ဝဲတဘျီန့ၣ်တုၤလၢပှၤဒူဖိသဝီဖိတၢ်တဲဝဲဒၣ် ပှၤဟဲကၠီၣ်ပာ်ဝဲပှၤထိၣ်ဖိဆီဖိဆၣ်ဖိကီၢ်ဖိလၢာ်န့ၣ် နသဝီသးပှၢ်ဒီး တဲဝဲကဲဒူဖိသဝီဖိသ့ၣ်ဧၢ, နဒ်န့ၣ် တလိၣ်ဘၣ်က့ၤလၢၤဘၣ်, မ့ၢ်ဘၣ်ဃးလၢတၢ်အီၣ်တၢ်အီဒ်န့ၣ် ဒီဒူၣ်လၢသးဒၢးန့ၣ် ကဲတ့ၢ်အီၤဖီအီၣ်ဖီအီၣ်တ့ၢ်အီၤလၢသးဒၢး, တၢ်လီၢ်ဟိဖးလဲၣ်ဒ်ညါနၤ သဝီတဖျၢၣ်တမ့ၢ်သဝီဒိၣ်ဒီး တၢ်မ့ၢ်သးသဝီသးပှၢ်အီၤဒုးတၢ်လီၢ်လဲၣ်န့ၣ်တ့ၢ်ဧါ တ့ၢ်အီၤဖီအီၣ်ဒီးတ့ၢ်အီၤဖီအီၣ်သု, ဝဲဖဲန့ၣ်ပှၤတ့ၢ်အီၤဖီအီၣ်တၢ်ခါန့ၣ် ဒ်သိးလၢဖိဒံဖိသၣ်န့ၣ် တၢ်တဲဝဲပှၤပၢ်မ့ၢ်တထ့ဒီးမိၢ်ထ့ မိၢ်မ့ၢ်တထ့ဒီးပၢ်ထ့, စီၤပိာ်ယွၤမုၢ်န့ၣ် နပှၤခီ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 တုၤလၢ ပှၤဖီအီၣ်တ့ၢ်အီၣ်တၢ်မံ, ပှၤအီၣ်မ့ၤအီထံဝံၤန့ၣ် ဖဲန့ၣ်အခါတကဘၣ်လၢ 5 နၣ်ရံၣ်, ဖဲန့ၣ်န့ၣ် စီၤပိာ်ယွၤမုၢ်န့ၣ် တဲဝဲကဲ ဖါတံၢ်သ့ၣ်ဧၢ, အန့ၣ် ပျၢ်ထီၣ်သးခံ ကၠီၣ်န့ၢ်သးလုၢ်တခါအံၤ, ဝဲစီၤပိာ်ယွၤမုၢ်န့ၣ် တၢ်တဲဝဲပှၤပျၢ်ထီၣ်ခံတၢ်ဖဲန့ၣ် 5 နၣ်ရံၣ်ဒီးဒုးမုၢ်ဒုးတမ့ၢ်လၢလီၤနုာ်ဒံးဘၣ်, စီၤပိာ်ယွၤမုၢ်န့ၣ် ပှၤအဝဲရူးဒီးဝဲတၢ်အူတၢ်ပီတခီခီ, နကဲဝဲဒၣ် ကရၢၢ်ဝဲဒၣ်လုၢ်သူသူတခါန့ၣ်သ့ လၢကရၢၢ်န့ၣ် အဝဲမၤဘၣ်လၢချၢအံၤလီၤ. ဝဲကရၢၢ်ဝဲန့ၣ် တၢ်တဲဝဲဒၣ်လုၢ်ဒီးလုၢ်အါကဒီးက့နၤ, ကရၢၢ်ဝဲတဝီဝံၤတဝီ, တဝီဝံၤတဝီနၤ ပာ်ဟိဝဲတကွဲးလီၤတၢ်မဲာ်ညါန့ၣ်, အဖးပျဲၢ်ကရၢၢ်ဝဲန့ၣ် ထီၣ်ဘးဝဲန့ၣ်နွံဝီနၤ, ထီၣ်ဘးနွံဝီဝံၤန့ၣ် ကဲဃာ်ဝဲကျဲ, ကဲဃာ်ဝဲကျဲန့ၣ် အ့ဟ့ မၤန့ၢ်တဝီနၤ, အဝဲတပျ့ၤ တပျ့ၤ တပျ့ၤကဒီးဖဲန့ၣ် ထီၣ်ဘးနွံဝီနၤ, တၢ်တဲဝဲနွံဝီနွံဝီနၤ အဝဲမၤဝဲခံဘျီ, စီၤပိာ်ယွၤမုၢ်နံၤနၤကမူၤကမူၤ, မ့ၢ်တဘျီညါဒုး တၢ်မနုၤဟဲလီၤကန့ၢ်လဲၣ်, တၢ်အၢတၢ်သီအဘီၣ်အစၢ်ဖှံအဃၢဟဲလီၤမ့ၢ်န့ၣ်ဟဲလီၤ, စီၤပိာ်ယွၤမုၢ်ပာ်က့ၤလုၢ်န့ၣ် တၢ်တဲဝဲလုၢ်ဒုးဘူးကလၢာ်ညါက့ၤ, ဘျီန့ၣ် စီၤပိာ်ယွၤမုၢ်န့ၣ် ပှၤတုၤလၢမၤတၢ်ဝံၤခဲလၢာ်ခဲဆ့န့ၣ် စီၤပိာ်ယွၤမုၢ်န့ၣ် ပှၤ အနမၢပှၤကတဲာ်ကတီၤဒီးပှၤဆိခံန့ၣ်သု, ပိာ်တ့ၢ်ပိာ်ခွါလၢအိၣ်ဒီးကျိဒီးဝးတရၢန့ၣ် ကၠီၤဂာ်ကျိကၠီၤဂာ်ဝးန့ၣ်, စီၤပိာ်ယွၤမုၢ်တဲဝဲကဲဖါတံၢ်, အဒ်ကလိၣ်ဘၣ်နတၢ်မၤစၢၤတခါ, ပှၤကလိၣ်ဘၣ်မၤသးလၢမူဒဲးဃီသးမ့ၢ်တကွံသးမ့ၢ်သးပ့ၤနီၣ်ကးနသုမ့ၢ်ဆါမ့ၢ်နသုတၢ်အိၣ်ဧါနၤ, ဖါတံၢ်သဝီသးပှၢ်တဲအဖိဒိၣ် တၢ်သူတၢ်သၣ်ဒ်ဘၣ်ဃးလၢဒၢးပူၤဒ်ယဃုပာ်အိၣ်မုၢ် တၢ်သူတၢ်သၣ်တရၢန့ၣ် တၢ်မ့ၢ်သးနကးနတကးဒ်သ့ၣ်ညါဘၣ် မ့ၢ်ဃီသးဒ်အိၣ်ပှဲၤဖျၢၣ်ပှဲၤဖျၢၣ်သ့ၣ်ညါဘၣ် နမ့ၢ်နကအီၣ်ဧါနကမၤယါလီၤ. တၢ်တဲအီၤတလိၣ်အီၣ်ဘၣ် ဖါတံၢ်မ့ၢ်အိၣ်တဖျၢၣ်န့ၣ်ဘၣ်လီၤ. တဖျၢၣ်ကးဝဲလဲၣ်န့ၣ် အိၣ်မးဖဲန့ၣ်ဃုဖျၢၣ်နွံဖျၢၣ်ဖျၢၣ်လၢအဆံဒီး, လဲၤထီၣ်မၤန့ၣ်တဂ့ၤ ပှၤမ့ၢ်ပှၤ အမၤက့ၤထီၣ်မၤန့ၣ် ဃီသးတကွံသးဝံၤန့ၣ် ဟဲလီၤကၠီၣ်ဝဲလၢဖဲဂုာ်ဖဲန့ၣ်တဘ့ၣ်အပူၤန့ၣ်, ဝံၤန့ၣ် စီၤပိာ်ယွၤမုၢ်တအီၣ်ဒီးဝဲတၢ်ခိၣ်တနၤလီၤ, ဝဲဒီးဝဲဒီးမူဒဲးန့ၣ်, တဘျီန့ၣ် ပှၤ 5 နၣ်ရံၣ် 6 နၣ်ရံၣ်ဘျီဘျီဒီး ပှၤမုၢ်ဟါလီၤ ခံလီၤက့ၤလီၤ ပှၤဒွဲၣ်ကပီၤဒီးဆိခံမ့ၢ်န့ၣ် ကပြုၢ်ပာ်လီၤ. စီၤပိာ်ယွၤမုၢ်တဲဝဲကဲ မုၢ်ဂၤသ့ၣ်ဖါတံၢ်သ့ၣ်, ယကစးဒီးယတၢ်ရဲၣ်တၢ်ကျဲၤနီၤ, အအံၤန့ၣ် သုမ့ၢ်ထံၣ်တၢ်လီၤတိၢ်လီၤဆီ တၢ်လီၤပျံၤလီၤထုး ပှၤဟဲကိးနသုမ့ၢ်ဂ့ၤ, တၢ်တမံၤဂ့ၤတမံၤဂ့ၤမ့ၢ်ဂ့ၤ, မ့ၢ်ဘၣ်ဃးလၢယကရၢၢ်တခါအံၤန့ၣ် မၤလီၤပှီၢ်တဂ့ၤ, ထွဲဒီးတၢ်ချၢဃံတဂ့ၤ. အဝဲမၢပၠးဒီးပှၤပိာ်တ့ၢ်ပိာ်ခွါလၢဒ်သိးလၢသူၣ်ဒူသးဒူဖဲန့ၣ် ပှၤအဂၤ 10 10 ဘျဲၣ်န့ၣ်သု, ခိးကွၢ်ဝဲဒၣ်ဒ်သိးလၢကရၢၢ်ကပၤထံးန့ၣ် ဒ်သိးလၢပှၤမ့ၢ်ပျံၤတၢ်ဖုးတၢ်ဒီး ပှၤသုတစံၣ်ဝ့စံၣ်ဝီတဂ့ၤန့ၣ်ဒံးဧါန့ၣ် တဝီစီၤပိာ်ယွၤမုၢ်တဲအီၤဒီး နသုမ့ၢ်ပျံၤတၢ်န့ၣ် ဆိလီၤသုခိၣ်လၢကံကါဆူၣ်န့ၣ်, ကၠီဒီးမဲာ်ဒီးဂၤတဂ့ၤ. ဝဲပှၤပာ်ကဲစီၤပိာ်ယွၤမုၢ်လီၤ. တဘျီန့ၣ်စီၤပိာ်ယွၤမုၢ်န့ၣ် စးထီၣ်တၢ်ရဲၣ်တၢ်ကျဲၤလံ အဝဲဟဲထီၣ်လၢတၢ်မဲာ်ညါတစဲးဖိနီၤ, တဝီသးပှၢ်တဂၤ, ဒီးဖါတံၢ်မိၤဆိဖဲန့ၣ်ခံဂၤ, ဒီးပှၤတဝီဖိဖဲန့ၣ် အိၣ်ယဲၢ်သၢဂၤလွံၢ်ဂၤ, ဒီးဆိခံန့ၣ် ဟဲထီၣ်ပျဲဝဲစီၤပိာ်ယွၤမုၢ်အခံန့ၣ်, တဘျီန့ၣ် တၢ်စီၤပိာ်ယွၤမုၢ်န့ၣ် ဂီၤက့ၤလီၤခီဘၣ်ဘၣ်ဖဲန့ၣ်, ဒီးဖါတံၢ်မိၤဆိတဲအီၤ လံဒီးဖိဒိၣ်, နကမၤမနုၤဒ်လဲၣ် နတၢ်န့ၣ်, နဟဲဘူၣ်ဟဲဘါတၢ်ဟီ, စီၤပိာ်ယွၤမုၢ်န့ၣ်နီၤ ဖါတံၢ်ဟဲဘူၣ်ဟဲဘါတၢ်ဝဲလဲၣ် ယကကိးတၢ်အၢတၢ်သီတၢ်ဝံတၢ်နါတရၢန့ၣ်ထံၣ်, ဒီးတဝီသးပှၢ်တဲအီၤဒီးဖိဒိၣ်, နကိးလၢတၢ်အၢတၢ်သီတၢ်ဝံတၢ်နါမံၤ, နကိးမၤပျံၤဝဲနၤ, ကိးဒီးဟံၣ်သုတၢ်, တၢ်ဒီးဘၣ်ကိးဝဲဖိဒိၣ်, ဘၣ်ကိးဝဲဖါတံၢ်, တကိးဘၣ်ဒုးသ့တသ့ဘၣ်ဘၣ်ကိး, တကိးဘၣ်ဒုးတသ့ဘၣ်ဘၣ်ကိးလီၤ, တကိးဘၣ်ဒုးတသ့ဘၣ်ဘၣ်ကိးတပှၢ်တၢၢ်, တကိးဘၣ်တဝံၤဘၣ်နၤကဲအံၤန့ၣ် စီၤပိာ်ယီၤမုၣ်အါ, တဘ့ၣ်အဖိဒီးအဝဲတဲတၢ်ပီဝံၤဒီးအဝဲနီၣ်ထီၣ်ဘၣ်သးနၤ, အ့ ဖါတံၢ်ဖါတံၢ် ယသးပ့ၤနီၣ်တၢ်, အဝဲထုးဒီးဝဲလၢလိာ်ချံတစှီၤနၤ, လိာ်ချံဖဲန့ၣ်အတၢ်အိၣ်တဘိးဖိန့ၣ်, အဝဲဟ့ၣ်လီၤဝဲဖါတံၢ်မိၤဆိက့န့ၣ်ခံဂၤန့ၣ်, တၢ်ကဲဖါတံၢ်, အအံၤန့ၣ် နသုခံဂၤဒုးပှၤမၤသးနသုပျၢ်ဘၣ်ယခံန့ၣ် တၢ်လဲၤခီဖျိအါကဲး, တၢ်ကျီလီၤက့ၤနသုကျိချံပှၤသးန့ၣ်, ထံၣ်လီၤက့ၤလၢကျိချံပှၤသးလိာ်ချံတခါအံၤ, ဒီးယမ့ၢ်တဲနသုလၢခးဒီးခး ဝဲတဘျီန့ၣ် အဝဲလိာ်ချံဖဲန့ၣ် တၢ်တဲဝဲတၢ်အိၣ်မးဖဲန့ၣ် အဖျၢၣ် 10 ညါက့ၤ, တံၢ်လီၤဖဲန့ၣ်တဂၤတဖျၢၣ်, အဂၤကျါဒီးပာ်ဃာ်ဝဲတဂၤယဲၢ်တိာ်န့ၣ် တဂၤလွံၢ်တိာ် တဂၤယဲၢ်တိာ်န့ၣ်, ပှၤဝံၤတဘျီန့ၣ် နသုသ့ၣ်န့ၣ် ပှၤခီဝဲစီၤပိာ်ယီၤမုၣ်န့ၣ် စီၤပိာ်ယီၤမုၣ်ကကိးဒံး ဖးပျဲၢ်ဆ့ၣ်နီၤလၢချီၣ်ထူပူၤန့ၣ်, ဒီးမွ့ဒဲးဖိန့ၣ်, အီ ဒီးတၢ်မဲာ်ညါန့ၣ် အိၣ်ယဲၢ်သံဖိဖဲန့ၣ်ခံခွးသၢခွး ဒီးဃီသးဖဲန့ၣ်တတိာ် ဒီးမ့ၤဖိပအံဖိဆီကံၣ်ဒံးဖိန့ၣ်, အီ စီၤပိာ်ယီၤမုၣ်ရူဒီးတၢ်အူတၢ်ပီလံ အူနတံၤတုၤနပီသွါ အူတရံးအူတရၣ် အူနီၢ်သဲးဖးခီ အဝဲရူဒီးတၢ်အူတၢ်ပီနံၤနူၤ, နံၤနူၤနံၤနူၤ, နံၤနူၤန့ၣ်တဘ့ၣ်အဖိန့ၣ် ပှၤ တၢ်ခိၣ်တၢ်ဃၢၤန့ၣ် နကလံၤန့ၣ်ဟဲအူညါမး ဝဲကလံၤန့ၣ်ဟဲအူညါ, အနဟဲအူဒီးအူ အူဒီးအူနၤ ပှၤစီၤပိာ်ယီၤမုၣ်ရူလီၤနၤဧၢ သီၣ်ဒိၣ်ပျံၤနၤဝဲန့ၣ်, စီၤပိာ်ယီၤမုၣ်ရူညါမးန့ၣ် စသရၣ်ပှၤလၢစသရၣ်ပှၤလၢစနပစနပတၢ်ပှၤသရၣ်ပှၤတၢ်ပှၤပှၤတၢ်ဖီၣ်ပှၤဖီၣ်အတၢ်ဖျၢၣ်တဘၣ်က့ၤဘၣ်နၤဧၢ အဝဲမၤဝဲဖျဲၣ်ကဒီးက့ၤ တဘျီန့ၣ်, အရူဒီးရူ, ရူဒီးရူ, အရူဝဲတဘံယၤဖိက့ၤလီၤ. နလၢတၢ်ဃၢထံန့ၣ် တၢ်တဲဝဲ တၢ်သီၣ်ယါမး ကြီကြီ, ကြီကြီ, လၢပှၤဟံၣ်ပှၤဃီန့ၣ်ဝဲ ပှၤဒူဖိတဝီဖိကနၣ်နၤဖုးသံပျီဃီနၤဧၢ, ဒ်သိးလၢအသုသ့ၣ်အဟံၣ်အဃီန့ၣ်, ဒ်သိးဒီးပှၤဟဲပှီၢ်ယီၤတ့ၢ်ကးပြံသံးနံၤကၢ်ချံရၣ်တကၠိက့ၤ ပှၤ အဲၣ်ထီၣ်အဲၣ်ထီၣ်တဘံယၤဖိန့ၣ်, စီၤပိာ်ယီၤမုၣ်ကွၢ် တၢ်ရူဒီးဝဲတၢ်အူတၢ်ပီတ့ၢ်တၢ်လၢအနၣ်ရံၣ်ညါက့ၤ ပမ့ၢ်တဲလၢအဖုန့ၣ်, ဘၣ်လၢ 7 နၣ်ရံၣ် 8 နၣ်ရံၣ်လၢန့ၣ် တၢ်မုၢ်ဟါခံဆူညါက့ၤလံနၤ, တဘံယၤဖိန့ၣ်လၢတၢ်မဲာ်ညါန့ၣ်, တၢ်ဟဲမးသူသူသူနၤ, ဟဲဘူးထီၣ် ဘူးထီၣ်ဘူးထီၣ် ဘူးထီၣ် စီၤပိာ်ယီၤမုၣ်ဒုးဘံၣ်လီၤမဲာ်ရူဒီးတၢ်အူတၢ်ပီလီၤ. အီ တုၤလၢပှၤဟဲတုၤလၢအမဲာ်ညါန့ၣ်န့ၣ်, တၢ်တဲဝဲပအၢၣ်ဒီးလၢဖံသးပှၢ်တဂၤ, ပအၢၣ်ဒီးလၢဖုသးပှၢ်တဂၤ, ပအၢၣ်ဒီးလၢ ပှၤတၢ်တဲဝဲပအၢၣ်ဒီးလၢဘီၣ်သိၣ်ဖးဒိၣ်ဖဲန့ၣ်တဒု, လၢတၢ်ကပၤထံန့ၣ် တၢ်တဲဝဲဒ်သိးလၢတၢ်ဝံတၢ်နါတၢ်ဝံတၢ်ကလၤလၢအဂုၤအဂၤသ့ၣ်န့ၣ် ဝ့ၢ် ဟဲန့ၣ်ဝ့ၢ်မ့ၢ်စုကၢ်တူာ်ခီၣ်ကၢ်တူာ်ခိၣ်သးဃံလီၤမၢ်အိၣ်တနီၤက့ၤ, အယၤဒီးအိၣ်ဒီးပှၤမိၢ်ဒၢဒၢဝ့ၢ်တၢ်တဲဝဲဟဲ ဝံတရူးဘၣ်ဒၣ်ဖိန့ၣ် အဒ့မးတသီၣ်တဲာ်ဒံးဘၣ်နၤ, ဝဲတၢ်ဝံတၢ်နါဒုးဒီဒူၣ်ညါနၤဧၢ မျိုးစုံဒံးလီၤ. တဘံယၤဖိဒီးစီၤပိာ်ယီၤမုၣ်ကၠီဒီးမဲာ်နၤ, စီၤပိာ်ယီၤမုၣ်ကွၢ်ယၤခီယၤခီ အါ မ့ၢ်ဖံသးပှၢ်တဂၤန့ၣ် ပှၤဒူဖိတဝီဖိထံၣ်အီၤန့ၣ် ပှၤဖုးမၤဆၢပူၤပှၤကွၢ်နီၣ်မးတဘၣ်အါလၢၤဘၣ်နၤဧၢ, အဝဲဖံသးပှၢ်ဖံဂိၢ်စွဲတဂၤန့ၣ် နတၢ်တဲဝဲပှၤတၢ်လၢတၢ်ဝံတၢ်နါဒုးဃုအသကိးဘၣ်အံၤလီၤ. လဲၤပီသကိးဝဲဒီးဖုသးပှၢ်တဂၤန့ၣ် အဝဲကဲဝဲ သရၣ်တၢ်အူတၢ်ပီတဂၤအံၤလီၤ ဖုသးပှၢ်န့ၣ် အဂ့ၢ်အကျိၤဒုးတဖျါဘၣ် တၢ်မဲာ်သးဖျါလၢအဝဲဟဲပၢၢ်လီၤခဲန့ၣ်, ဘၣ်ဒီး ကတိၤလီၤတီၤဒီးဖံသးပှၢ်လၢတၢ်ဝံတၢ်နါ ကီကီတၢ်ဝံတၢ်နါဒုး အဝဲတဆီလီၤသးယံၤဘၣ်နၤဧၢ အိၣ်ဃူယံၤလီၤ တၢ်တဲဝဲ တဘျီန့ၣ် စီၤပိာ်ယီၤမုၣ်န့ၣ်ကွၢ်ဒီး အါ မ့ၢ်ဘၣ်ဃးလၢပှၤတရၢဒီးအခိၣ်ဒုးအိၣ်ခံဂၤလီၤမၢ်, အိၣ်ဒီးဖံသးပှၢ်ဒီးဖုသးပှၢ်ခံဂၤလီၤမၢ်, ဒၣ်ဝဲဒၣ်ဝဲ, တဘျီန့ၣ် ပှၤလၢဖုသးပှၢ်နၤ ဖုသးပှၢ်ဟဲညါဒုး ဒုး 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 ဟဲကွၢ်ဝဲစီၤပိာ်ယီၤမုၣ်အမဲာ်န့ၣ် ဟဲကွၢ်ထံဝဲနၤဧၢ, ဟဲကွၢ်, ဖုလံ နကိးမးနၤတၢ် ယအိၣ်တသ့ယဆိတသ့, နကိးမးပျုး နဃုနသံဃီနၤ, စီၤပိာ်ယီၤမုၣ်ကွၢ်ဒီးမဲာ်အါဖု, ဃုသံဒုးတဃုသံဘၣ်နၤ ဒီးနသုတရၢဒီးနသုကဲတၢ်ဝံတၢ်နါတၢ်ယူၢ်တၢ်ပျဲ တဲပြဲၢ်ပီတဃာ်ဒီး နသုတအိၣ်လၢနသုလီၢ်သုကျဲဘၣ်လီၤ, နသုဟးမၤတၢထီၣ်တၢလီၤတၢ် ဟးမၤတံာ်တာ်ပှၤဒူလၢၢ်ခိၣ်ပှၤခူပှၤကညီဖိ, နသုတရၢဒုးမၤတၢ်ဒဲးတိၢ်ဒဲးဘးအါတလၢလံ တၢ်တဲအီၤဖု, အဃိန့ၣ်ဒီး ပီၢ်ယၢ်လီၤက့ၤနသုသး, ယကနဲၣ်လၢနသုကျဲ ယကပျးနသုကျဲ ဖုသးပှၢ်န့ၣ် မဲရဲမဲရဲလီၤနၤဧၢ, ကွၢ်လီၤဝဲစီၤပိာ်ယီၤမုၣ်န့ၣ် စးထီၣ် စးထီၣ်လီၤ, နဖိဒံဖိသၣ် နဒိၣ်ထီၣ်ဖဲမဟါ, အ့ကိလိာ်သိလီၤခံပူၤဒ်မ့ၢ်ဝဲလီၤ, နကဟဲသိၣ်မးလၢပှၤသူၣ်ပှၢ်သးပှၢ်, နယကဘီနၤထံနၤ, စီၤပိာ်ယီၤမုၣ်နံၤနၤကမူကမူ စီၤပိာ်ယီၤမုၣ်တဲအီၤ ကဲဖု အန့ၣ် ယတဲနၤလၢကျဲဂ့ၤကျဲဘၣ်, ယတဲနၤလၢအမုာ်အခုၣ်လီၤ, နမ့ၢ်တကနၣ်ဘၣ်ဒီး ယမ့ၢ်ဘျိးဘျ့နၤဒုး တလိၣ်နဘၣ်တဲလၢယသးအၢတဂ့ၤ, ဖုသးပှၢ်န့ၣ် ပှၤတရၢန့ၣ် တီၢ်တပျုာ်ညါမးသ့ၣ်ကပူၤပှၤကပၤန့ၣ် ပှၤ ပှၤ ပှၤတဲဝဲစံၣ်ကွီၢ်ဖိန့ၣ် ပှၤဘၣ်ကရၢၢ်ဂၤတဟါန့ၣ် ပှၤဝဲပလၢၢ်ဝဲက့ၤနၤဧၢ, ဟဲတဘူးက့ၤဘၣ်နၤ. တဘျီန့ၣ် ပှၤဖုသးပှၢ်န့ၣ် ကွၢ်ထံဝဲစီၤပိာ်ယွၤမုၣ်န့ၣ် အဖိသၣ်တဂၤအံၤ ထးမဒါအံၣ်စံၣ်ပြဲဒီးတၢ်အူတၢ်ပီတမ့ၢ်လၢကၠိကမီၤအိၣ်ဒီး, ဟ့ၣ် ဖုလံ, နဆံးရၤလဲၣ်ဟါ, တၢ်ပလၢၢ်မး နကၠိနကမီၤ နတၢ်ကၠိတၢ်ကမီၤ နတကျီတကျါလီၤမံၤဒီး, နတဲဒၣ်နကလုၢ်ဟဲလၢသရၣ်ဖးဒိၣ်တဂၤ, မတၤဂၤမ့ၢ်လဲၣ်, ဟဲထီၣ်လၢတၢ်ကျါခံလဲၣ်ထံၣ်, ကဖီကဲပျၢ်ဘီနကီဒ်နၤ ဖံသးပှၢ်တၢ်ပာ်န့ၣ် အ့ဒၣ် အ့ဒၣ် ဘီကီး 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 ဘီကီးန့ၣ်, အဘျီန့ၣ် တပျၢ်ဖိန့ၣ် စီၤပိာ်ယွၤမုၣ်န့ၣ် အဝဲကွၢ်ဃီၤလၢဖံသးပှၢ်ဃီၤဒီး, စီၤပိာ်ယွၤမုၣ်ကွၢ်ဃီၤလၢဖံသးပှၢ်န့ၣ် တၢ်တဲအီၤ ကဲဖံ, နၤနာ်က့န့ၣ် နတမ့ၢ်ပှၤကူပှၤကညီလၢၤဘၣ်, နကဲထီၣ်ဖိလိဝံဖိလိနါ, နကဲထီၣ်တၢ်အၢတၢ်သီလံ, မ့မနုၤအဃိလၢ နတအိၣ်လၢနလီၢ်နကျဲဘၣ်လဲၣ်. ကဲ, ပှၤကူပှၤကညီလၢနအိၣ်လၢအပူၤတဂၤ, ပှၤကူပှၤကညီလၢနလီၢ်ဒီတဂၤန့ၣ် မ့ၢ်အသံလံဧါ မူဧါ နမၤဒ်လဲၣ်ဟ့ အဃိန့ၣ်ဒီးထွဲဒီးက့ၤတဘျီဃီ, နမ့ၢ်တထွဲဒီးဘၣ်ဒုး ဘၣ်သ့ၣ်သ့ၣ်ဒုး နၤဒီးယၤဒုး တနၤညါဒုး ပကဘၣ်တိတပျဲၢ်. ဖံသးပှၢ်န့ၣ်ကွၢ်နၤ, စးဒၣ်, လီၤတူၢ်သံဖိ, နသိၣ်နသီမၤတၢ်တဘၣ်ဘၣ်န့ၣ်, နကဲမတၤဒုးမညီလီၤ. ဖံသးပှၢ်န့ၣ် ဒူမဲရဲယလီၤနၤဧၢ, တဘျီညါလီၤဂာ်ပှၤကူပှၤကညီဘၣ်စဲးစဲးဖိလီၤဝဲန့ၣ်, တဲပြဲၢ်မုၢ်ပှၢ်ဧၢ, စီၤပိာ်ယွၤမုၣ်သိၣ်သီတဲ, တဲတဲတန့ၢ်ဘၣ်တဘျီဖိန့ၣ် စီၤပိာ်ယွၤမုၣ်ကွၢ်ဒီးဝဲဖါတံၢ်ခံန့ၣ်ခံဂၤန့ၣ် ကဲဖါတံၢ်, မ့ၢ်ဘၣ်ဃးလၢဖံသးပှၢ်ဒီးဖုသးပှၢ်ခံန့ၣ်ခံဂၤန့ၣ်, နသုပျၢ်ဂီၤတဂၤတထံၣ်ယဲၢ်, တဘျီန့ၣ် ပှၤမိၤဆိဖဲန့ၣ်ခံဂၤန့ၣ် ပညိၣ်အကျိဒီးဖံသးပှၢ်ဒီးဖုသးပှၢ်တဘျီန့ၣ် ကျိန့ၣ်ပအိၣ်ဒီးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိန့ၣ်ပအိၣ်ထီၣ်ဝဲဖဲန့ၣ်ခံထံၣ်န့ၣ် တၢ်တဲဝဲဝ့ၢ်, ဖံသးပှၢ်ဒီးဖုသးပှၢ်ဖဲန့ၣ်ခံဂၤန့ၣ် ကိးပသူန့ၣ်ဟု, ကလုၢ်သီၣ်ကလီကလၢာ်ဖဲန့ၣ် တဝီပူၤဖဲန့ၣ် တဂၤတထံၣ်လၢလၢကဒၢန့ၣ်, ဖူလဲၤလီၤညါမးလီၤယီၢ်န့ၣ် ဖျီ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 န့ၣ်, တဘျီဖိန့ၣ် စီၤပိာ်ယွၤမုၣ်ဂဲၤဒီးလၢကစၢ်လံနၤဧၢ, အကျိတကျိၤန့ၣ်, တဘျီန့ၣ် စီၤပိာ်ယွၤမုၣ်တဲထီၣ်ဒၣ်, ဝဲဖံ, ဝဲဖု, နသုခံဂၤန့ၣ် နသုတမ့ၢ်လၢပှၤကူပှၤကညီလၢၤဘၣ်ကဲ, ထွဲဒီးခဲတဘျီဃီ, နသုလီၤဒီးပှၤကညီမၤတၢ်အၢတၢ်သီန့ၣ် အါတလၢလံ, မ့မ့ၢ်လၢပှၤကူပှၤကညီခံဂၤန့ၣ်ဒ်ဆိကမိၣ်ဒ်သံလံ, နသုအီၣ်က့ၤအသူၣ်အသးပှံာ်အကဖုလၢာ်လံ, အဃိန့ၣ်ဒီး ဘၣ်ဒီးက့ၤလီၤ, နသုကစၢ်ခံန့ၣ်ခံဂၤအံၤန့ၣ် နသုသူလၢတၢ်အူတၢ်ပီလၢအသူ, တၢ်တဂ့ၤတဝါဘၣ်အဃိန့ၣ်ဒီး တၢ်ဒဲးဘးဘူးအလဲလၢနသုမၤသံပှၤကူပှၤကညီဒ်န့ၣ် နသုဘၣ်က့ၤတူၢ်က့ၤလီၤကဲ, ထွဲလီၤမ့ၢ်တထွဲလီၤလဲၣ် မ့မ့ၢ်လၢဖံသးပှၢ်န့ၣ် မၤယၤမး, ဖံလံ, နခးဖံဆါတၢ်လဲၣ်နၤ, မ့မ့ၢ်လၢဖုသးပှၢ်န့ၣ်, အိ တၢ်တဝါလၢ်သုသ့ၣ်ယနၤဧၢ, စီၤပိာ်ယွၤမုၣ်ကွၢ်ဝဲ, ဘၣ်ဒီးဖံဒီးဖုဖံခံဂၤဒုး, လၢကခီၣ်ဒုးကၠိကၢ်လီၤမ့ၢ် တမ့ၢ်တၢ်နီတမံၤဘၣ်, ယကပျးလီၤယသးလၢစဲးစဲးလဲၤလဲၤဖိတထံၣ်, တဘျီန့ၣ် အဝဲကွၢ်ဝဲဧၢ, မ့ၢ်ဘၣ်ဃးလၢတၢ်ဝံတၢ်ကလၤတရၢဒုး, လၢစီၤပိာ်ယွၤမုၣ်အဂီၢ်ဒုး တမ့ၢ်တၢ်နီတမံၤဘၣ်. တဘျီန့ၣ် ပှၤစီၤပိာ်ယွၤမုၣ်န့ၣ် အဂၢၢ်ဒီးလၢကစၢ်ကၠီဒီးဝဲကျိလၢကံလၢန့ၣ် တဘ့ၣ်အဖိဒီး ပှၤဖံသးပှၢ်ဒီးဖုသးပှၢ်ခံန့ၣ်ခံဂၤန့ၣ် နကလုၢ်သီလံနၤဧၢ လၢဖုသးပှၢ်န့ၣ်, ဝါ, ပလဲၤသ့ၣ် နသုကွၢ်လီၤတူၢ်သံမ့ၢ်နၤဒ်လီၤ, ဝါလီၤတထံၣ်, တဘျီန့ၣ် တၢ်ဝံတၢ်နါမ့ၢ်ပှ့ၤတရၢန့ၣ် ဟဲက့ၤညါဘၣ်, မ့ၢ်တၢ်တဲဝဲဒီး မီၤသိၣ်ဖးပှၢ်ဖဲန့ၣ်ဒုးန့ၣ် ဟဲက့ၤညါ, မ့ၢ်ဟဲက့ၤညါတၢ်ညါမးကရၢၢ်န့ၣ်, တၢ်အဲၣ်ဒ်န့ၣ် ဖျိလၢလီၢ်ခံဖဲန့ၣ် ခံကဒါသၢကဒါန့ၣ်, တၢ်အဲၣ်ဒီးတဲ, ဟဲက့ၤတဲဖျိလၢလီၢ်ခံန့ၣ် ဝါတၢ်တဲဝဲ တၢ်အဲၣ်ဝ့ၢ်လၢတၢ်အဲၣ်ဒီးပိာ်ဖးသးဒီယံၤလီၤနၤဧၢ, ပိာ်ဖးလီၤမး တၢ်အဲၣ်ဒီးပိာ်ဖးလီၤမးနၤဧၢ, အဘ့ၣ်အဖိန့ၣ် စီၤပိာ်ယွၤမုၣ်န့ၣ် ပှၤဖးပျဲၢ်ထီၣ်ဝဲဖးကမၤန့ၣ်နၤဧၢ, တကမၤလၢကစၢ်ဒ်နၤ, အဝဲ ဃ့ၢ်လီၤဝဲအဖးကမၤဝံၤန့ၣ်, ချံဒီးဝဲမူ မနီၤနီၤ ဆွံလီၤဝဲလၢထၢၣ်ပူၤန့ၣ်, ရူဒီးဝဲတၢ်အူတၢ်ပီနံနူနံနူတဘျီဖိန့ၣ် ပှၤဖးပျဲၢ်ဖူလဲၤလီၤခိၣ်သးခံသၢထံၣ်န့ၣ် ထွဲလီၤလၢစံခွဲတဘျီဃီန့ၣ် ကဲဖးဒံၣ်, ထီၣ်ပီၣ်ခံနီတဂၤတဂ့ၤနီၤ, လၢထွဲဒၣ်ဝဲလၢစံချၢခံတဘျီဃီန့ၣ် ဟု ဝ့ၢ်တၢ်ဝံတၢ်နါတဲပြဲၢ်ပီတဃာ်ရၢသ့ၣ်ညါမးနီၤ ဝ့ၢ် ဂုၤလီၤခံပတုာ်ရီၣ်နၤဧၢ ကွၢ်ဝဲဟူ, ကွၢ်ဝဲစီၤပိာ်ယွၤမုၣ်န့ၣ် ဝ့ၢ် ကွၢ်ဝဲ မၤတဘူၣ်ဘၣ်တၢ်စုကနီၤနီၤခီကနီၤန့ၣ်, မ့မ့ၢ်လၢဖံသးပှၢ်ဖုသးပှၢ်ခံန့ၣ်ခံဂၤန့ၣ်, ဝ့ၢ် ထံၣ်ဝဲစီၤပိာ်ယွၤမုၣ်တဘျီညါပလၢၢ်ဝဲကၠိန့ၣ် နကစၢ်ကျီမံၤ ဝ့ၢ်ပှၤတဂၤပှၤကၠိဆူၣ်နၤဧၢ, တဘျီန့ၣ်တၢ်တဲဝဲပှၤပလံၤဂီၤလံ ကနီၤန့ၣ် ဃ့ၢ်တသ့လဲၤတသ့လၢၤဘၣ်နၤဧၢ, တဘျီဖိန့ၣ် စီၤပိာ်ယွၤမုၣ်န့ၣ် တဲဂီၤဝဲအသုသ့ၣ်ခံဂၤန့ၣ် ကဲဖံဖု နသုခံဂၤန့ၣ် နသုအဲၣ်ဒိးပလၢၢ်ဘၣ်ကၠိမ့ၢ်ယၤအံၤ ကပျးနသုလံ, ထွဲဒၣ်မ့ၢ်တထွဲဒၣ်လဲၣ်, နသုမ့ၢ်ထွဲဒၣ်ဒုး ဘၣ်ဒီးနသုတၢ်ဒဲးတိၢ်ဒဲးဘးဒုးကဘီတကဲး, အ ဟဲဒ်န့ၣ် နသုမ့ၢ်တထွဲဒီးဘၣ်ဒ်န့ၣ် မၤဒီးဒ်ယကဘၣ်သ့နသုအံၤလီၤ. ဝဲဖံသးပှၢ်ဖုသးပှၢ်ဖဲန့ၣ်ခံဂၤန့ၣ် ပှၤတၢ်တဲဝဲတထွဲဒီးက့ၤဘၣ်နၤအ့ဟ့နၤ, စီၤပိာ်ယီၤမုၣ်ဒ် တမၤယံာ်မၤနီၢ်သးက့ၤဘၣ်. တဘျီန့ၣ် ဝဲဖးပျဲၢ်ဃီညါထၢၣ် ထၢၣ်ထၢၣ်ထၢၣ်လဲၤဃီတုၤန့ၣ် ဝံဘၣ်ဆ့ဒီးဝဲကျိလၢအချၢဃံနၤ, အစုဒ့ခံပၤန့ၣ်ရူဒီးဝဲတၢ်အူတၢ်ပီနံၤနူနံၤနူအူလဲၤအိၣ်ဖး, လဲၤဃီတုၤန့ၣ် ပှၤအဝဲ ကၠီၣ်ဃီၤဝဲဒၣ် အဝဲပာ်ဃီၤဝဲအစုလၢဖံသးပှၢ်ဒီးဖုသးပှၢ်ခိၣ်သးဃံလိၤန့ၣ်, တဘျီန့ၣ်ရူဒီးတၢ်အူတၢ်ပီလံ. အရူတၢ်အူတၢ်ပီသီၣ်ဖးဒိၣ်ညါနၤဧၢနၤ, ဝ့ၢ်မၤဒီးဝဲန့ၣ် သ့သ့စသနဝတၢ်ပသ့သ့စနသရၣ်ပသ့လၢအူဝဲလၢအူ, သ့လၢအူဝဲလၢအူ, သ့လၢအူဝဲလၢအူန့ၣ်, အဝဲမၤဝဲတဘ့ၣ်အဃိနၤ, ဝဲဖံသးပှၢ်ဒီးဖုသးပှၢ်ခံန့ၣ်ခံဂၤန့ၣ် ကိးပသူညါ, တဘ့ၣ်အဃိန့ၣ် တၢ်သီၣ်ညါမၤထီၣ် ပၢၢ်က့ၤလၢတၢ်သူသူသူတခါန့ၣ်, ဒ်ဝ့ၤဒ်ဝါဒီးပဖီဒီးလီၤမး, ဝ့ၢ်ဖံသးပှၢ်ဒီးဖုသးပှၢ်ကၠိခံန့ၣ်ခံကျိးန့ၣ် လီၤဃံၤညါမး, လီၤဃံၤန့ၣ် ဝ့ၢ် တၢ်တဲဝဲဃ့ထးလၢပျၢၤလံဒီး, ဝဲအိၣ်တ့ၢ်တဟ့န့ၣ် အဘ့ၣ်ဒီးအဃံန့ၣ်, ဝဲတဘျီန့ၣ် စီၤပိာ်ယီၤမုၣ်ကွၢ်, တဘျီညါဒုးပှၤ စ့လံမုၢ် ဝဲဝဲပှၤတၢ်ဝံတၢ်နါလၢအဂုၤအဂၤတရၢန့ၣ် တၢ်ဒ်န့ၣ် တၢ်တဲဝဲဝ့ၢ် လီၤမၢ်ကျ့ နဃုဘၣ်လၢၤဝဲလီၤ. စီၤပိာ်ယီၤမုၣ်ဟဲက့ၤက့ၤနၤ, ဝံ ပှၤကွၢ်ကစၢ်ဧၢ သရၣ်ဖးဒိၣ်တဂၤ တမ့ၢ်သရၣ်လိာ်ကွဲ ပှၤတဂၤသရၣ်တၢ်အူတၢ်ပီ, ဝ့ၢ် တၢ်အူတၢ်ပီဖးန့ၣ်တဂၤဒီး, စီၤပိာ်ယီၤမုၣ်ဟဲက့ၤတုၤန့ၣ် ပာ်ဒီးက့ၤအဖးကမၤမ့ၢ်န့ၣ်ဃ့ တဲပျးဝဲဒၣ်ကဲ အမုၢ်ဂၤသ့ၣ်ဖါတံၢ်သ့ၣ်ဧၢ, အအံၤဘျီဒုးလိၣ်ဘၣ်ပျံၤဘၣ်ဖုးတၢ်လၢတဂ့ၤ, ဝဲဒၣ်သုသ့ၣ်န့ၣ် ခီခီတၢ်တုၤလၢမုၢ်ဝါဒီးန့ၣ်, တထံၣ်လၢတၢ်လီၤတိၢ်လီၤဆီလီၤဒုးန့ၣ်, ပှၤစီၤပိာ်ယီၤမုၣ်န့ၣ် တဲလီၤဝဲပှၤဒူဖိတဝီဖိလၢမ့ၢ်ဖံသးပှၢ်ဒီးဖုသးပှၢ်ကၠိခံလီၤန့ၣ်, ပှၤလဲၤဘိးဒီးလၢချီၣ်ထူပူၤပူၤန့ၣ်, ပှၤလဲၤခူၣ်လီၤလၢပှၤကထီၣ်ထံတဘျီဃီလီၤ. ပှၤလဲၤမၤဝဲဒ်န့ၣ်လီၤ. ပှၤတုၤလၢပှၤလဲၤခူၣ်လီၤသုသ့ၣ်ဝံၤန့ၣ် စီၤပိာ်ယီၤမုၣ်ထုကဖၣ်သးကမဲာ်တၢ်ပျးန့ၢ်က့ၤဝဲကျဲတဝီနၤ, ဝဲဟဲက့ၤတဲသကိးလၢတဝီသးပှၢ်ဒီးန့ၣ် မ့မ့ၢ်လၢဂၢၢ်တရၢန့ၣ်ဒီး, စီၤပိာ်ယီၤမုၣ်န့ၣ် မၢဝဲပှၤဃိလီၤဝဲကၠီဖ့လ့န့ၣ်, ဝဲပှၤဃိလီၤက့ၤဝဲကၠီဖ့လ့ဝံၤလီၤဒီး ပှၤတၢ်တဲဝဲဒ်သိးလၢလုၢ်တရၢန့ၣ်ခီဒီး ကဲဝဲဒၣ်တၢ်အူတၢ်ပီအလုၢ်ဧဲ စီၤပိာ်ယီၤမုၣ်န့ၣ် မၢဝဲဒၣ်ပှၤဒူဖိတဝီဖိန့ၣ် ဟံးဝဲဒၢးတဖျၢၣ်န့ၣ်တကုာ် ဒၢးတဖျၢၣ်န့ၣ်တကုာ်, ဝဲဒၢးတဖျၢၣ်န့ၣ် တၢ်တဲဝဲအသုသ့ၣ်န့ၣ် နထီၣ်, ဝဲစီၤပိာ်ယီၤမုၣ်မၤလီၤဝဲအသုသ့ၣ်လၢလုၢ်တခါန့ၣ် တၢ်လုၢ်ဖးအါညါဧဲ, အဃိန့ၣ် နသုဟံၣ်ထူၣ်န့ၣ်အိၣ်ပှဲၤထူၣ်လဲၣ် ကဲအီၤကိးထူၣ်ဒဲး, တၢ်မ့ၢ်သးတမ့ၢ်လၢဟံၣ်ထူၣ်လၢဟံၣ်ဖီလာ်ဘၣ်, လၢဟံၣ်ထူၣ်လၢတဒီကၠိတဒီပှၢ်န့ၣ်, သုဒၢးမဲာ်ညါသုကျဲမဲာ်ညါနာ်က့န့ၣ် ကဲ စီၤပိာ်ယီၤမုၣ်မၤလီၤဝဲအသုသ့ၣ်န့ၣ် ပှၤဒူဖိတဝီဖိန့ၣ် နီၤလီၤသးပှဲၤသီသီန့ၣ်, တဟံးဂုာ်လီၤဖးမံတၢ်ကံဘၣ် တၢ်တဲဝဲဒၣ်, နီၤဝဲတဂၤပှဲၤသီသီဒီး က့ၤဝဲလၢတဂၤဟံၣ်တဂၤဃီဒီးတၢ်သူၣ်ခုသးခုအပူၤန့ၣ်, အပှၤစံးဘျုးစံးဖှိၣ်ဂၤက့ၤသဝီသးပှၢ်ဒီးစီၤပိာ်ယီၤမုၣ်န့ၣ်, သဝီသးပှၢ်စံးဘျုးဂၤက့ၤစီၤပိာ်ယီၤမုၣ်န့ၣ် ကစၢ်သရၣ်ဖးဒိၣ် တၢ်ဘျုးတဆံးဘၣ် နမ့ၢ်ပှၤကဟ့ၣ်စီၤပိာ်ယီၤမုၣ်လၢစုဘူးအခီၣ်လၢအစီၤပိာ်ယီၤမုၣ်တမၤဘၣ်, မၤတၢ်ဘူၣ်မၤတၢ်ဘါဧဲ, ဖါတံၢ်တလိၣ်ဘၣ်, တသူၣ်ဘၣ်သးလီဘၣ် တၢ်ဘူၣ်အလဲန့ၣ်, ဒူဖိတဝီဖိန့ၣ် ပှၤသူၣ်ခုသးခုန့ၣ်, လီၤန့ၣ်, တဝီသးပှၢ်န့ၣ် တဲဘၣ်ဃးလၢတၢ်ဂ့ၢ်တၢ်ကျိၤတဲဝဲလၢဖံသးပှၢ်ဒီးဖုသးပှၢ်န့ၣ်အဂ့ၢ်အကျိၤန့ၣ် အဲၣ်ဒိးသ့ၣ်ညါဝဲတစဲးတမှဲယံၤမးနီၤ. စီၤပိာ်ယီၤမုၣ်တဲအီၤပှၤ တၢ်တဲဖါတံၢ်ဧၢ, အဝဲမ့ၢ်ဘၣ်ဃးလၢဖံသးပှၢ်ဒီးဖုသးပှၢ်ဂ့ၤန့ၣ်ခံဂၤန့ၣ် လၢခီၣ်ထံးခီၣ်ဘိဒုး, ပှၤဖံသးပှၢ်န့ၣ် နသုကသ့ၣ်ညါဂ့ၤ, ဖုသးပှၢ်န့ၣ် သးဆိကမိၣ်ဒုးနသုတသ့ၣ်ညါဘၣ်. အသုသ့ၣ်ခံဂၤဒုး ပှၤသးသ့ၣ်ညါတၢ်နီၤ, ယသ့ၣ်ညါတၢ်ထဲတမံၤလၢသုသ့ၣ်ခံဂၤန့ၣ် မ့ၢ်ဒၣ်သရၣ်တၢ်အူတၢ်ပီလၢအအၢအသီလီၤနၤဧၢ. အဃိန့ၣ်ဒီးတၢ်အူတၢ်ပီန့ၣ် အဝဲမၤဝဲလၢအသူဒီး တသူဝဲလၢကျဲဂ့ၤကျဲဘၣ်ဘၣ်, ဝံထီၣ်နါထီၣ်အၢထီၣ်သီထီၣ်ဒီး အကဲထီၣ်သးဒ်ယဲအံၤလီၤ. ပကဲထီၣ်ပှၤကူပှၤကညီန့ၣ် တၢ်လၢတၢ်အူတၢ်ပီန့ၣ် ပမၤလၢအသူမ့ၢ်တသ့ဘၣ်န့ၣ် အဝါတလိၣ်ဘၣ်မၤဘၣ်, အဝါပမၤမ့ၢ်တသ့ဘၣ်န့ၣ် အသူတလိၣ်ဘၣ်မၤဘၣ်. အဝဲတဲလီၤသးယၤခီယၤခီဝံၤန့ၣ် ပာ်သဝီစီၤပိာ်ယီၤမုၣ်န့ၣ် အိၣ်ဒီးဖဲန့ၣ်သၢသီလွံၢ်သီနၤ, တထံၣ်လၢတၢ်လီၤတိၢ်လီၤဆီနီတမံၤလၢန့ၣ် စီၤပိာ်ယီၤမုၣ်တဲ ဖါတံၢ်ဧၢ ယဘၣ်က့ၤလၢသု, ဝဲမိၤဆိခံန့ၣ်ခံဂၤန့ၣ်တီ ဖိဒိၣ် မ့ၢ်ကဲန့ၣ် ပကလဲၤဆှၢနၤ, ပှၤပှၤဒူဖိတဝီဖိ ပှၤတၢ်ဟဲဟ့ၣ်စီၤပိာ်ယီၤမုၣ်ဒီးတၢ်အီၣ်တၢ်အီဒီးဘုဘ့ၣ်ခးသးလၢပှဲၤယံၤလီၤ လၢက့ၤကျဲအဂီၢ်န့ၣ်, စီၤပိာ်ယီၤမုၣ်ဒုးသးခု မ့ၢ်ဘၣ်ဃးလၢစုဘူးခီၣ်လဲၣ်ထံၣ်ဟံးဘၣ်. ဝဲတဘျီန့ၣ် တၢ်တဲဝဲပှၤကဒီးတဂီၤန့ၣ် ပှၤဒူဖိတဝီဖိဖဲန့ၣ်ခံဂၤန့ၣ် လဲၤဆှၢက့ၤဝဲစီၤပိာ်ယီၤမုၣ်န့ၣ် ဖါတံၢ်မိၤဆိခံန့ၣ်ခံဂၤန့ၣ် ပှၤတဘျီညါဝဲမၤဝဲကျီၢ်ခံဒုနၤဧၢ အဝဲလဲၤဆှၢက့ၤစီၤပိာ်ယီၤမုၣ်န့ၣ် မ့ၢ်တဲလၢဖုန့ၣ် ပှၤက့ၤဆှၢက့ၤဆှၢက့ၤဆှၢဝဲစီၤပိာ်ယီၤမုၣ်တုၤလၢတဝီဝံၤဒီး ပှၤတဝီဖိဖဲန့ၣ်ခံဂၤန့ၣ် မံတ့ၢ်ဝဲတသီဝံၤဒီးသုသ့ၣ်န့ၣ် ဟဲက့ၤဝဲလၢကစၢ်ဒူကစၢ်တဝီဒီး ခံကဒၢလီၤမၢ်ပိာ်ဒီးအဂ့ၢ်တဖျါလၢၤဘၣ်. ဖျါလၢစီၤပိာ်ယီၤမုၣ်န့ၣ် အဝဲတဘျီန့ၣ် တၢ်တဲဝဲစီၤပိာ်ယီၤမုၣ်န့ၣ် ပှၤအဝဲမ့ၢ်မၤဘျုးမၤဖှိၣ်ဘၣ်ပှၤကူပှၤကညီ ပှၤလီၤဘှံးလီၤတီၤ ပှၤလီၤနးလီၤကျံၤန့ၣ် စီၤပိာ်ယီၤမုၣ်န့ၣ် မ့ၢ်မၤဘျုးမၤဖှိၣ်ဘၣ်ဝဲပှၤသုသ့ၣ်န့ၣ်, အစီၤပီယီၤမုၢ်န့ၣ် အဝဲတူၢ်ဘၣ်တၢ်သူၣ်ခုသးခု ပှၤတူၢ်ဝဲမုာ်ဒိၣ်မးနၤဧၢ. အစီၤပီယီၤမုၢ်န့ၣ် လၢတၢ်သူၣ်ခုသးခုအပူၤန့ၣ် ပှၤဝဲဟဲက့ၤတုၤလၢအဒူအတဝီန့ၣ်နီၤ ပှၤဒီးအမိၢ်ဒီးအပုၢ်ဒ့မုၣ်န့ၣ် ဒီးအပုၢ်ဒ့ခွါစီၤခူဝံၤန့ၣ် ပှၤတၢ်တဲဝဲစီၤခူဝံၤဒ်န့ၣ် မၤနာ်က့ဒုးတသးပ့ၤနီၣ်အမိၢ်ယံၤဘၣ် ဟဲက့ၤဟးဘျီဘျီယံၤလီၤ. မ့မ့ၢ်လၢစီၤပီယီၤမုၢ်န့ၣ် ဟဲက့ၤအိၣ်က့ၤဆိး ဟဲက့ၤဖံးအီၣ်မၤအီၣ်လၢတၢ်သူၣ်ခုသးခုအပူၤန့ၣ် အိၣ်မူဝဲဒ်လၢညါပူၤကွံာ်အသိးန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢစီၤပီယီၤမုၢ်အကူး 59 ကိးဒုးကတၢၢ်ဝဲဒၣ်ဖဲလီၤနီၤ. အဃိန့ၣ်ဒီး ယတဲန့ၢ်သုပူဖိမ့ၢ်လီၤတိၢ်လီၤတဲာ် ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤလီၤ. စံးဘျုးအဝဲကနၣ်တၢ်ဖိကိးဒံကိးဂၤဒဲး လၢကနၣ်ဘၣ်စီၤပီယီၤမုၢ်ဒီးဟ့ၣ်ဂံၢ်ဘါဘၣ်စီၤပီယီၤမုၢ်. အဃိန့ၣ် သုကမၤန့ၢ်အီၤကဲပူၤဒုၣ်ပူၤဒါဘ့ၣ်မုာ်သးဖှံကိးဒံကိးဂၤဒဲး ဒီးမ့ၢ်ဘၣ်ဃး ဒ်သိးလၢတမျၢ်စီၤက့အဂ့ၢ်ဒုး ယကတဲန့ၢ်သု ယကတဲန့ၢ်သုဒီး ယတဲလၢယကတဲ တဘျီဘျီဒီးယတဲစီၤပီယီၤမုၢ် ခံဘျီဘျီဒီးယတဲစီၤပီယီၤမုၢ်. ဘၣ်ဆၣ်သနာ်က့န့ၣ် ဒီပုၢ်ဒီဝဲၢ် ယဆိကမိၣ်ဒ်စီၤပီယီၤမုၢ်န့ၣ် ယကတဲပာ်န့ၢ်နသုဒံးခဲမုၢ်ဆ့ၣ်တကူဒံး တုၤလၢအကူး 60 မ့ၢ်တုၤလၢအကူး 60 မးန့ၣ်ဒီး အဝဲအိၣ်ပှဲၤကူးပှဲၤကိးဒ်ယတဲလီၤတံၢ်တသ့ယံၤဘၣ်နီၤ. တၢ်တမ့ၢ်လၢပှၤတဲန့ၢ်ယၤယံၤဘၣ်နီၤ. ပှၤတဲန့ၢ်ယၤ ပှၤမ့ၢ်တဲလၢကူးပှဲၤန့ၣ် ယတဲကူးပှဲၤန့ၣ်ယံၤလီၤ. တဲလၢတသ့ၣ်ညါဘၣ် တသ့ၣ်ညါဘၣ်ယံၤလီၤ ယဲန့ၣ်. အဃိန့ၣ်ဒီး ယဆိကမိၣ် ယတဲန့ၢ်နသုမ့ၢ်တုၤလၢအကူး 60 ဒီး ယကပာ်ပတုာ်အီၤဖဲန့ၣ်တစဲးကွဲဖိ ယကပာ်ပတုာ်အီၤတစဲးကွဲဖိဝံၤဒီး ယကတဲကတၢၢ်န့ၢ်သုလၢတမျၢ်စီၤက့, တမျၢ်စီၤက့န့ၣ်အိၣ်ဒၣ်ဃိးကူးလီၤ ဒီပုၢ်ဒီဝဲၢ်သ့ၣ်. ဒီးတုၤလၢတမျၢ်စီၤက့ ယတဲအပူမ့ၢ်ကတၢၢ်န့ၣ် ယကစးထီၣ်တဲလၢမုၢ်ယဲၢ်ဖဲ, မုၢ်ယဲၢ်ဖဲ ယအၢၣ်လီၤနသုဒုး တဘျုးလၢအသီလံမ့ၢ်ပှၤသးပ့ၤနီၣ်ဝဲကအိၣ်တနီၤ တမျၢ်စီၤက့အဂ့ၢ်မ့ၢ်ကတၢၢ်န့ၣ် ယကစးထီၣ်တဲမုၢ်ယဲၢ်ဖဲ, ဝဲမုၢ်ယဲၢ်ဖဲနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤပူဒုးဖးမုၢ်ညါ အဝဲကဲဝဲတၢ်ဂ့ၢ်တၢ်ကျိၤလၢညါလၢပျၢၤနီၢ်ကီၢ်နၤဧၢ ပှၤတစူၢ်တနာ်ဝဲအါအါလၢၤဘၣ်. တၢ်မ့ၢ်သးမ့မ့ၢ်လၢယဲဒုး ပှၤယကနၣ်ဖးမုၢ်ညါ ယကနၣ်ဒ်လၢယဂီၢ်ဒုးကဲဝဲ တၢ်တခါလၢအရ့ဒိၣ်ညါက့နီၤ. တဘၣ်မနုၤဃိလဲၣ် ပကဲပှၤကညီဖိတၢ်စံၣ်စိၤတဲစိၤအိၣ်ဝဲ history အိၣ်မး. အဃိန့ၣ်န့ၣ် မ့မ့ၢ်လၢတကတီၢ်အံၤဒီး တၢ် 59 ကိးဒီးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး မ်နသုကမၤန့ၢ်အီၤကဲပူၤဒုၣ်ပူၤဒါဘ့ၣ်မုာ်သးဖှံ အိၣ်ဆူၣ်အိၣ်ချ့ ဒီးဒံၣ်ဒီးဖိဒီးဖိဒီးလံၤကိးဒံကိးဂၤဒဲး အဝဲန့ၣ်မ့ၢ် စီၤ Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.